ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တဟါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ မဟါတသီခံသီဒီး ဃ့ဝံသးစူၤဘၣ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဂၤဒဲးလီၤနီၤ. ခီဖျိလၢတချုးဘၣ်အဃိသတးန့ၣ်ဒီး လီၤမၢ်ဒီးဖဲန့ၣ်တသီခံသီနီၤ. အဃိသတးန့ၣ်ဒီး တၢ်တဟါညါအံၤ ဟဲက့ၤကဒီးဒီးတၢ်တဲလၢအသီတဖျၢၣ်န့ၣ်လီၤနီၤ. တၢ်တဲမုာ်နၢ်လၢပျၢၤ ဘၣ်ဆၢဝဲဒၣ်တၢ်တဲတပိၤအံၤနီၤ, ဘၣ်တၢ်ကိးန့ၢ်ဝဲဒၣ်အမံၤလၢ ဂုၢ်လၢအသံကတၢထီၣ်လၢပှၤကညီ, ဂုၢ်လၢအသံကတၢထီၣ်လၢပှၤကညီ တၢ်တဲမုာ်နၢ်လၢပျၢၤန့ၣ်လီၤ. ကဲနီၤ, တၢ်လၢဂုၢ်လၢအသံကတၢထီၣ်လၢပှၤကညီ, ဂုၢ်လၢအသံကတၢထီၣ်လၢပှၤကညီန့ၣ်နီၤ, အဂ့ၢ်အကျိၤကမၤကဒီးအသးဒ်လဲၣ်န့ၣ် ပတမၤယၢၤမၤနီၣ်သးလၢၤဘၣ်နီၤ, ပကလဲၤလၢတၢ်တဲမုာ်နၢ်လၢပျၢၤန့ၣ်လီၤ. ပှၤတဲစိၤတဲဒိဝဲဒၣ်လၢညါတဘျီနီၤ, ပကတဲဝဲဒၣ်တဘျီခါနီၤ, ပကတဲမးဒ်သိးပှၢ်တပှၢ်က့, ပှၢ်တပှၢ်န့ၣ်အိၣ်ဝဲဒၣ်ဒီးကစၢၢ်တလူၢ်, ဘျီဒီးအိၣ်ဝဲဒၣ်ဒီးလ့ဘ့ၣ်ပှၢ်သဲး, လၢလ့ဘ့ၣ်ပှၢ်သဲးအကဒီလၢ်န့ၣ်နီၤ, အိၣ်ဝဲဒၣ်ဒီးလ့ကူၣ်ပူၤတဆူန့ၣ်လီၤနီၤ. ပှၤနၤ ဖဲလ့ကူၣ်ပူၤတဆူန့ၣ်အမဲာ်ညါန့ၣ် တနံၤန့ၣ်အိၣ်ဝဲဒၣ်ဒီးသရၣ်တဂၤန့ၣ်လီၤနီၤ. သရၣ်တဂၤန့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢသရၣ်ဖါတံၢ်တၤသူ, သရၣ်ဖါတံၢ်တၤသူ. ပှၤနၤ တၢ်လၢသရၣ်ဖါတံၢ်တၤသူန့ၣ်နီၤ, ကဲဝဲဒၣ်သရၣ်တဂၤလၢအနၢၤဝဲဒၣ်အိၣ်တစီၤသဲး, နၢၤဝဲဒၣ်တၢ်ဝံတၢ်နါတၢ်ကလၤလၢအအိၣ်ခိးဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်မး, ဒီးထူကတံၤစ့ကတံၤသ့ၣ်တဖၣ်န့ၣ်, တၢ်ဃိသတးန့ၣ်ဒီး သရၣ်တဂၤန့ၣ်အီၤဒုးကဲဝဲဒၣ်သရၣ်ဒ်န့ၣ်တဂၤ, တဘျီလၢ်လၢ်ဖဲအဝဲမ့ၢ်လဲၤနီၣ်ဟးဝဲဒၣ်တၢ်ဝံတၢ်နါတၢ်ကလၤ ပကတဲမးဒ်သိးပှၤနွံမုၢ်အိၣ်တစီၤမုၢ်လၢအဝဲသ့ၣ်အိၣ်ခိးထူကတံၤစ့ကတံၤသ့ၣ်တဖၣ်န့ၣ်အခါန့ၣ်နီၤ, အဝဲမ့ၢ်န့ၢ်တၢ်ထူးတၢ်တီၤသ့ၣ်တဖၣ်န့ၣ် သိဝဲဒၣ်လၢအကစၢ်အဂီၢ်န့ၣ်လီၤ. တမ့ၢ်လၢမၤစၢၤဝဲဒၣ်ပှၤတဝီဖိ, မၤစၢၤဝဲဒၣ်ပှၤဖှီၣ်ဖိပှၤယာ်ဖိတဂၤဘၣ်နီၤ. ပှၤတၢ်တနံၤန့ၣ်နီၤ, သရၣ်ဖါတၤသူတဂၤန့ၣ် လဲၤဝဲဒၣ်လၢလ့ကူၣ်ပူၤတဆူဘျီဒုဒီး, ဆၢကတီၢ်ဖဲန့ၣ်အီၤဒုး သရၣ်ဖါတံၢ်တၤသူန့ၣ်နီၤ, အသးနံၣ်န့ၣ်ကအိၣ်ဝဲဒၣ်ဖဲအနံၣ်ယဲၢ်ဆံဖိတထဲန့ၣ်လီၤ. ပှၤတုၤဝဲဒၣ်ဖဲလ့ကူၣ်ပူၤတဆူန့ၣ်ဘျီန့ၣ်နီၤ, ဆးလီၤန့ၢ်ဝဲဒၣ်အအ့ကွဲးဖိမနၤဖိ, ပှၤဆီလီၤဝဲဒၣ်ညါတဃုာ်ဝးဝးဒီးလ့ကူၣ်ပူၤအခိၣ်ထီၣ်တဆူန့ၣ်လီၤနၤဧၢ. တကၠိဘျီန့ၣ်နီၤ, အဝဲအူလီၤဝဲဒၣ်တၢ်အူတၢ်ဖီသ့ၣ်တဖၣ်န့ၣ်ဒီး ထူကဖၣ်သၣ်ကမဲာ်ထီၣ်ဝဲဒၣ်လၢအကစၢ်ကျီၢ်ကစၢ်ကျါန့ၣ်နီၤ, ကဲဒီးပၠးခံတဘၣ်က့ဘၣ်. ပှၤတထံၣ်ဃီန့ၣ်နီၤ, တုၤလၢအဝဲထူကဖၣ်သၣ်ကမဲာ်တၢ်ဝံၤဘျီဒီး အဝဲတဲထီၣ်ဝဲဒၣ်, ကဲနီၤ, တၢ်တနံၤညါအံၤ, ဂုၢ်လၢ အိၣ်ဝဲဒၣ်ဖဲလ့ကူၣ်ပူၤလၢအိၣ်ခိးတၢ်ထူးတၢ်တီၤသ့ၣ်တဖၣ်အံၤန့ၣ်, တၢ်တနံၤညါအံၤဒီး ယဟဲလၢယကဟဲဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤလီၤ. သုမ့ၢ်တအဲၣ်ဒိးသံဘၣ်န့ၣ်နီၤ, ပျဲန့ၢ်ယကျဲ ယကလဲၤအဂ့ၤဂ့ၤဘၣ်ဘၣ်. တၢ်မုၢ်ခီဒုး သုမ့ၢ်မၤတံာ်တာ်ယၤဒုး တဲလၢသရၣ်ဖါတံၢ်တၤသူတၢ်အၢတၢ်သီတဂ့ၤနီၤ, ဝဲဒုး တဲလၢယတၢ်ကမၣ်တဂ့ၤနီၤ. အဝဲတဲထီၣ်ဝဲဒၣ်ယဲန့ၣ်တထံၣ်ဃီန့ၣ်နီၤ, လၢလ့ကူၣ်ပူၤန့ၣ်နီၤ, ပှၤဟဲထီၣ်ဝဲဒၣ်လၢတၢ်ဒီမါဝၤခံဂၤက့နီၤ, အသးနံၣ်ဒုးကအိၣ်ဝဲဒၣ်ယဲၢ်ဆံဒ်သိးဝဲဒၣ်ဖါတံၢ်တၤသူက့လီၤနၤဧၢ. ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်တဂၤန့ၣ် အဝၤန့ၣ်တဲထီၣ်ဝဲဒၣ် ပှၤဒ်သိးနၤတီတီဒုး တဘျီမးတန့ၢ်ဘၣ်ပတၢ်ထူးတၢ်တီၤဘၣ်. ဖဲန့ၣ်ခါန့ၣ်ဒီး အမါတဂၤနာ်က့ တဲပၠးကဒီးဝဲဒၣ်အဝၤခံက့, ပၠးန့ၣ်ဒီး ဖါတံၢ်တၤသူန့ၣ်နံၤထီၣ်ပၠးဝဲဒၣ် ညီဝဲလဲၣ်နၤ သုရဲၣ်အံၤဒုး လၢယဂီၢ်ဒုး တမ့ၢ်တၢ်နီတမံၤမံၤဘၣ်. ယၤအံၤယဟးဃုဝဲဒၣ်တၢ်ထူးတၢ်တီၤလၢတၢ်ဝံတၢ်ကလၤအိၣ်ခိး, ပလူအိၣ်ခိးန့ၣ်မး ပလူဒုးယၤတနၢၤ, သုဒီမါဝၤခံဂၤအံၤအဂီၢ်ဒုး သုကနၢၤယၤဝဲလဲၣ်. ယပျၢ်လီၤယတၢ်အူတထံၣ်ဃီန့ၣ် သုသံလီၤ. ဖဲန့ၣ်ခါန့ၣ်ဒီး ပှၢ်တၢ်ဒီမါဝၤဖဲအိၣ်ဖဲလ့ကူၣ်ခံဂၤနာ်က့ဒီး တဲဆၢကဒီးဝဲဒၣ်သရၣ်ဖါတၤသူန့ၣ်, ယၤဒီး ဝဲဒၣ်နာ်က့ ပတဲနၤလၢထးခိၣ်လီၤယၤ, နမ့ၢ်တကနၣ်ဘၣ်ဒုးဒီး တဲလၢပတဂ့ၤဘၣ်တဂ့ၤယၤဒီး, ဝဲန့ၣ် နတၢ်သ့တၢ်ဘၣ်မ့ၢ်အိၣ်ဒီး နပျးလီၤန့ၣ်, ဝဲဒၣ်နာ်က့ဒီး ပတၢ်သ့တၢ်ဘၣ်မ့ၢ်အိၣ်ဒီး ပကပျးလီၤက့ယၤနီၤ. ဖဲန့ၣ်ခါန့ၣ်မးဒီး ပှၢ်ဖါတံၢ်ဒီးမုၢ်ဂၤအိၣ်လၢလ့ကူၣ်ပူၤခံဂၤန့ၣ်နီၤ, ထိၣ်လီၤကဲထီၣ်ကဒါသးလၢဂုၢ်ဖးဒိၣ်ခံဘိဘျီဒီး ပှၢ်ဟဲကံဂီၤ ဟဲဘျိၣ်ဂီၤ ဟဲတၢ်ဖိဂီၤဝဲဒၣ်ဖါတံၢ်တၤသူန့ၣ်နီၤ. ဟဲတုၤဝဲဖါတံၢ်တၤသူဆးလီၤဝဲဒၣ်အ့ကွဲးသ့ၣ်တဖၣ်န့ၣ်ဘျီန့ၣ်ဒီး ပှၢ်မၤသးဒ်သိးဒီး မ့ၣ်အူကဲထီၣ်မၤသးဟီ လၢဘျီဒီး ပှၢ်က့ၤဂုၢ်လီၤကဒါအလီၢ်ခံနၤဧၢ. ဖဲန့ၣ်ခါဒီးဂုၢ်လၢအဖါတဘိန့ၣ်တဲဝဲဒၣ်အမါန့ၣ်, က့ၤက့ၤက့ၤ နန့ၣ်က့ၤကွၢ်ထွဲဝဲဒၣ်နဖိလၢလ့ကူၣ်ပူၤန့ၣ် ယကခိးဒုးဝဲဒၣ်သရၣ်တဂၤအံၤ. ဖဲန့ၣ်ခါန့ၣ်ဒီးအမါတဂၤန့ၣ်တဲအီၤ အါ ယက့ၤတသ့ဘၣ်, ယမ့ၢ်က့ၤဒုးမ့ၢ်လၢနမၤသရၣ်တဂၤအံၤတနၢၤဘၣ်. ဖဲန့ၣ်ခါဒီးပှၤသရၣ်ဖါတံၢ်တၤသူန့ၣ်တဲဝဲဒၣ် အလါနၤ သုခံဂၤယကလဲၤခိးလဲၣ် သုငဲငါလီၤသးလဲၤလိာ်, မၤမ့ၢ်ဖျဲၣ် မၤမ့ၢ်ဖျဲၣ် ကယဲၢ်တၢ်သ့တၢ်ဘၣ်အိၣ်န့ၣ်ပျၢ်လီၤဟီ. ဖဲန့ၣ်ခါန့ၣ်ဒီးပှၤဂုၢ်လၢအဖါတဘိန့ၣ် စးထီၣ်ဂုာ်ကျဲးစၢးလၢကဟဲမၤလီၤပှီၢ်ဝဲဒၣ်ဖါတံၢ်တၤသူအအ့ကွဲးသ့ၣ်တဖၣ်န့ၣ်လဲၤလိာ်. တၢ်မီခီဒီးအဝဲမ့ၢ်ဟဲတထံၣ်ထံၣ်ဒီးမ့ၣ်အူကဲၤထီၣ်, ခံထံၣ်ထံၣ်ဒီးမ့ၣ်အူကဲၤထီၣ်, ပှၤအါထံၣ်အါထံၣ်ဘျီဒုန့ၣ်နီၤ, အဝဲထုးထီၣ်ဝဲဒၣ်လၢၢ်တဖျၢၣ်န့ၣ်လီၤ. လၢၢ်ဝဲဒၣ်ဂုၢ်တဘိန့ၣ် လၢအကိာ်ပူၤန့ၣ် ပှၤမၤသးဒ်သိးဒီးလၢၢ်တဖျၢၣ်ဟဲထီၣ်ဘျီန့ၣ် အဝဲအူလီၤဝဲဒၣ်လိၤလိၤ ဒီးဖါတံၢ်တၤသူအိၣ်န့ၣ် လၢအူလီၤဝဲတီၤ တထံၣ်ဃီန့ၣ်ဒီးဖါတံၢ်တၤသူန့ၣ် ပှၤတၢ်တဲဝဲဒၣ်န့ၣ် အတကိဂ့ၤက့ၤနၤ, အဝဲကြီထီၣ်အစုတထံၣ်ဃီန့ၣ်နၤ, ဖဲမုၢ်ဂုၢ်ဂုၢ်ဖဲအပြီလီၤမ့ၣ်အူတဘိန့ၣ် မ့ၢ်တဟဲတုၤလၢဖါတံၢ်တၤသူအိၣ်ဘၣ်. ဖဲန့ၣ်ခါန့ၣ်ဒီးလၢတၢ်တပလီၢ်သူၣ်တပလီၢ်သးဒီး ဂုၢ်မုၢ်တဘိနာ်က့ဒီး ထုးထီၣ်ဝဲဒၣ်မ့ၣ်အူလၢအကိာ်ပူၤဘျီဒီး အူလီၤကဒီးဝဲဒၣ်က့ၤနၤ, ပှၤတၢ်တဲဝဲဒၣ်န့ၣ် ယကဲန့ၣ်လီၤနီၤ, မ့ၢ်တမ့ၢ်ယထွံၣ်ထီၣ်တဲက့ၤဘၣ်, တၢ်တဲဝဲဒၣ်လၢဂုၢ်တဘိ အဝဲတၢ်အူလီၤမ့ၣ်အူဘျီဒီး ယတဲဝဲဒၣ်လၢဂုၢ်အတၢ်အူလီၤမ့ၣ်အူက့ၤလီၤနၤဧၢ. ဖဲန့ၣ်ခါဒီးပှၤအူဖှိၣ်အီၤခံဂၤဒီး အဝဲတပလီၢ်သးဒီး ပှၤလၢဂုၢ်ဖဲအမုၢ်တဘိန့ၣ်ဒီး အတၢ်အူဝဲဒၣ်ဖါတံၢ်တၤသူဒီး ဘၣ်ဝဲဒၣ်အစုလၢအစ့ၣ်တကပၤန့ၣ်နီၤ. ဖဲန့ၣ်ခါဒီးမ့ၣ်အူအီၣ်ဝဲဒၣ်အစုတကပၤန့ၣ် ပှၤကစၢ်မၤလီၤပံာ်ဝဲဒၣ်မ့ၣ်အူဘျီဒီး တဲဆၢဝဲဒၣ်ဂုၢ်ဒီမိၢ်ဖါခံဘိန့ၣ် လီၢ်ခၢၣ်သုခံဂၤန့ၣ် တမ့ၢ်ပှၤကလီကလီက့မုၢ်, သနာ်က့ဒီးခိးကွၢ်ကဒါလၢယတၢ်အူတၢ်ဖီသုနီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်ဖါတံၢ်တၤသူန့ၣ်နီၤ တပ့ၤထီၣ်စုဘျီဒီး အူလီၤဝဲဒၣ်တၢ်လၢအစုလိၤတမံၤဘျီဒီး ဆီၣ်နုာ်လီၤကဒါဝဲဒၣ်လၢလ့ကူၣ်တပၤန့ၣ်ဒီး ဘၣ်ဝဲဒၣ် ဂုၢ်ဒီမိၢ်ဖါခံဘိန့ၣ်နီၤ. ဖဲန့ၣ်ခါဘျီဒီး မၤသးဒ်သိးဂုၢ်ဒီမိၢ်ဖါခံဘိန့ၣ်နီၤ လၢအဖါတဘိန့ၣ်ဒီး မ့ၣ်အူအီၣ်ဝဲဒၣ်န့ၣ် မ့ၣ်အူအီၣ်ဘျီဒုန့ၣ်ဒီး ပှၤတၢ်အံၤဖါတံၢ်တၤသူတကိးတခါအံၤဆူၣ်တၢ်လၢဂုၢ်မုၢ်တဂၤန့ၣ် လၢဂုၢ်အဖါတဘိန့ၣ်ဟီဒီး တဲဝဲဒၣ်ဂုၢ်အမုၢ်တဘိန့ၣ် ကဲကဲကဲ, ယတဲနၤက့ၤက့ၤ က့ၤကွၢ်ထွဲနဖိန့ၣ် က့ၤကွၢ်ထွဲနဖိန့ၣ်, ယၤန့ၣ်တလိၣ်ကိၢ်လၢကဂီၢ်ဘၣ်, ယမ့ၢ်သံသံဒၣ်ဝဲ ယကဂုာ်ကျဲးစၢးဒုးလၢအနၢၤလီၤ. ဖဲန့ၣ်တခါန့ၣ်မးဒီး ဂုၢ်မုၢ်တဘိန့ၣ် ကနၣ်ဝဲဒၣ်အဝၤကလုၢ်ဘျီဒီး က့ၤစံၣ်နုာ်ဝဲဒၣ်လၢလ့ကူၣ်ပူၤန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်တၤသူန့ၣ် ဟဲထီၣ်ဝဲဒၣ်တခါတခါဒီး ဂုၢ်ဖါတဘိန့ၣ် ဃိးထီၣ်တထံၣ်ဃီန့ၣ်နီၤ လူၤဖျ့လူၤတီလူၤပ့ပာ်ဝဲဒၣ်ဖါတံၢ်တၤသူဒီးအမိၢ်ပှၢ်န့ၣ်နီၤ. ဘၣ်ဆၣ်နာ် ပှၤဖါတံၢ်တၤသူန့ၣ် တၢ်တဲဝဲဒၣ်န့ၣ် အတၢ်ချ့ဂ့ၤမးနၤ, တၢ်ပံအီၤတၢ်ပာ်အီၤ တၢ်ဘံအီၤတၢ်ပာ်အီၤ တဘၣ်နီတထံၣ်ထံၣ်က့ဘၣ်. ဖဲန့ၣ်ခါဒီးဖါတံၢ်တၤသူန့ၣ်နီၤ မၤဝဲဒၣ်လၢအဘီနီၣ်ထိးတဘိဘျီဒီး ပှၤ အဘီနီၣ်ထိးတဘိနာ်က့ အခိၣ်သၣ်ဃံန့ၣ် အိၣ်ဒီးဂုၢ်, အိၣ်ဝဲဒၣ်လၢဂုၢ်အခိၣ်သၣ်ဃံတဖျၢၣ်က့နီၤ. အမဲာ်သၣ်ချံန့ၣ် အတၢ်ကပီၤမၤသၢဂီၤကၠီကလးခံခိၣ်ခံတိၢ်. ဖဲန့ၣ်ခါန့ၣ်မးဒီး အဝဲတီလီၤဝဲဒၣ်ဂုၢ်အဖါတဘိန့ၣ်နီၤ ပှၤမၤသးဒ်သိးဟဲဒီးကလံၤဒီးပၣ်ဆါဒီးမ့ၣ်အူသ့ၣ်မနၤ ပှၤပျၢ်ဃီဒီးဂုၢ်ဖါတဘိန့ၣ်ဒီး တၢ်ဘၣ်ဒိကဒီးဝဲဒၣ်န့ၣ်နီၤ. တုၤလၢတၢ်ဘၣ်ဒိဘျီဒီး အဝဲကိးပသူဝဲဒၣ်န့ၣ်လီၤ. ကိးပသူဘျီဒီး တုၤလၢဂုၢ်မုၢ်တဘိန့ၣ် နၢ်ဟူဝဲဒၣ် လီၢ်ခၢၣ်ယဝၤဒုးသံလံမ့ၢ်, အဃိသတးန့ၣ်ဒီး အဝဲက့ၤစံၣ်လီၤလၢလ့ကူၣ်န့ၣ်ဒီး လီၤမၢ်ဝဲဒၣ်န့ၣ်နီၤ. တကၠိဖိတုၤလၢမ့ၣ်အူအီၣ်ဝဲဒၣ်ဂုၢ်ဖါတဘိန့ၣ်လၢာ်ကၠီပျီဘျီဒီး ဖါတံၢ်တၤသူန့ၣ်နံၤထီၣ်ဝဲဒၣ်ကမှံကမှံဘျီဒီး ဆိကမိၣ်ထီၣ်ဝဲဒၣ်လၢအသးပူၤ, တၢ်သုတဘျဲစုဘျဲကီၢ်ဘၣ် သုမိၣ်သးထီဒါလၢယၤ, သုမ့ၢ်ပျဲန့ၢ်ယကျဲစ့စ့လ့လ့န့ၣ် တၢ်တမံၤမးတဘၣ်လၢၤသုဘၣ်. ဖဲန့ၣ်ခါန့ၣ်ဘျီဒီး ပှၤဖါတံၢ်တၤသူန့ၣ်နီၤ ဝးလီၤလၢလ့ကူၣ်ဘျီဒီး ဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်, ဟံးထီၣ်န့ၢ်ဝဲဒၣ်ဒီး ပဲနုာ်ဝဲဒၣ်လၢအထၢၣ်ပူၤန့ၣ် လၢာ်ကၠီပျီဘျီဒီး ဟဲက့ၤကဒါဝဲဒၣ်န့ၣ်လီၤ. ပှၤနၤ ပကတဲမၤက့ဒီး ပှ့ၤဒီးဖဲန့ၣ်တသီခံသီဘျီန့ၣ်နၤ, လၢအဝဲဒၣ်ဂုၢ်မုၢ်တဘိန့ၣ်ဟီဒီး တုၤလၢသရၣ်တဂၤန့ၣ်တအိၣ်လၢၤဘၣ်, သရၣ်ဖါတၤသူတအိၣ်လၢၤဘၣ်ဘျီဒီး အဝဲဟဲက့ၤထီၣ်လၢလ့ကူၣ်ပူၤခိၣ်ထီလီၤဒီး ကွၢ်ဝဲဒၣ် အဝၤမ့ၣ်အူအီၣ်ဖဲမုၢ်ဂုၢ်အိၣ်တီၢ်က့ၤဝဲဒၣ်လၢအဖးဆါန့ၣ်လီၤ. အသးဒုးတမုာ်ဘၣ်နီၤ. ဖဲန့ၣ်ခါဒီးအမဲာ်ထံဟီဒီးလီၤဝဲဒၣ်န့ၣ်လီၤ. ဂုၢ်မုၢ်တဘိန့ၣ် ပှၤနၤ ပျၢ်န့ၣ်ဒီး အဝဲအိၣ်တီၢ်ဝဲဒၣ်ဒီးအဖိခွါခံဂၤလီၤ. ဂုၢ်မုၢ်တဘိန့ၣ် ဂုၢ်မုၢ်တဘိန့ၣ် အိၣ်ဝဲဒၣ်ဒီးအဖိတဘိက့, ပကတဲမးလၢအဖိခွါမးတဂၤက့နီၤ. ဖဲန့ၣ်ခါန့ၣ်မးဒီးအကစၢ်ဒီးဟီၣ်ကွၢ်လီၤဝဲဒၣ်ဒီး အမိၢ်အပၢ်သွဲၣ်လးအလီၢ်ဖဲမုၢ်ဂုၢ်မုၢ်အီၣ်တခါန့ၣ်ဘျီဒုန့ၣ်ဒီး အသးတမုာ်ဝဲဒၣ်ဘၣ်န့ၣ်နီၤ. ဂုၢ်မုၢ်တဘိန့ၣ် ဒီးအဖိတဘိန့ၣ်နာ်က့ဂ့ၤ, ဖဲန့ၣ်ဘျီဒီးအဝဲကိးထီၣ်ဝဲဒၣ် အဖိဘျီဒုဒီး လဲၤပျီက့ၤဝဲဒၣ်တၢ်လီၢ်လၢဃၣ်ဃၢၤတတီၤန့ၣ်လီၤ. အလဲၤပျီဝဲဒၣ်တၢ်လီၢ်လၢဃၣ်ဃၢၤတတီၤန့ၣ် တမ့ၢ်လၢတၢ်လီၢ်လီၤဆူးလီၤဆီနီတတီၤတီၤဘၣ်နီၤ. ဒ်သိးလၢပှၤတ့ထီၣ်ဝဲဒၣ်ဃိၣ်လီၢ်လံၤတၢ်လီၢ်တတီၤ အိၣ်ဝဲဒၣ်ဒီးလ့ကူၣ်ပူၤတဆူက့လီၤနီၤ. လဲၤအိၣ်ဝဲဒၣ်ဖဲန့ၣ်နီၤ ဒီဖိမိၢ်ခံဘိန့ၣ် ဂုၢ်မိၢ်တဘိန့ၣ်ဒီးအဖိတဘိန့ၣ် အိၣ်ယုာ်ထီၣ် ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီး ပကတဲမးဒ်သိးလၢအဖိတဘိန့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်နီၤ တဲဝဲဒၣ်အမိၢ်န့ၣ်, မိၢ်ဧၢ, ပှၢ်နၤ ပှၤဟဲဟံးဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဒီဒူၣ်ညါဒီး ယနီၢ်ဒိၣ်ထီၣ်လံဒီး မ့ၢ်သ့မ့ၢ်ဘၣ် ယကလဲၤလီၤလၢဒူလၢခိၣ်ဘျီဒီး ယကလဲၤဃုက့ၤတၢ်ထူးတၢ်တီၤဘျီ ယကလဲၤမၤကၣ်က့ၤ ပှၤတဂၤလၢအဝဲဟဲမၤသံယပၢ်န့ၣ်တထံၣ်မးနၤ. ဖိခွါ, အမိၢ်ဒုးတဲအီၤ အခါတတုၤဒံးဘၣ်, အခါမ့ၢ်တုၤန့ၣ်နလဲၤဘၣ်လီၤဖိခွါ တဘၣ်ကိၢ်တၢ်နီတမံၤဘၣ်နီၤ. ဒီးမိၢ်တဂၤဒီး အခါကတုၤဆံးဆံးလဲၣ်နၤ လၢယအိၣ်ဒၣ်အံၤ တကဲလၢၤဒီး ယဘၣ်သးမၤကၣ်တၢ်လၢယပၢ်အဂီၢ်လံနီၤ. ဘျီဒီးအဖိအမိၢ်န့ၣ်တဲဝဲဒၣ် နကမၤကၣ်တၢ်လၢနပၢ်အဂီၢ်ဒုးတညီဘၣ် ဖိခွါ, တၢ်လၢသရၣ်ဟဲဒုးဝဲဒၣ်မူမူဒီးပၢ်ပၢ်တနံၤန့ၣ်တဂၤန့ၣ်နီၤ ကဲဝဲဒၣ်သရၣ်လၢပှၤအစိကမီၤဆူၣ်ရၤမး, တၢ်ဃိသတးန့ၣ် နပၢ်မးမၤတနၢၤဘၣ်, မ့မ့ၢ်လၢနၤဒုးနမၤတနၢၤဘၣ်. တၢ်မၤခီဒုးဒီး အခါမ့ၢ်ဘၣ်ခုန့ၣ် နမၤအီၤနၢၤလီၤ, အိၣ်ခိးဘၣ်စၢၤတကၠိၢ်တလီၢ်ပူၤနီၤ မိၢ်တဲ. ပှၤမ့မ့ၢ်လၢဂုၢ်အဖိတဘိန့ၣ်ဒုး မိၣ်သးလဲၤမၤကၣ်က့ၤသရၣ်ဖးတၢ်သူတပှၢ်လီၤနၤ, တၢ်မၤအမိၢ်တဟ့ၣ်အီၤခွဲးဘၣ်, အမိၢ်တဲအီၤလၢအဝဲဒၣ် အခါတတုၤဒံးဘၣ်, အခါတတုၤဒံးဘၣ်န့ၣ်လီၤနီၤ. ပှၤနၤ ပကတဲဒီးဖဲန့ၣ်ပူၤဂ့ၤဒီးတစ့ဖိလီၤတကၠိၢ်ဖိတလီၢ်ဘျီန့ၣ်နၤ, ကပူၤဂ့ၤဝဲဒၣ် 20 န့ၣ်လီၤ, ကပူၤဂ့ၤဝဲဒၣ်အနံၣ်ဒီး 20, ဖဲန့ၣ်ခါန့ၣ်နီၤ ဂုၢ်ဒီဖိမိၢ်ခံဂၤန့ၣ် အိၣ်ဝဲဒၣ်ဖဲတၢ်လီၢ်တတီၤန့ၣ်နီၤ, အိၣ်ဒီးဃိၣ်လီၢ်လံၤသဲးဒီဒူၣ် ပှၤတ့ထီၣ်ဝဲဒၣ်တၢ်လီၢ်တတီၤန့ၣ်လီၤနီၤ. ဘူးဝဲဒၣ်ဒီးတဝီတဖျၢၣ်က့နီၤ, တဝီတဖျၢၣ်န့ၣ်ဒီး ဘၣ်ဝဲဒၣ်တဝီလၢညါဘျီဒီး တၢ်တကိးပၠးဝဲဒၣ်အမံၤက့ဘၣ်နီၤ. တဝီတဖျၢၣ်န့ၣ်ပူၤန့ၣ် ပကတဲမးဒ်သိးနၤ ပှၤဒီဖိမိၢ်အိၣ်ဝဲဒၣ်သၢဂၤက့နီၤ. ဝဲဒၣ်အမိၢ်ဒီးအပၢ်ဒီး တၢ်တကိးပၠးဝဲဒၣ်အမံၤဘၣ်, မ့မ့ၢ်လၢအဖိခွါန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢတီၢ်တုၤ, တီၢ်တုၤန့ၣ်လီၤ. တီၢ်တုၤန့ၣ် အသးနံၣ်အိၣ်ဝဲဒၣ် 20 က့လီၤနီၤ. မ့မ့ၢ်လၢအမိၢ်ဒီးအပၢ်ဒုဒီး ပကတဲမးဒ်သိးသးပှၢ်ဖးဒိၣ်လံ, သးပှၢ်ဖးဒိၣ်လီၤဒုဒီး အိၣ်ပှဲၤနံၣ်ပှဲၤနံၣ်ဒီး ပှၤတတဲပၠးယၤက့ဘၣ်ဒီး ယၤသ့ၣ်တတဲက့ဘၣ်လီၤနီၤ. အဃိသတးန့ၣ်ဒီး တၢ်လၢတီၢ်တုၤတဂၤန့ၣ်နီၤ အဝဲန့ၣ်အိၣ်ဝဲဒၣ်ဒီးအမိၢ်သးပှၢ်ပၢ်သးပှၢ်ခံဂၤဘျီဒီး အဝဲန့ၣ်လုၢ်အီၣ်ဝဲဒၣ်အမိၢ်ဒီးအပၢ်ခံဂၤန့ၣ်နီၤ, အိၣ်ဒီးဖံးအီၣ်မၤအီၣ်လဲၤမၤန့ၢ်ပှၤစ့ၤတဘျီဘျီ, လဲၤမၤန့ၢ်ပှၤတၢ်န့ၣ်နီၤ ကယဲၢ်ပှၤလၢအလိၣ်ဘၣ်တၢ်ဖံးတၢ်မၤန့ၣ်ဒီး အဝဲလဲၤဝဲတနံၤနံၤ တနံၤနံၤဒီး ဒ်အန့ၢ်ဝဲဒၣ်ပဲာ်ဆူၣ်ပဲာ်ဆၣ်ဖိဒီး န့ၢ်ဝဲဒၣ်ကျိၣ်ဖိစ့ဖိန့ၣ်ဒီး ပှ့ၤအီၣ်န့ၢ်ဝဲဒၣ်ဟုဘ့ၣ်ခၣ်သးဘျီဒီး ဟးက့ၤမၤလုၢ်အီၣ်ဝဲဒၣ်အမိၢ်တနံၤနံၤ တနံၤနံၤ တနံၤနံၤကဲန့ၣ်လီၤ. တမ့ၢ်လၢဖှီၣ်သံနးတချုးက့ဘၣ်နီၤ, ဒ်သိးတနံၤဂီၢ်တနံၤဂီၢ်န့ၣ် မၤဝဲအီၣ်ကကနန ဒ်သိးတၢ်မၤမ့ၢ်တအိၣ်ဘၣ်နာ်ဂ့ၢ် တဘၣ်ကိၢ်ဘၣ်ဂီၤဘၣ်, အီၣ်ဘၣ်ဝဲဒၣ်ကူကူလၢလၢကကနနလီၤ. ပှၤနၤ တၢ်တနံၤန့ၣ်နၤ တီၢ်တုၤန့ၣ်ဆ့ၣ်နီၤဝဲဒၣ်လၢ အဝဲဒၣ်တဝီကတီၢ် အိၣ်ဝဲဒၣ်ဒီးသ့ၣ်ဖးဒိၣ်တခိၣ်အခီၣ်ထံးန့ၣ်နီၤ, အဝဲကွၢ်ကၠိထီၣ်တၢ်လၢကစၢၢ်တတီၤ, အိၣ်ဝဲဒၣ်ဒီးဃိၣ်လီၢ်လံၤကစၢၢ်တတီၤန့ၣ်လီၤနီၤ. ဒ်သိးတၢ်လီၢ်တတီၤန့ၣ်ဟီဒ်သိး ပှၤပာ်ပနီၣ်ဝဲဒၣ်လၢ တၢ်ဂဲၤတၢ်ဆူၣ်, ပှၤမ့ၢ်လဲၤကျီသ့ၣ်ကျီဝၣ်န့ၣ် မ့ၢ်ပှၤထံၣ်ဂုၢ်ဧါမနုၤဒုဧါ တၢ်ဃိသတးန့ၣ်ဒီး တဝီသးပှၢ်န့ၣ်တဲဝဲဒၣ်လၢ သုမ့ၢ်လိၣ်ဘၣ်သ့ၣ်မုၢ်ဃိၣ်ဝၣ်သ့ၣ်မနုၤ, သ့ၣ်လၢသုကပျ့ၣ်ထီၣ်ဟံၣ် ဝၣ်လၢသုကပျ့ၣ်ထီၣ်ဟံၣ်အဂီၢ်န့ၣ်နီၤ တလိၣ်လဲၤကျီလၢအိၣ်ဒီးဃိၣ်လီၢ်လံၤတတီၤန့ၣ်ဘၣ်. သုမ့ၢ်လဲၤဖဲန့ၣ်ဒီး တၢ်ဘၣ်ယိၣ်ဘၣ်ဘှီအိၣ်အါရမး, တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ လဲၤကျီလၢပှၢ်အဂၤအီၤ သ့ၣ်မုၢ်ဃိၣ်ဝၣ်လၢအဂ့ၤန့ၣ်အိၣ်ဒီဒူၣ် တလိၣ်လဲၤလၢဃိၣ်လီၢ်လံၤတတီၤန့ၣ်ဘၣ်. အဃိသတးန့ၣ်ဒီးဖဲန့ၣ်ခါန့ၣ်နီၤ ပှၤတီၢ်တုၤတဂၤန့ၣ်နီၤ ဆ့ၣ်နီၤဘျီဒီးကွၢ်ထီၣ်တၢ်လၢ အဝဲဒၣ်တၢ်လီၢ်တတီၤန့ၣ်အခါန့ၣ်နၤ မၤသးဒ်သိးတၢ်ဟဲလၢအလီၢ်ခံတမံၤလီၤနၤဧၢ, တၢ်ဟဲသီၣ်ဝဲဒၣ်ဖြး ဖြး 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 ဖြးဘျီဒီး တၢ်ဒဲဝဲဒၣ်ဖံဘၣ်ခိၣ်န့ၣ်ဖး တီၢ်တုၤ ပြူၤ ကျးဟဲက့ၤဖၢဆၢဖုညီဒီး, ဒီးဘၣ်မနုၤလဲၣ်နၤ နဟဲဒီးနတသီၣ်တသဲဘၣ်, ဒီးဘၣ်မနုၤလဲၣ် နအဲၣ်ဒိးထံၣ်ယၤဒီး ယဟဲထံၣ်လိာ်သးလၢနၤယၤ. ဖဲန့ၣ်ခါဘျီဒီး တီၢ်တုၤကွၢ်ဃီၤဝဲဒၣ် ဘၣ်လၢအတၢ်အဲၣ်တီမုၣ်ဟီမုၢ်နီၤ, အတၢ်အဲၣ်တီမုၣ်တဂၤန့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢ နီၢ်သွ့ဘိ, နီၢ်သွ့ဘိန့ၣ်လီၤနီၤ. အဝဲသ့ၣ်ခံဂၤန့ၣ် ပာ်တၢ်အဲၣ်တီမး. ဖဲန့ၣ်ခါန့ၣ်ဒီး နီၢ်သွ့ဘိန့ၣ်တဲဝဲဒၣ် နတဲအီၤဒုး နအဲၣ်ဒိးထံၣ်လိာ်သးလၢယၤ နကတဲယၤတၢ်တမံၤဒီး, ယဟဲဘျီနတဘၣ်ဖုးသံပျီၢ်သံဘၣ်ဘၣ် မ့ၢ်နဆိကမိၣ်မနုၤလဲၣ်, နဆိကမိၣ်ပှၤပိာ်မုၣ်လၢဃၣ်ဃၢၤဟီဧါ. အါ, ဆိကမိၣ်ပှၤပိာ်မုၣ်လၢဃၣ်ဃၢၤဝဲလဲၣ်, နမ့ၢ်ဃူထီၣ်န့ၣ် အိၣ်ယကွၢ်ရၣ်လၢ အိၣ်ဒီးဃိၣ်လီၢ်လံၤပှၢ်တပှၢ်န့ၣ်ပူၤဒီး ယဆိကမိၣ်ဒၣ်လၢယကျိၤယကျါတဂၤယဲန့ၣ်လီၤ. မ့ၢ်ကဲန့ၣ်နကိးယၤ နကတဲယၤမနုၤလဲၣ်နၤ, နီၢ်သွ့ဘိန့ၣ်စံးဝဲဒၣ်. ယနၢ်ဟူဖဲမဟါတဟါန့ၣ်နီၤ, ယတကိးဖိတဖၣ်န့ၣ်တဲပျဲယၤလၢ နၤလၢယၤပာ်တၢ်အဲၣ်တီန့ၣ် နပၢ်န့ၣ်သ့ၣ်ညါလံ, မ့ၢ်လီၤဒီးနမိၢ်သ့ၣ်သ့ၣ်ညါလံဘျီ အတဘၣ်သးယၤလၢနၤဘၣ်န့ၣ်နီၤ, ယကတဲ ယကစးစၢ်ကွၢ်နၤမး, မ့ၢ်နကမၤယလဲၣ်တၢ်တခါန့ၣ်, ဒီးယမၤဘၣ်နီတမံၤက့ဝဲလဲၣ်, ယဲယကွၢ်လၢနၤလီၤယၤ. နမ့ၢ်အဲၣ်ယၤဒီးယအဲၣ်နၤလီၤ. ယမိၢ်ယပၢ်ဘၣ်သးဂ့ၤတဘၣ်သးဂ့ၤ အဝဲမ့ၢ်ဖျီယၤလၢပှၤလၢဃၣ်ဃၢၤသ့ၣ်, ယတအဲၣ်ဘၣ်, ယကအဲၣ်နၤဒီးယကအဲၣ်နၤလီၤ တီၢ်တုၤ. နကအဲၣ်ယၤန့ၣ်မ့ၢ်လံ, နမ့ၢ်အဲၣ်ယၤန့ၣ်နီၤ နကဘၣ်အိၣ်ဘၣ်ဝဲဒၣ် နကဘၣ်အိၣ်ဘၣ်ဝဲဒၣ်နးနးတချုးလီၤ, တအိၣ်ဘၣ်တအိၣ်ညီဘၣ်ဘၣ်, တၢ်ဃိသတးန့ၣ် နဆၢတဲာ်လီၤနသးဝံၤလံဧါ. တဘၣ်ကိၢ်တၢ်နီတမံၤဘၣ်, တၢ်အဲၣ်တၢ်ကွံမ့ၢ်အိၣ်န့ၣ် လၢပှဲၤခဲလၢာ်လီၤ, တၢ်ထူးတၢ်တီၤတအိၣ်ဘၣ်ဆိ. ပှၢ်နၤ ခံဂၤန့ၣ်တဲလိာ်သးယဲၢ်န့ၣ်နီၤ, တၢ်ဒ်သိးလၢတီၢ်တုၤအီၤဒီးကဲဝဲဒၣ်ပှၤဖှီၣ်ဖိယာ်ဖိလီၤ. မ့မ့ၢ်လၢနီၢ်သွ့ဘိန့ၣ်နီၤ အပၢ်န့ၣ်ကဲဝဲဒၣ်ပှၤတၢ်အိၣ်တၢ်ယၢၤ အိၣ်ဒၣ်ဒီးစံာ်လီၢ်ကျီၢ်လီၢ်သ့ၣ်မနၤကကနးနးလီၤ. အဃိသတးန့ၣ်ဒီးဘၣ်ယိၣ်ဝဲဒၣ်လၢ အပၢ်မ့ၢ်တဘၣ်သး အမိၢ်မ့ၢ်တဘၣ်သးဘၣ်ဘျီန့ၣ်နီၤ ကမၤဝဲဒ်လဲၣ်ဒီး အဝဲကိးထံၣ်ဝဲဒၣ်အတၢ်အဲၣ်တီမုၣ်ဘျီဒီး အတၢ်အဲၣ်တီမုၣ်နီၢ်သွ့ဘိဟဲဘျီဒီး အတၢ်စးထံအီၤကဲကဲန့ၣ်လီၤ. အဃိသတးန့ၣ်ဒီး နီၢ်သွ့ဘိဒုးတဲဝဲဒၣ် တဘၣ်တၢ်နီတမံၤဘၣ်, နမ့ၢ်အဲၣ်ယၤဒီးယအဲၣ်နၤ, နမ့ၢ်အဲၣ်ယၤဒီးယအဲၣ်နၤ, နမ့ၢ်အဲၣ်ယၤဒီးယအဲၣ်နၤလီၤ. အဃိသတးန့ၣ်ဒီး တဘၣ်ကိၢ်တၢ်နီတမံၤဘၣ်ယါ. ဖဲန့ၣ်ခါဒီးခံဂၤန့ၣ် တဲသကိးတၢ်လီၤတကၠိဖိတုၤလၢမုၢ်ဟါဘျီဒီး နၤက့ၤယၤက့ၤက့ၤ အိၣ်ဒၣ်လၢကစၢ်ဒၢးန့ၣ်နီၤ. ပှၤမ့ၢ်နီၢ်သွ့ဘိဒုးက့ၤတုၤလၢအဒၢးတထံၣ်ဃီန့ၣ်နၤ အမိၢ်ဒီးအပၢ်န့ၣ်အိၣ်ခိးလၢဃီထံးခိၣ်န့ၣ် ကိးဝဲဒၣ်ဖိမုၣ်, ကဲကဲကဲ ဟဲဆ့ၣ်နီၤလံတကၠိဖိ, မိၢ်ဒီးပၢ်ကစးနၤတၢ်တမံၤ ဖဲန့ၣ်ခါန့ၣ်မးဒီး ပှၤနီၢ်သွ့ဘိအမိၢ်ဒီးအပၢ်န့ၣ် နီၢ်သွ့ဘိဟဲဆ့ၣ်နီၤလၢအခီၣ်ထံးဘျီဒီး တဲဝဲဒၣ်ဖိမုၣ်, နလဲၤဖဲမုၢ်ဂုၢ်ဖဲဖဲလဲၣ်, နဟးက့ၤဖဲဖဲလဲၣ်အံၤ, မုၢ်ဘူးကဟါဟီ နဟးက့ၤဒၣ်အံၤ. အီ ယလဲၤဟးလၢယတကိးမုၣ်အိၣ်ဝဲမိၢ်, နတဘၣ်လံၣ်တၢ်တဂ့ၤနီၤ တၢ်ပိာ်မုၣ်, ပလဲၤဃုနၤလၢနတကိးမုၣ်သ့ၣ်တဖၣ်န့ၣ် အဒၢးဝံၤလၢာ်ကၠီပျီလံ. ပှၤတဲလၢနတဟဲလၢပှၤဟံၣ်နီတဂၤဂၤဘၣ်, ခါခါအံၤမးနမိၢ်သးလံၣ်တၢ်ဒ့နီၤ, တဲတီတီထံၣ်အီၤ, မ့ၢ်နလဲၤထံၣ်လိာ်သးဒီးတီၢ်တုၤတမ့ၢ်ဧါ. ပှၤဖဲန့ၣ်ခါန့ၣ်မးဒီးတၢ် အကလံၣ်ဝဲဒၣ်အမိၢ်နာ်က့ၤလံၣ်ဝဲတဘၣ်လၢၤဘၣ်. ဘျီဒီးအဝဲတဲပၠးက့ၤဝဲဒၣ်လၢတၢ်မ့ၢ်တၢ်တီန့ၣ်, မ့ၢ်မိၢ်ဧၢနီၤ, ယလဲၤထံၣ်လိာ်သးဒီး ယတၢ်အဲၣ်ခွါတီၢ်တုၤန့ၣ်လီၤ. ဖဲန့ၣ်ခါန့ၣ်မးဒီးအပၢ်တဲဝဲဒၣ်, နၤယဲ, ပဒုးပလုၢ်လီၤနၤယဲ, ပပာ်နၤညါကကနးနး တၢ်ဖံးတၢ်မၤဒ်သိးလၢစံာ်ပူၤလီၢ်ပူၤမး ပတမၢနလဲၤနီတဘျီဘျီဘၣ်. ခဲခါအံၤနလဲၤမၤထီၣ်နတၢ်အဲၣ်တီတဂၤန့ၣ် အတၢ်တအိၣ်တၢ်တယၢၤဖှီၣ်သံလ့ၤဂီၤ, နလဲၤအဲၣ်အီၤနသးဖးတိၢ်, နမ့ၢ်အဲၣ်ဘၣ်လီၤန့ၣ်နီၤ နကဘၣ်ဖံးအီၣ်မၤအီၣ်တၢ်နးနးတချုး ဖဲန့ၣ်ခါန့ၣ်မးဒီး ပှၤအဝဲဒၣ်နီၢ်သွ့ဘိန့ၣ်တဲဝဲဒၣ်, ပၢ်ဧၢ, အဝဲနာ်က့အဖှီၣ်အယာ်နာ်က့ဒီး တမ့ၢ်လၢနးနးတချုးဘၣ်မုၢ်, အဝဲဂုာ်ကျဲးစၢးတၢ်မၤအီၤဒီးဆူၣ်မး, အိၣ်မူအီၤဒီးအိၣ်မူလၢဂ့ၤဂ့ၤဘၣ်ဘၣ်လီၤ, သ့ၣ်ဖိမ့ၤဖိထံဖိဒီးတအီက့ဘၣ်. အဃိသတးန့ၣ်ဒီး ယဃုထၢထီၣ်မး ပၢ်ဧၢ. ဖဲန့ၣ်ခါန့ၣ်မးဒီး အမိၢ်ဒီးအပၢ်န့ၣ်တၢၣ်ပီၣ်တၢၣ်ပီသးဘျီဒီးတဲဝဲဒၣ်, နမ့ၢ်နာ်အီၣ်နတၢ်အဲၣ်ခွါတဘၢဘၢန့ၣ်နီၤ ခဲမုၢ်ဆ့ၣ်န့ၣ် မၢအဟဲထံၣ်လိာ်သးဒီးမိၢ်မိၢ်ဒီးပၢ်ပၢ်တထံၣ် နနၢ်ဟူဧါ. ဒီးမိၢ်သုကတဲအီၤမနုၤဒုလီၤ. ဟ့ တၢ်တခါန့ၣ်နတဘၣ်ကိၢ်ဘၣ်, ပှၤလၢကအဲၣ်လၢနၤတဂၤဒီး ပကဘၣ်စါကွၢ်အသူၣ်အသး, ပကဘၣ်စါကွၢ်အီၤက့ၢ်သု. မ့ၢ်ကဲန့ၣ်ဒီး ခဲမုၢ်ဆ့ၣ်မးယကလဲၤကိးန့ၢ်နၤယါမိၢ်. ဒီးဖဲန့ၣ်ခါန့ၣ်မးဒီး အမိၢ်ဒီးတဲအီၤ က့ၤကိးဒီးက့ၤကိး, အပၢ်တဲအီၤဒီးဟဲကိးဒီးဟဲကိးနီၤ, နမ့ၢ်တဟဲကိးဘၣ်ဒီးနဒွးဘၣ်, ယတဘၣ်သးန့ၢ်နၤနီတကဲးကဲးဘၣ်. ဖဲန့ၣ်ဘျီဒီးလၢခံတနံၤဘျီန့ၣ်နၤ ပှၤဝဲဒီးအဝဲမၢလီၤဝဲဒၣ်တီၢ်တုၤနၤဧၢ, တီၢ်တုၤနာ်က့ဟဲလံ. တီၢ်တုၤဟဲဘျီဒီးဆ့ၣ်နီၤဝဲဒၣ်လၢနီၢ်သွ့ဘိအမိၢ်အပၢ်အခီၣ်ထံးဘျီဒီးတဲဝဲဒၣ်တံၤ, ဒီးနကိးယၤတၢ်တနံၤညါဘၣ်မနုၤလဲၣ်နၤ. ဖါတံၢ်ဒီးမုၢ်ဂၤကိးနၤတၢ်တနံၤညါဒီး ဖါတံၢ်သ့ၣ်ညါလံ. နၤဒီးဖါတံၢ်ဖိမုၣ်န့ၣ်နီၤ နသုခံဂၤအံၤသူၣ်အိၣ်သးအိၣ်လိာ်သးခံခီယၢ်ခီလီၤ. တၢ်မၢခီဒုန့ၣ်နီၤ တံၤကတဲနၤတၢ်တမံၤနၤ ဝဲဒၣ်တမ့ၢ်လၢတံၤပာ်ဆံးနတၢ်အဲၣ်လၢနအဲၣ်ဘၣ်တံၤဖိမုၣ်တမ့ၢ်ဘၣ်နီၤ. ပှၤဖဲန့ၣ်ခါန့ၣ်ဒီးတီၢ်တုၤန့ၣ်တဲဝဲဒၣ် တံၤတဲသု ဘၣ်တၢ်နီတမံၤဝဲလဲၣ်နၤ. ဖဲန့ၣ်ခါဒီး ပှၤဝဲဒၣ်နီၢ်သွ့ဘိအပၢ်န့ၣ်တဲထီၣ်ဝဲဒၣ် နမ့ၢ်အဲၣ်တံၤဖိမုၣ်တပှၢ်ကတၢၢ်န့ၣ်နီၤ, ဒီးဆူညါ 3 လါနီၤ တံၤကဟ့ၣ်နၤတၢ်ဆၢကတီၢ် 3 လါ, ဆူညါ 3 လါန့ၣ်နီၤ နကဘၣ်ဟဲထီၣ်စးန့ၢ်တံၤဖိမုၣ်လီၤ. နမ့ၢ်ဟဲထီၣ်စးန့ၣ် နဟဲထီၣ်စးကလီကလီတန့ၢ်ဘၣ်နီၤ, နကဘၣ်ဟဲကၠီၤဒီးထူန့ၣ် အကၠီၤကလီဝဲဒၣ်တပီၢ်, မ့ၢ်ဘျီဒီးစံာ်လီၢ်န့ၣ် အအ့ကး 10, ဒီးကျီၢ်တခိၣ်, 3 လါအတီၢ်ပူၤမ့ၢ်နမၤန့ၢ်ဧါ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤဆိကမိၣ်ထီၣ်ဝဲဒၣ် တံၤ, ထူဒီးအကၠီၤလီၤလၢကၠီၤပီၢ်တပီၢ်ညါ ကဟးဃုဘၣ်က့ၤဝဲလဲၣ်တံၤ, မ့မ့ၢ်ဒ်သိးလၢစံာ်လီၢ်ဖိအအ့ကး 10 ဒီးကျီၢ်တခိၣ်ဒံးဘၣ်သ့ၣ် ယဃုကန့ၢ်ဒံး, နတၢ်အံၤလၢထူတခါန့ၣ်ဒီး ယမၤဟ့ၣ်နၤန့ၢ်ဝဲလဲၣ်. ယၤ, နမၤန့ၢ်ယၤတန့ၢ်ယၤဒီး တၢ်တခါန့ၣ်တဘၣ်ဆဲးလဲၤတံၤဘၣ်, တံၤသ့ၣ်မနုၤဒီးလိၣ်ဘၣ်ဝဲဒၣ်ကဲကဲန့ၣ်လီၤ. အံၤဝဲဒၣ်ပဖိမုၣ်န့ၣ် ပလုၢ်လီၤအီၣ်န့ၣ်နီၤ, မ့ၢ်ဘၣ်တဲတီတီန့ၣ် အခီၣ်ဒီးစံာ်ကပ့ၤန့ၣ် စံာ်ပျီပူၤကပ့ၤန့ၣ်မး တဘၣ်နီတကဲးကဲးဘၣ်. အဃိသတးန့ၣ်ဒီး 3 လါအတီၢ်ပူၤဒ်သိးတံၤသ့ၣ်မနုၤလိၣ်ဘၣ်န့ၣ် နမၤမ့ၢ်န့ၢ်ဒီးန့ၢ်န့ၣ်, နမၤမ့ၢ်တန့ၢ်ဘၣ်ဒီး တံၤကဘၣ်ဖျီက့ၤတံၤဖိမုၣ်ဒီးပှၤလၢအတၢ်အိၣ်တၢ်ယၢၤန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤအဝဲဒၣ် တီၢ်တုၤန့ၣ်မၤတဘၣ်ဒီး စိလီၤခိၣ်ဒီးအိၣ်ဝဲဒၣ်ဂၢၢ်တပၢၢ်န့ၣ်, ဖဲဘၣ်န့ၣ်ခါဒီး နီၢ်သွ့ဘိအပၢ်န့ၣ်တဲဝဲဒၣ် ဖဲလဲၣ် ပဒိၣ်ခွါ နတၢ်သံကွၢ်အိၣ်တမံၤမံၤဒံးဧါ. နတၢ်သံကွၢ်မ့ၢ်တအိၣ်လၢၤဘၣ်လၢနက့ၤသ့လံမးနီၤ, တံၤဒုးကိးထံၣ်နၤဒီး တံၤကတဲနၤတၢ်တခါန့ၣ်လီၤ. ပှၤဖဲန့ၣ်ခါဒီးတီၢ်တုၤအီၤဒီးစံၣ်လီၤလၢ ဒီးကီၤလၤဒ့ဒၢးထီၣ်က့ၤအခီၣ်ဖျီၣ် ဒၢးထီၣ်က့ၤအခီၣ်ဖံးဘျီဒီးက့ၤဝဲဒၣ်လၢအဒၢးန့ၣ်လီၤနီၤ. က့ၤတုၤလၢအဒၢးဘျီဒီးအမိၢ်ဒီးအပၢ်န့ၣ်စံးဝဲဒၣ်န့ၣ် ဖိခွါ ဒီးကလဲၣ်နၤ တၢ်တနံၤညါအံၤဒီး အဝဲနီၢ်သုဘိအမိၢ်အပၢ်ကိးထံၣ်နၤဒီး မ့ၢ်အတဲစ့ၢ်ကီးနၤမနုၤဒ်လဲၣ်. ပှၢ်နၤမိၢ်ဧၢ မ့ၢ်ယအဲၣ်ဘၣ်နီၢ်သုဘိတဘျီညါ ကမၣ်လံဧါသု. ဒီးအလဲၤကမၣ်ဒ်လဲၣ်နၤ ဖိခွါဧၢ. ယလဲၤလၢအပၢ်အိၣ်တၢ်တနံၤညါန့ၣ်နီၤ အမိၢ်ဒီးအပၢ်ခံဂၤန့ၣ် တဲယၤလၢ နမ့ၢ်အဲၣ်ယဖိမုၣ်တပှၢ်ကတၢၢ်န့ၣ် နကဘၣ်ဟဲထီၣ်စးန့ၢ်ယဖိမုၣ်ဒီးထူန့ၣ် အကၠီလီၤလၢကၠီၤပီၢ်န့ၣ်တပီၢ်, မ့ၢ်လီၤဒီးစံာ်လီၢ်န့ၣ် အအ့ကး 10, မ့ၢ်လီၤဒီးကျီၢ်တခိၣ်, ဒီးတၢ်သ့ၣ်တဖၣ်န့ၣ် ယမၤကန့ၢ်ဝဲလဲၣ် မိၢ်ဧၢ. ကစၢ်ကစၢ်ကစၢ်ဖိခွါ, ဒီးအဝဲဃ့ပသီထုးနၤပှဲၤပှဲၤန့ၣ်ညါ. အၢ ယမိၢ်ဧၢ, တၢ်ဃိသတးန့ၣ်ဒီး ယဲယတဲအီၤဒီး ယမၤတန့ၢ်ဘၣ်, ဘၣ်သ့ၣ်သ့ၣ်န့ၣ်, ဘျီဒီးအဝဲတဲဝဲဒၣ် 3 လါအတီၢ်ပူၤဒီး နမၤမ့ၢ်န့ၢ်ဒီးန့ၣ်, မ့ၢ်တန့ၢ်ဘၣ်ဒီး အကဖျီက့ၤဝဲဒၣ်နီၢ်သုဘိလၢပှၤတၢ်အိၣ်ဖှိၣ်ခွါလၢဃၣ်ဃၢၤန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤအပၢ်န့ၣ်သီၣ်ထီၣ်ဝဲဒၣ်, အဖိမုၣ်တဂၤဒီး အကိးဝဲဒၣ်အလုၢ်အပှ့ၤဒိၣ်ဒၣ်လဲာ်, တဘၢဘၢန့ၣ်ညါဖိခွါ, ဝဲဒၣ်ပတၢ်တအိၣ်တၢ်တယၢၤဘၣ်ဒီး အဝဲသ့ၣ်သ့ၣ်ညါလံတက့ၢ်ဒီး, မၤတဘၣ်ဝဲယါဖိခွါ, တၢ်သ့ၣ်တဖၣ်န့ၣ်ဒုးလိၣ်လၢမိၢ်မိၢ်ဒီးပၢ်ပၢ်လီၤ. အါ ပၢ် တလိၣ်လၢသုဘၣ်, လိၣ်လၢသုဒီးကကလဲၣ်. ဒီးအလိၣ်ဝဲယါဖိခွါဧၢ, ဝဲဒၣ်ပဒီမါဝၤခံဂၤအံၤဒီး ပမ့ၢ်ဘၣ်ဖုးလၢပတၢ်အိၣ်တၢ်ယၢၤဒီး အံၤ နကဘၣ်တိဝဲဒၣ်ဒီးတၢ်ကဲကဲဝဲလဲၣ်. တၢ်ဃိသတးန့ၣ်ဒီး လၢမိၢ်မိၢ်လၢပၢ်ပၢ်ခံဂၤအံၤတၢ်ကမၣ်အဃိနီၤ, တကဲဝဲဒၣ်ပှၤကဲဒိၣ်ဘၣ်ဘျီဒီး နဲဒၣ်နဘၣ်အိၣ်ဝဲဒၣ်ဟီၣ်ကၠူဟီၣ်ကၠါ, နအဲၣ်ဘၣ်ပှၤပိာ်မုၣ်နၤအံၤဒ်သိးပှၤပိာ်မုၣ်အမိၢ်အပၢ်လိၣ်ဘၣ်တၢ်ဒီး နမၤန့ၢ်အီၤတန့ၢ်ဘၣ်န့ၣ်လီၤ. အါ တဘၣ်တၢ်နီတမံၤဘၣ်မိၢ်, ယဲဒၣ်န့ၣ်ယတကိၢ်ဘၣ်တၢ်သ့ၣ်တဖၣ်န့ၣ်မိၢ်, မ့ၢ်ဘၣ်တဲတတီဒီး ယအဲၣ်ဒုးယအဲၣ်နီၢ်သုဘိအံၤ, အဃိသတးန့ၣ်ဒီး စးထီၣ်လၢယဒိၣ်ထီၣ်ထဲထဲန့ၣ် ပှၤပိာ်မုၣ်လၢယအဲၣ်ဘၣ်န့ၣ်အိၣ်ဝဲဒၣ်အီၤတဂၤက့လီၤ. တမံၤဂ့ၤတမံၤဂ့ၤဒီး တၢ်သ့ၣ်တဖၣ်အံၤဒီး ယမၤမ့ၢ်တန့ၢ်ဘၣ်ဒီးမၤဘၣ်, ကွၢ်လၢဝဲဒၣ်တၢ်ဟဲဝံန့ၣ်နီၤ, တၢ်မၢခီမ့ၢ်ဘၣ်တဲတတီဒီး မ့မ့ၢ်မိၢ်မိၢ်ဒီးပၢ်ပၢ်ဒီး လၢယဂီၢ်ဒီးနီၣ်ဂံၢ်တၢလီၤ. အဃိသတးန့ၣ်ဒီးမၤတဘၣ်ဝဲယါ, ကွၢ်လၢတၢ်ဟဲဝံကဆှၢယၤလီၤ. ဖိခွါ နတၢ်ပာ်သးယဲၢ်ဒီးမိၢ်ဒီးပၢ်သးခုဒိၣ်မးန့ၣ်လီၤ. ကဲကဲကဲ ဟးက့ၤထီၣ်က့ၤမံဂ့ၤဖိဒၣ်. ဖဲန့ၣ်ခါန့ၣ်ဘျီဒီး ပှၤဒီဖိမိၢ်ဒီဖိပၢ်သၢန့ၣ် က့ၤထီၣ်ဘျီဒီး တဂၤလၢလီၢ်လၢကျဲဒီးက့ၤမံဝဲဒၣ်န့ၣ်လီၤ. ပှၤနၤ စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်တီၢ်တုၤတဂၤန့ၣ်နီၤ အဝဲတလဲၤမၤဘူးဝဲဒၣ် နီၢ်သုဘိလၢၤဘၣ်နီၤ. ဒ်သိးတဘျီလၢ်လၢ်မ့ၢ်ဟးလၢကျဲသ့ၣ်မနၤ အဝဲမ့ၢ်ထံၣ်ဝဲဒၣ်နီၢ်သုဘိန့ၣ် တကွၢ်နီၢ်သုဘိမဲာ်ဘၣ်နီၤ. နီၢ်သုဘိမ့ၢ်ကိးသးဒ်အပာ်ကလီသး ဒ်သိးအဝဲတနၢ်ဟူနီၢ်သုဘိအကလုၢ်ဘၣ်လီၤဒီး လဲၤဝဲဒၣ်လၢအကစၢ်ကျိာ်န့ၣ်လီၤနီၤ. ပှ့ၤဒီးဖဲန့ၣ်တနံၤနံၤ တနံၤနံၤ တနံၤနံၤလီၤဒီး လၢခံတနံၤလီၤဒီး ပကတဲမးဒ်သိးအဝဲသ့ၣ်တဝီန့ၣ်နီၤ ပှၤမၤဘူၣ်န့ၣ်လီၤနီၤ. ပှၤမၤဘူၣ်ဘျီန့ၣ်ဒီး ပှၤတီၢ်တုၤအတကိးဖိတဖၣ်န့ၣ် အတၢ်ဟဲကိးဝဲဒၣ်န့ၣ်လီၤနီၤ. အၢ တုၤ အၢ တုၤ ဘၣ်လီၤ အိၣ်လၢဟီ ဘုၣ်လီၤကျီၢ်ဆၣ် ဒီးတၢ်တနံၤညါဒီး ပှၤမၤဘူၣ်ဒီး နတလဲၤထီၣ်မၤဘူၣ် နတလဲၤမၤစၢၤတၢ်လၢဖၠၣ်လၢၤဟီ. တကိးသ့ၣ်ဧၢ ယတလဲၤညီလၢၤဘၣ်, တၢ်တနံၤညါအံၤ ယတချုးတဒါဘၣ်အဃိသတးန့ၣ်ဒီး လၢခံတဘျီမးယကလဲၤယၤ. ယၤဒီးကွၢ်လၢနၤလီၤယၤ ဝဲဒၣ်ဒီးပမုာ်လီၤနၤဒီး ပဟဲကိးနၤယဲကဲလီၤ, နမ့ၢ်တလဲၤဘၣ်ဒီးဝံၤလီၤယၤ ပကလဲၤဆိလီၤနီၤ. ဖဲန့ၣ်ခါဒီးအတကိးဖိခံဂၤသၢန့ၣ် လဲၤထီၣ်ဝဲဒၣ်လၢဖၠၣ်န့ၣ်လီၤ. လဲၤထီၣ်တုၤဝဲဒၣ်လၢဖၠၣ်ဘျီဒီး လဲၤဖ့စၢၤမၤစၢၤ လဲၤဖ့စၢၤမၤစၢၤတကၠိဖိလီၤဒီး အဝဲသ့ၣ်ထံၣ်ဝဲဒၣ်နီၢ်သုဘိက့လီၤနီၤ. ဒ်သိးနီၢ်သုဘိန့ၣ်နီၤ အတၢ်ကွၢ်ဃီၤတၢ်လၢပှၤဖံးတၢ်မၤတၢ်သ့ၣ်တဖၣ်အကျါန့ၣ်နီၤ လူၤကွၢ်တၢ်လဲၤလိၤ ယီၤကီးအီၣ်ခၣ် လူၤကွၢ်တၢ်လၢမုၢ်နုာ်တထံၣ် မုၢ်ထီၣ်တထံၣ် လၢကလံၤထံးထံၣ် ကလံၤစိးတထံၣ်. ဖဲန့ၣ်ခါဒီးထံၣ်ဝဲဒၣ်လၢတီၢ်တုၤအတကိးဖိခံဂၤသၢန့ၣ်ဘျီဒီး လဲၤစးဝဲဒၣ်န့ၣ်, ဒီးတၢ်တနံၤညါအံၤဒီး တီၢ်တုၤတဂၤတဲဟဲလၢဖၠၣ်အီၤ ပလဲၤကိးအီၤက့ ဖဲပဟဲထီၣ်မုၢ်ဆါဂၤန့ၣ် အဝဲတဲဝဲဒၣ်လၢအတချုးတဒါဘၣ်အဃိသတးန့ၣ် အဝဲတဟဲလၢၤဘၣ်နၤ. ဖဲန့ၣ်ခါန့ၣ်မးဒီး ပှၤနီၢ်သုဘိဆိကမိၣ်ထီၣ်ဝဲဒၣ် ကလဲၣ်ခီလဲၣ်နၤ ပှၤတဂၤအံၤဒီး ကိးဘျီကိးဘျီဘူၣ်မ့ၢ်ဘၣ်န့ၣ်နီၤ လၢပှၤကျါန့ၣ်မၤတၢ်ဆူၣ်ကတၢၢ်ချ့ဂ့ၤမး, တၢ်တဘျီညါအံၤဒီး တထံၣ်အမဲာ်အနါလၢၤန့ၣ်နၤ. တၢ်မၤခီဒီးနီၢ်သုဘိန့ၣ် တသ့ၣ်ညါတၢ်ဂ့ၢ်တၢ်ကျိၤဘၣ်. ဒ်သိးဖဲတီၢ်တုၤအဝဲဒၣ် နီၢ်သုဘိအပၢ်ကိးထံၣ်ဝဲဒၣ်တီၢ်တုၤန့ၣ်နီၤ ပှၤတဲမနုၤဒုမနုၤဒုဒၣ် အဝဲတသ့ၣ်ညါက့ဘၣ်. တၢ်ဒ်သိးအဝဲအိၣ်ဝဲဒၣ်လၢအကစၢ်ခါပူၤ မ့မ့ၢ်လၢအဝဲအမိၢ်ဒီးအပၢ်ဒီးတဲဝဲဒၣ်တီၢ်တုၤယဲၢ်ဘျီဒီး တနၢ်ဟူဝဲချုးဘၣ်ဘျီဒီး အဝဲဆိကမိၣ်လီၤဝဲဒၣ်အသးန့ၣ်နီၤ. ပှၤတဂၤအံၤဒီး မ့ၢ်ထံၣ်ယၤလၢကျဲပူၤသ့ၣ်မနုၤဒီး မ့ၢ်တကွၢ်ယမဲာ်ဘၣ်. ယမ့ၢ်ကိးနၢ်ဂ့ၢ်ဒီး မ့ၢ်တကျ့ၣ်ယမဲာ်လၢၤဘၣ်. မ့ၢ်အဘၣ်ဒီးမနုၤလဲၣ်နၤ. စးထီၣ်ဖဲန့ၣ်ဘျီဒီး ပှၤလၢခံတနံၤဘျီဒ်န့ၣ်နၤ တီၢ်တုၤန့ၣ် ဆ့ၣ်နီၤအီၣ်မ့ၤဒီးအမိၢ်အပၢ်ဃဲဃဲလၢဒၢးပူၤန့ၣ်, တုၤလၢဘူၣ်ဝဲၢ်မးနီၤ, ဘူၣ်ဝဲၢ်ဘျီဒီးအိၣ်တနံၤန့ၣ်နီၤ, ပကတဲမးဒ်သိးတီၢ်တုၤဒီဖိမိၢ်ဒီဖိပၢ်သၢဂၤန့ၣ် ဆ့ၣ်နီၤအီၣ်မ့ၤဃဲဃဲလၢဂီၤဂီၤန့ၣ်, ပှၢ်နၤ ဖဲန့ၣ်ခါန့ၣ် နီၢ်သုဘိဟဲလံနီၤ, နီၢ်သုဘိဟဲဘျီဒီးလၢတီၢ်တုၤထံၣ်ထီၣ်အီၤတထံၣ်ဃီန့ၣ်နၤ, တီၢ်တုၤတဲဝဲဒၣ်မိၢ်, အမ့ၢ်ဟဲန့ၣ်တဲလၢယတအိၣ်ဘၣ်နီၤ, ပၢ် အမ့ၢ်ဟဲန့ၣ်တဲလၢယတအိၣ်ဘၣ်နီၤ, ဖဲန့ၣ်ခါဒီးအတီၢ်တုၤကရီသ့ဃၢၤစုဘျီဒီး ကအံၣ်လီၤဝဲဒၣ်လၢဟံၣ်လီၢ်ခံတကပၤဘျီဒီး လဲၤလီၤဝဲဒၣ်လၢအစ့ပျီပူၤန့ၣ်လီၤ. နီၢ်သ့ဘှဲထီၣ်တုၤလၢဒၢးဘျီဒီး ကးဝဲဒၣ် တီၢ်တုၤအမိၢ်ဒီးအပၢ်န့ၣ်, တံၤတံၤ မုၢ်ဂၤ, ဒီးဝဲဒၣ်တီၢ်တုၤတဂၤအလဲၤဖဲလဲၣ်နၤ တထံၣ်အတဲာ်တီၤလဲၣ် တၢ်တနွံခံနွံ တၢ်တလါခံလါအတီၢ်ဝံၤ, တဲတဘၣ်ဝဲ ဖိမုၣ်ဧၢ, အဝဲဒၣ်အီၤနာ်က့ဒီး အဝဲတချုးတဒါစ့ၢ်ဘၣ် ဒီးဘၣ်လဲၤလၢစံာ်ပူၤပျီပူၤအီၤဒီးအိၣ်က့ၤဧါသု. ဖဲန့ၣ်ခါအံၤဒီး နီၢ်သ့ဘှဲန့ၣ်ကွၢ်လီၤဝဲဒၣ်လၢခူၣ်ခိၣ်န့ၣ်နီၤ မ့ၢ်လီခီအိၣ်ဝဲဒၣ်သၢဘ့ၣ်, အဝဲတဘ့ၣ်အီၤဒီးအမိၢ်အီၣ်ဝဲဒၣ် ခံဘ့ၣ်တဘ့ၣ်အီၤဒီးအပၢ်အီၣ်ဝဲဒၣ် လၢသၢဘ့ၣ်တဘ့ၣ်ဟီဒုန့ၣ်ဒီး ပှၤအီၣ်ဝဲဒၣ်လၢတစဲး, အအိၣ်တီၢ်တစဲးယဲန့ၣ် ပှၤစံၣ်ဘီးလီၤဝဲဒၣ်ဒီးတသူဟီၣ်ဘီၣ်ကကနၤနၤ ဒီး မုၢ်ဂၤသ့ၣ် အဝဲဒၣ်မ့ၢ်လီခီတဘ့ၣ်မတဂၤအီၣ်ဝဲတဂၤလီၤ. ဖဲမုၢ်ဂ့ၤန့ၣ် အိၣ်ဝဲဒၣ် တီၢ်တုၤန့ၣ် အီၣ်ဝဲဒၣ်ဝံၤလီၤဒီးလဲၤလၢစံာ်ပူၤ မ့ၢ်တသ့ဃၢၤလီၤဘံၣ်လီၤခီနီတစဲးဘၣ်. ဖဲန့ၣ်ခါန့ၣ်ဒီး နီၢ်သ့ဘှဲနာ်က့တယာ်ဘၣ်စ့ၢ်လီၤနၤ အဝဲတကးယံာ်ကးနီၣ်တၢ်လၢၤဘၣ်ဘျီလဲၣ် တဲဝဲဒၣ် တံၤတံၤဒီးမုၢ်ဂၤဧၢ, မုၢ်ယဲယကက့ၤလီၤနီၤ. ဖဲန့ၣ်ခါန့ၣ်ဘျီဒုဒီး ပှၤအဝဲဒၣ်နီၢ်သ့ဘှဲန့ၣ်က့ၤကဒါလၢအကစၢ်ဒၢးလၢတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ပှၤပကတဲဒီးဖဲန့ၣ်ဒီး တုၤလၢနီၢ်သ့ဘှဲနာ်က့နီၤ တီၢ်တုၤတအဲၣ်ဒိးထံၣ်အီၤလၢၤဘၣ်ဘျီဒီး အီၤနာ်က့တဟဲဒိးထံၣ်သးတဟဲဃုထံၣ်လၢၤဘၣ်တီၢ်တုၤလၢၤက့ဘၣ် အိၣ်ဝဲဒၣ်လၢအကစၢ်ဒၢးန့ၣ်လီၤ. အိၣ်ဝဲဒၣ်လၢအကစၢ်ဒၢးန့ၣ်နီၤ တသီၣ်တသဲဘၣ် မဲာ်တမုာ်နါတမုာ်ဘၣ်နီၤ. ဖဲန့ၣ်ခါန့ၣ်မးဒီး အမိၢ်ဒီးအပၢ်န့ၣ်ထံၣ်အီၤဘျီဒီး အမိၢ်အပၢ်န့ၣ်စံးဝဲဒၣ် ဖိမုၣ် ဒီးတဘျီညါအံၤတထံၣ်န့ၣ်လဲၤလၢတဝီပူၤလဲၤမနုၤဒ်လဲၣ် နလဲၤဟးလၢာ်လဲၣ် နမ့ၢ်နဘၣ်စ့ၢ်ကီးမနုၤလဲၣ်. တဘၣ်နီတမံၤဘၣ်မိၢ် ဘၣ်နီတမံၤဘၣ်. မ့ၢ်တဘၣ်တၢ်နီတမံၤဘၣ်ဒီးဝံၤလီၤ. အဝဲဒၣ်နထံၣ်လိာ်သးလၢတီၢ်တုၤတဘျီဘျီဒံးဧါဖိမုၣ်. တထံၣ်လၢၤဘၣ်ဒီးမိၢ်ဒီးပၢ်ဧၢ, အဝဲမ့ၢ်ထံၣ်ယၤလၢကျဲအီၤဒီး အတကွၢ်ကမဲာ်လၢၤဘၣ်. ကကိးဂီၤနာ်က့ဒီး အဝဲတကွၢ်အီၤတၢ်လၢကအိၣ်လၢၤက့ဘၣ်. အပာ်သးဒ်သိးအတသ့ၣ်ညါယၤဘၣ်ဘျီဒီး အဝဲလဲၤတလၢက့ၤတလၢက့ၤယၤမးမးလီၤမုၢ် တဘျီညါအံၤ မ့ၢ်အဘၣ်မနုၤလဲၣ် ယတသ့ၣ်ညါက့ဘၣ်မိၢ်ဧၢ. ဖဲန့ၣ်ခါန့ၣ်မးဒီး ပှၤနီၢ်သ့ဘှဲအမိၢ်ဒီးအပၢ်ခံဂၤန့ၣ် ကွၢ်လီၤသးအမဲာ်ဘျီဒုဒီး တတဲလီၤသးတၢ်နီတမံၤက့ဘၣ်လီၤဒီး က့ၤလၢကျီၢ်လၢကျါန့ၣ်လီၤ. အိၣ်ယုာ်ထီၣ် ယုာ်ထီၣ်ယုာ်ထီၣ်ဘျီဒီး ပကတဲမးသးအဝဲသ့ၣ်တဝီန့ၣ်နၤ, ဒ်သိးအိၣ်တနၤန့ၣ်နီၤ မူခိၣ်စူၤပၠးကလံၤဟဲပၠးဟုဟုန့ၣ် လီဖျးပၠးတၢ်ကရံၣ်ကရံၣ်န့ၣ်နီၤ လီဝဲဒံးခးပၠးမျးမျး မျးမျး မျးမျး, တၢ်တနၤန့ၣ်နီၤ, တၢ်တနၤန့ၣ်နီၤ ပှၤမ့မ့ၢ်လၢတီၢ်တုၤဒီဖိမိၢ်ဒီဖိပၢ်သၢဂၤန့ၣ်ဒုးမံတန့ၢ်ဘၣ် ဒီးမူခိၣ်စူၤမူခိၣ်လဲၤကလံၤဟဲပၠးဘျီဒီး အဝဲသ့ၣ်အဟံၣ်ခိၣ်ဒီးဒုးထီၣ်ဝဲဒၣ်လၢတလးအီလၣ်ဖိယိယိလီၤဒီး ကလံၤအူဘျီဒီး အလၣ်တဖၣ်န့ၣ် အိးတချဲထီၣ်သးပၠးဒီး ပကတဲမးဒ်သိးဒီးလီၤပှီၤဝဲဒၣ်ခဲလၢာ်ခဲဆ့န့ၣ် အဟံၣ်တဖျၢၣ်န့ၣ် ပှၤနၤ တၢ်တနၤန့ၣ်ဒုးဒီဖိမိၢ်သၢဂၤန့ၣ်မံတန့ၢ်ဘၣ် လူၤဟံးန့ၢ်ဝဲဒၣ်တၢ်ဖိတၢ်လံၤလၢအလုၢ်ဒိၣ်ပှ့ၤဒိၣ်လီၤဒီး ဟံးပာ်ကၠီၤဃာ်ဝဲဒၣ်ဒ်သိးလၢတဖျိးပၣ်ဃုာ်လၢကလံၤကျါဘၣ်န့ၣ်လီၤ. ပှၤနၤ ဒီတနၤကျၢၤန့ၣ် တမံဘၣ်ဝဲနီတစဲးဘၣ် တုၤလၢမုၢ်ဝါန့ၣ်လီၤ. တုၤလၢမုၢ်ဝါထီၣ်ဘျီဒုဒီး ပှၤတဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် ဟးကွၢ်တၢ်ဒ်သိးမုၢ်နၤခီ ကလံၤဟဲမူခိၣ်စူၤလီဖျးတၢ်န့ၣ်နီၤ, သ့ၣ်လၢအဒိၣ်အဒိၣ်လီၤကၢ်အီၤဒီးအိၣ်က့နၤ, မ့ၢ်အဘၣ်ဘၣ်ပှၤဟံၣ်တဂၤဂၤက့ဧါ, မ့ၢ်ဘၣ်ဟီဒုဒီး ကပျံၣ်ထီၣ်စၢၤကမၤစၢၤဝဲဒၣ်ဒ်သိးသိးကဲကဲန့ၣ်ဧါနီၤ, ယုာ်ထီၣ်ယုာ်ထီၣ်ဘျီဒီး ပှၤ အဝဲသ့ၣ်ဟဲတုၤလၢတီၢ်တုၤသ့ၣ်အဒၢးက့နၤ, ဟဲတုၤဘျီဒီးကွၢ်ဝဲဒၣ်တီၢ်တုၤဒီဖိမိၢ်ဒီဖိပၢ်သၢဂၤဒီး အဟံၣ်တဖျၢၣ်န့ၣ်လီၤပှီၢ်ဝဲဒၣ်အူနီၤ, လီၤပှီၢ်ဝဲဒၣ်အူလီၤ ဒီဖိမိၢ်သၢဂၤန့ၣ် အိၣ်လၢတၢ်စူၤကျါဘၣ်ကၠီၣ်ဖုရူၢ်ဖရ့န့ၣ်နီၤ, ဖဲန့ၣ်ခါဘျီဒီး ပှၤတဝီဖိသ့ၣ်တဖၣ်န့ၣ် နၤမၤစၢၤယၤမၤစၢၤဘျီဒီး လၢခံပှၤတဲထီၣ်န့ၢ်အီၤဒ်သိး တၢ်လီၢ်အိၣ်ဝဲဒၣ်ဆံးဆံးအိၣ်တဖျၢၣ်လၢ အိၣ်ကသုၣ်ဝဲဒၣ် အိၣ်ကသီဝဲဒၣ်ကန့ၢ်ဝဲဒၣ်ဆံးဆံးအိၣ်တဖျၢၣ်အံၤနီၤ, ဒဲဖိကၠီၣ်ဖိတဖျၢၣ် ဖဲန့ၣ်ခါန့ၣ်မးဒီး ပှၤတီၢ်တုၤအီၤဒီးတဲဝဲဒၣ် ယၤဒုးယကဘၣ်လဲၤကျီသ့ၣ်ကျီဝၣ်လၢအသီလီၤ, နတၢ်အံၤဒုးမ့ၢ်တလဲၤကျီသ့ၣ်ကျီဝၣ်ဘၣ်ဒီး ယဟံၣ်ဒုးယက့ၤပျံၣ်ထီၣ်ကဒါတန့ၢ်တထီၣ်ဘၣ်နီၤ, ဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် နမ့ၢ်လဲၤကျီဒီးလဲၤကျီယၤ, တၢ်မၢခီအံၤဒီး တမံၤဂ့ၤတမံၤဂ့ၤဒီး လဲၤလၢဃိလီၢ်လံၤတတီၤန့ၣ်တဂ့ၤဧါ, နမ့ၢ်လဲၤလၢပှၢ်လၢအအိၣ်ဒီးဃိလီၢ်လံၤတတီၤန့ၣ်ဒီး နကထံၣ်ဘၣ်ဖုးဒီးဂုၢ်သ့ၣ်တဖၣ်န့ၣ်ဒီး အၢယၤ တၢ်ဃိသတးန့ၣ်ဒီး ယဲယမ့ၢ်လဲၤဒီး ယလဲၤကျီလၢဃၣ်ဃၢၤက့ယၤ ယတလဲၤဖဲန့ၣ်က့ဘၣ်နီၤ, ဖဲန့ၣ်ခါဒီး ပကတဲမးဒ်သိးလၢ ပူၤဂ့ၤတသီခံသီဒီး တုၤလၢအဝဲသ့ၣ်က့ၤအိၣ်ထီၣ်ကဒါဘၣ်ဂီၢ်ဘၣ်စဲး တၢ်မၤဒီးအဟံၣ်လၢတအိၣ်လၢၤဘၣ်နီၤ, ဖဲန့ၣ်ခါန့ၣ် တီၢ်တုၤတဂၤန့ၣ် နီၣ်ထီၣ်ဝဲဒၣ်အလ့ၣ်တခိၣ်ဒီးအကျီၢ်ခံဒုလၢ ကလဲၤကျီဝဲဒၣ်ဝၣ် ကလဲၤကျီဝဲဒၣ်သ့ၣ်လၢကဟဲက့ၤပျံၣ်ထီၣ်ဝဲဒၣ်ဟံၣ်လၢအသီတဖျၢၣ်အဂီၢ်န့ၣ်လီၤ. လဲၤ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 ထီၣ်တုၤလၢပှၢ်ပူၤလံနီၤ, တၢ်မၤခီဒီးအဝဲတလဲၤလၢအိၣ်ဒီးဃိလီၢ်လံၤတကပၤန့ၣ်ဘၣ် ဖဲန့ၣ်ခါန့ၣ်မးဒီး အဝဲလဲၤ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 တကၠီအိၣ်ဖိလီၤဒီး လဲၤတုၤဝဲဒၣ်လၢပှၢ်ပူၤန့ၣ်နီၤ, လဲၤတုၤလၢပှၢ်လီၤဒီး ဖဲအဝဲကျီဝဲဒၣ် ဝၣ် အဝဲကျီဝဲဒၣ်သ့ၣ်အခါန့ၣ်နီၤ အဝဲပကိးလီၤဂာ်ဝဲဒၣ်အကျီၢ်, ပကိးလီၤဝဲဒၣ်အကျီၢ်ဘျီဒုဒီး ပျၢ်လီၤအီၣ်ဝဲဒၣ်အဆၣ်ဝဲတၢ်လီၢ်တခွ့တခီန့ၣ်နီၤ, ဆိကမိၣ်ဝဲဒၣ်အတၢ်တလဲၤနီၤယံာ်ယံာ်ဘၣ်နီၤ, ဖဲန့ၣ်ခါဒီးအကစၢ်ဒီးလဲၤကျီဝဲဒၣ်ဝၣ်န့ၣ် ကျီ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 တစဲးဖိ, ပကတဲမးဒ်သိးလၢအဘၣ်တလ့ၣ်ဖိဘျီဒုန့ၣ်နီၤ တီထီၣ်ဝဲဒၣ်လၢလ့ၣ်အူဘျီဒီး အခါဘၣ်လၢကက့ၤလံ, ကလဲၤဟံးက့ၤအကျီၢ်ဘျီဒီး ကဟဲက့ၤနီထီၣ်က့ၤဝဲဒၣ်ယါနီၤ, ကဟဲပက့ၤထီထီၣ်ဝဲဒၣ်လၢလ့ၣ်လိၤဘျီဒီး ကက့ၤဝဲဒၣ်လၢတဝီပူၤယါ. ဖဲန့ၣ်ခါဒီးအဝဲဟးဃုဝဲဒၣ်နၤအၢ, ကကျီၢ်ဖါခံဒုဒီးအတၢ်လဲၤဖဲလဲၣ်နၤ, တထံၣ်အတဲာ်အတီၤဒီးလဲၣ်နၤ. ဖဲန့ၣ်ခါဒီးအဝဲဟးဃုဟးဃုဟးဃုဘျီဒီးလဲၤဝဲဒၣ်တကကုာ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 ်ဒီးအတၢ်လဲၤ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  အဝဲလဲၤဝဲဒၣ်န့ၣ်ဖးယံာ်န့ၣ်နၤ, တထံၣ်ဝဲဒၣ်အကျီၢ်ခံဒုန့ၣ်က့ဘၣ်နီၤ. အဝဲလဲၤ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 တကၠိဘျီဒီး တထံၣ်အကျီၢ်ခံဒုဘၣ်ဘျီဒီး အၢ ကကျီၢ်ခံဒုဒီးမ့ၢ်အတၢ်လဲၤဖဲလဲၣ်နၤ, ကပျၢ်လီၤဖဲမုၢ်ဖဲဖဲန့ၣ်ဒီး မ့ၢ်လဲၤဒီးလဲၤဝဲတယံၤဝဲလဲၣ်နၤ, အံၤအဝဲကကျီဝၣ်ပှဲၤပှဲၤန့ၣ်ဒီး အဝဲလဲၤရ့ၣ်လီၤမၢ်မ့ၢ်တဘၢဘၢညါဒုမ့ၢ်ဝဲလဲၣ်နၤ. ဖဲန့ၣ်ခါဒီးအဝဲ ဆိကမိၣ်ထီၣ်ဝဲဒၣ်လၢအသးမ့ၢ်အတၢ်လဲၤလၢဃိၣ်လီၢ်လံၤတတီၤန့ၣ်ဟီ, တၢ်ပကတဲမးဒ်သိးအဝဲလဲၤကျီဝၣ်တတီၤန့ၣ် ဘိးလိာ်သးဒီးဃိၣ်လီၢ်လံၤတၢ်လီၢ်တတီၤန့ၣ်က့, လၢပှၤတဝီသးပှၢ်တအဲၣ်ပှၤလဲၤဘၣ်တၢ်လီၢ်တတီၤန့ၣ်က့နီၤ. တမံၤဂ့ၤတမံၤဂ့ၤဒုး ဘၣ်ဒီးအဝဲလဲၤဖဲန့ၣ်ဧါသ့နၤ, တၢ်လီၢ်တတီၤန့ၣ်ဟီဒုဒီး ပှၤလဲၤတအိၣ်ဘၣ်ယဲယဲအံၤဒီး ဘၣ်ဒီးနီၢ်ကအိၣ်ဒီဒူၣ်မ့ၢ်လဲၤအီၣ်ဆၣ်ဖဲဖဲန့ၣ်ဧါနၤ. ဖဲန့ၣ်ခါဒီးအဝဲလဲၤဝဲဒၣ်လၢဃိၣ်လီၢ်လံၤတတီၤန့ၣ်နီၤ. ပှၤတဲဒၣ်ကိၢ်စၢ်န့ၣ် အဝဲလဲၤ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 တုၤဝဲဒၣ်လၢဃိၣ်လီၢ်လံၤတတီၤန့ၣ်ဘျီန့ၣ်နီၤ, ပှၤအဝဲဟးကွၢ်တၢ်ညါယၢ်ကီ ယၢ်ကီ ယၢ်ကီ ယၢ်ကီဘျီဒီး အဝဲတူၢ်ဘၣ်ဝဲဒၣ်ဒ်သိးလၢအသးပူၤန့ၣ်နၤဧၢ တၢ်လီၢ်တတီၤအံၤလီၤဃာ်လၢကနီၣ်ဆံးခါကဟဲဘၣ်တဘျီနၤ, မ့ၢ်ဖဲလဲၣ်တဘျီလဲၣ်နၤ ကတယၤတဘၣ်လဲၣ်နၤ. အဝဲဟးကွၢ်ဝဲဒၣ်ဃိၣ်လီၢ်လံၤသ့ၣ်တဖၣ်န့ၣ် ဃဲ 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 ဃဲန့ၣ်, ဘျီဒီးအဝဲထံၣ်တမှံဝဲဒၣ်ဒ်သိးလၢအနီၢ်ဆံးခါန့ၣ်နီၤ အဝဲဟဲလိာ်ကွဲဝဲဒၣ်ဖဲဖဲအံၤ ဖဲဖဲအံၤ ဖဲဖဲအံၤ ဖဲဖဲအံၤနီၤ, ဖဲအဝဲထံၣ်ဃိၣ်လီၢ်လံၤသ့ၣ်တဖၣ်န့ၣ် တကၠိဖိဘျီဒီး အဝဲလဲၤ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 ဘျီဒီး ထံၣ်ဝဲဒၣ်ဒီးလၢလ့ကူၣ်ပူၤတဆူနၤဧၢ, လ့ကူၣ်ပူၤတဆူနာ်ဂ့ၢ် ယတူၢ်ဘၣ်ဒ်သိးလၢယဟဲအိၣ်ဘၣ်တဘျီက့နၤ, ယတူၢ်ဘၣ်ဒ်သိးလၢယဟဲအိၣ်ဘၣ်တဘျီက့နၤ တၢ်အံၤ, ကလဲၣ်ခီလဲၣ်, တၢ်လီၢ်တတီၤဒီးမ့ၢ်ဘၣ်တဲဒီး ယဟဲတုၤဘၣ်ယၤတဘျီဒ်လီၤဒီး ယလီၤဃာ်ဘၣ်ယၤလၢယဟဲအိၣ်ဖဲညီနုၢ်ညီနီၢ်ဆါယလဲၣ်. ဖဲန့ၣ်ခါဒီး အဝဲဟးဃုကွၢ်ဝဲဒၣ်အကျီၢ်န့ၣ် မ့ၢ်အကထံၣ်အကျီၢ်တတီၤက့ဧါ လၢတၢ်တပာ်လီၢ်သူၣ်ပလီၢ်သးဒီး အဝဲထံၣ်ဝဲဒၣ်လၢတၢ်မုၢ်ပှၢ်တဂၤနၤဧၢ, ခိၣ်သၣ်ခံဆူၣ်အိၣ်ဝါဟၢကလးဘျီဒီး အတၢ်ဟဲကိးဝဲဒၣ်အီၤန့ၣ်, ဖိခွါ, အိ နဟဲက့ၤတုၤလၢတၢ်လီၢ်တတီၤအံၤလံမ့ၢ်နီၤ ဖိခွါ. ဖဲန့ၣ်ခါအံၤဒီး အတီၢ်တုၤတဲဝဲဒၣ်, နၤန့ၣ်ယမိၢ်မ့ၢ်ဝဲလဲၣ်, ယမိၢ်လၢယပၢ်အိၣ်လၢတဝီဝီဒီး နဟဲကိးယၤလၢဖိခွါဘၣ်ဝဲလဲၣ်နၤဖံဧၢ. နၤန့ၣ်ယဖိခွါလီၤ, နၤန့ၣ်ယဖိခွါလီၤ. မ့တမ့ၢ်ယဖိခွါဘၣ်န့ၣ် ယတကိးနၤလၢဖိခွါဘၣ်, နကဲဝဲဒၣ်ယဖိခွါအဃိသတးန့ၣ်ဒီး ယကိးနၤလၢဖိခွါလီၤ. တၢ်မုၢ်ပှၢ်တဂၤဒီးလးလဲၣ်နၤ တီၢ်တုၤဆိကမိၣ်ဒၣ် ဝဲဟဲကိးယၤလၢဖိခွါဒ် ယတကဲအဖိခွါဒီး, ဒီးယၤဖံ နကိးယၤလၢဖိခွါန့ၣ်မ့ၢ် နတၢ်ဂ့ၢ်တၢ်ကျိၤအိၣ်ကကလဲၣ်နၤ, မ့ၢ်သ့မ့ၢ်ဘၣ် နတဲပျးစီယၤ, နတဲပျးစါယၤနီတစဲးမးနၤ. ယကိးနၤလၢဖိခွါဒီး တၢ်ဂ့ၢ်တၢ်ကျိၤအိၣ်ဝဲ, လီၤတဲာ်သးအခါဘၣ်လံလၢယကဘၣ်တဲပျးက့ၤနၤ တၢ်ဂ့ၢ်တၢ်ကျိၤဒီး နဟဲက့ၤဒီးဘၣ်န့ၢ်ဝဲဒၣ်အတီၤလီၤ နဖိခွါဧၢ. ကဲကဲကဲ ဟဲဝဲလီၤလၢလ့ကူၣ်ပူၤအံၤ မိၢ်ကတဲပျးနၤ တၢ်ဂ့ၢ်တၢ်ကျိၤခဲလၢာ်ခဲဆ့. ဖဲန့ၣ်ခါဒီးတီၢ်တုၤနၤအံၤ တသ့ၣ်ညါတၢ်ကိၢ်တၢ်ခံက့ဘၣ်. ဆိကမိၣ်ဝဲဒၣ်ဒီး ဖံသးပှၢ်တဂၤဒီး ဟဲကိးယၤနာ်က့ မ့ၢ်မၤအၢမၤသီယၤ မၤအၢယၤတန့ၢ်ဘၣ်ဒီး အဝဲလဲၤပျးဝဲဒၣ်ဖံသးပှၢ်တဂၤန့ၣ်အခံန့ၣ်နီၤ. လဲၤဝဲတုၤလၢလ့ကူၣ်ဘျီဒီး ပှၤ တီၢ်တုၤကွၢ်ဝဲဒၣ်လ့ကူၣ်ပူၤတဆူဒီး အတၢ်ကပြုၢ်ကပြီၤညါတကဲမၤကစီၤပၤနုာ်ထီပရၤသးက့လီၤနၤဧၢ. ဖဲန့ၣ်ခါဒီးလဲၤတုၤဘျီဒီး ဖံသးပှၢ်တဂၤန့ၣ် အတၢ်တဲဝဲဒၣ် ကဲကဲကဲ ဆ့ၣ်နီၤဖဲနီၤ ဖိခွါဆ့ၣ်နီၤဖဲ, မိၢ်ကဟ့ၣ်လီၤနၤတၢ်တမံၤ. ဖဲန့ၣ်ခါဒီးဖံသးပှၢ်တဂၤန့ၣ် က့ၤဝဲလီၤလၢလ့ကူၣ်ပူၤဘျီဒ်န့ၣ်ဒီး ဟဲကၠီၤဝဲဒၣ်တၢ်တဘိန့ၣ်လီၤ. ပှၤဟဲကၠီၤဝဲဒၣ်တၢ်တဘိန့ၣ်ဒီး အိးထီၣ်ဝဲဒၣ်အခိၣ်တထံၣ်ဃီန့ၣ်နီၤ, အတၢ်ကပြုၢ်ကပြီၤထီၣ်ညါအံၤ တကဲမၤထူ ပရမံယါကၠီၣ်စ့လါယုၢ်လၢတဖျၢၣ်က့နၤဧၢ. ဖဲန့ၣ်ခါဒီးအဝဲဟ့ၣ်လီၤဝဲဒၣ်တီၢ်တုၤန့ၣ်လီၤ. အဝဲဟ့ၣ်လီၤဝဲဒၣ်တီၢ်တုၤဘျီဒီး တီၢ်တုၤတဲဝဲဒၣ် အၢဖံ, ဒီးနဟ့ၣ်ဒုးယၤလၢတၢ်တခါအံၤအီၤ ဘၣ်မၤမနုၤလဲၣ်နၤဖံ. တၢ်တခါအံၤန့ၣ် တမ့ၢ်တၢ်နီတမံၤမံၤဘၣ်. ကဲဝဲဒၣ်ဂုၢ်သ့ၣ်တဖၣ်န့ၣ်နီၤ အပာ်ဒိၣ်ပာ်ပှ့ၤဝဲဒၣ်လၢၢ်တဖျၢၣ်အံၤလီၤ. တုၤလၢနမ့ၢ်န့ၢ်ထီၣ်လၢၢ်တဖျၢၣ်အံၤဘျီန့ၣ်နီၤ ကယဲၢ်ဂုၢ်လၢနထံၣ်န့ၣ် နမ့ၢ်တဲအီၤဟိးန့ၣ်ဟိး, နမ့ၢ်တဲအီၤန့ၣ်သံဒီးသံ, နမ့ၢ်တဲအီၤမူဒီးမူ, နမ့ၢ်တဲအီၤမၤတၢ်န့ၣ်ဒီးအဝဲမၤတၢ်န့ၣ်လီၤ. ဖဲန့ၣ်ခါန့ၣ် နကကဲထီၣ်ဘၣ်လၢဂုၢ်ကစီၤပၤတဂၤညါ. ဝ့ၢ်, နတၢ်န့ၣ်ဒုးပျ့တလၢဧါသ့ဖံ. နတၢ်နဟ့ၣ်ယၤတၢ်တခါအံၤ ယကကဲထီၣ်ဘၣ်လၢဂုၢ်ကစီၤပၤညါမ့ၢ်အမ့ၢ်က့ဧါနၤ. ဘၣ်မနုၤဃိနဘၣ်ဟ့ၣ်လီၤယၤလဲၣ်နၤ. ဖဲန့ၣ်ခါဒီးအဝဲစးထီၣ်ကဒါဖံတဂၤန့ၣ် ဘၣ်မနုၤဃိနဘၣ်ဟ့ၣ်လီၤယၤလဲၣ် ဘျီဒီးဖံတဂၤန့ၣ်တဲဝဲဒၣ်အဖိခွါ ပတုၤလၢခါအံၤနကိးယၤလၢဖံဒံးလၢ်, နၤန့ၣ်နကဲဝဲဒၣ်ယဖိခွါတပှၢ်ကတၢၢ်လီၤ. ဒီးမ့ၢ်ယဲယမိၢ်ပှဲၤဧါလီၤ. က နၣ်မ့ၢ်ထံနီၤ လၢဘၣ်အံၤ အဝဲဒၣ်မိၢ်ကတဲပၠးနၤနီၤ. ဖဲန့ၣ်ခါဒီး ပှၤဖံသးပှၢ်ဖဲ အဝဲကဲဝဲဒၣ်ဂုၢ်မုၢ်အိၣ်ဖဲလ့ကူၣ်ပူၤတဂၤန့ၣ်နီၤ အတၢ်တဲပၠးဝဲဒၣ်တီၢ်တုၤန့ၣ်လီၤ. လၢညါခါန့ၣ် ကဲဝဲဒၣ်ပဒီဖိမိၢ်ဒီဖိပၢ်သၢဂၤ အိၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပအိၣ်ခိးဝဲဒၣ်တၢ်ထူးတၢ်တီၤလၢလ့ကူၣ်ပူၤတဆူန့ၣ်လီၤနီၤ. ဘျီဒုန့ၣ်ဒီးလၢခံန့ၣ် သရၣ်အိၣ်ဝဲဒၣ်တဂၤ, သရၣ်တဂၤန့ၣ်နီၤ အဝဲဟဲဂုာ်န့ၢ်ဝဲဒၣ်တၢ်ထူးတၢ်တီၤဘျီဒီး မၤသံဝဲဒၣ်နပၢ်န့ၣ်လီၤ. မ့ၢ်ဝံၤဘျီန့ၣ်ဒီး တုၤလၢခံဘျီဒီး မိၢ်နၤဂ့ၢ်ဂ့ၤ ကိးထီၣ်နၤဘျီဒီး ဟဲပၠီဝဲဒၣ်လၢတၢ်လီၢ်တတီၤအံၤ. ဖဲန့ၣ်ခါဒီး နနီၢ်ဖိဒီး ဆံးဆံးဖိဒံးက့ၢ်လီၤ. ယုာ်ထီၣ်ယုာ်ထီၣ်ယုာ်ထီၣ်ဘျီန့ၣ်ဒီး တုၤလၢနဒိၣ်ထီၣ်ဒိၣ်ထီၣ်ဘျီဒီး နအဲၣ်ဒိးသ့ၣ်ညါဘၣ်သးလၢ ပှၤမၤသံနပၢ်တဂၤန့ၣ်, မ့ၢ်ဝံၤဘျီဒီး နအဲၣ်ဒိးက့ၤမၤကၣ်က့ၤနီၤ, နဃ့ယၤအခွဲးတဘျီမးတဘျီလီၤ. ယတဲနၤလၢအခါတတုၤဒံးဘၣ်. လၢခံမးဒီး ယထံၣ်ဝဲဒၣ်လၢတၢ်ဒီမါဝၤခံဂၤနီၤ ဟဲဝဲဒၣ်ဖဲဃိၣ်လီၢ်လံၤတတီၤအံၤ, ဟဲဃ့ဝဲဒၣ်အဖိစ့ၢ် ဘျီဒုဒီး နၤနၤဂ့ၢ်ဂ့ၤနီၤ, ယမၢဝဲဒၣ်နလဲၤကတၢၢ်ထီၣ်ဝဲဒၣ်လၢတၢ်ဒီမါဝၤခံဂၤန့ၣ် အဖုဖၢပူၤန့ၣ်လီၤ. ဖဲန့ၣ်ခါန့ၣ်မးဒီး တီၢ်တုၤတဲဝဲဒၣ် မ့ၢ်ကဲန့ၣ်ဒီး တၢ်ဒီမါဝၤခံဂၤဖဲအဟဲဃ့အဖိန့ၣ် မ့ၢ်ဝဲဒၣ်ယမိၢ်ဒီးယပၢ်လၢအအိၣ်လၢယၤခဲခါအံၤခံဂၤအံၤလီၤသၢ. ဖိခွါ မ့ၢ်ဝဲဒၣ်တီတီလီၤ. တၢ်ဃိသးန့ၣ်ဒီးကဲ, နလံာ်ထီၣ်စးကွၢ်ဖဲတဘိန့ၣ်, နမ့ၢ်လံာ်ထီၣ်ဖဲတဘိန့ၣ်မးဒီး နကသ့ၣ်ညါက့ၤတၢ်ခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖဲအဝဲဒၣ်ဖံသးပှၢ်တဂၤန့ၣ် ဟဲဟ့ၣ်အီၤ အဝဲဒၣ်အလၢၢ်လါလါတဖျၢၣ်န့ၣ်နီၤ, အဝဲကၢထီၣ်ဝဲဒၣ်လၢအကိာ်ဘိလိၤတထံၣ်ဃီန့ၣ်နီၤ, မၤသးဒ်သိးအမဲာ်သၣ်ချံန့ၣ် ဟဲကပီၤထီၣ်ကရံကလး, ဘျီဒီးအတူၢ်ဘၣ်ဒ်သိးအဘ့ၣ်အသွံၣ်အထံသ့ၣ်တဖၣ်န့ၣ် ဟဲတနီၤထီၣ်ရူ ဟဲတသံၣ်ထီၣ်ရူ, ဘျီဒ်န့ၣ်မးဒီး ပှၤ အဝဲထံၣ်သ့ၣ်ညါဝဲဒၣ်တၢ်ခဲလၢာ်ခဲဆ့န့ၣ်လီၤနီၤ. အဝဲထံၣ်သ့ၣ်ညါမနုၤဒ်လဲၣ်န့ၣ်နီၤ, ဒ်သိးဖဲမုၢ်ဂုၢ် ဖံသးပှၢ်တဂၤန့ၣ်တဲပၠးအီၤအသိးန့ၣ်နီၤ, အဝဲထံၣ်သ့ၣ်ညါဝဲဒၣ်လၢာ်ကၠီပျီ ထံၣ်ဝဲဒၣ်တဆီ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 တုၤလၢအမိၢ်ဟဲက့ၤအိၣ်ဖဲဖဲန့ၣ်, မ့ၢ်လီၤဒီးထံၣ်လိာ်သးဒီးတၢ်ဒီမါဝၤခံဂၤလၢဟဲဃ့အဖိန့ၣ်လီၤနီၤ. တုၤလၢအဝဲထံၣ်ဝဲဒၣ်တၢ်သ့ၣ်တဖၣ်န့ၣ်ဝံၤလၢာ်ကၠီပျီမးဒီး အဝဲကၠီၣ်ထီၣ်က့ၤအမဲာ်သၣ်ချံဘျီဒီး အမဲာ်သၣ်ချံန့ၣ် ဟဲက့ၤကဲထီၣ်ကဒါဒ်သိးလၢအလီၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ယနီၣ်လီၤသးလံ မိၢ်ဧၢ, ယနီၣ်လီၤသးလံနီၤ. ဖဲန့ၣ်ခါန့ၣ်မးဒီး အဝဲကိးက့ၤဝဲဒၣ်ဖံသးပှၢ်တဂၤန့ၣ်လၢမိၢ်န့ၣ်လီၤနီၤ. ယနီၣ်လီၤသးလံ မိၢ်ဧၢ, ယနီၣ်လီၤသးလံ. ကစၢ်ကစၢ်ကစၢ်, တၢ်သ့ၣ်တဖၣ်အံၤလၢညါခါန့ၣ် ယကဲဂုၢ်အခါန့ၣ် ယဘၣ်သးမၤတပှၢ်ကတၢၢ်လီၤဒီး, ပှၢ်နၤမိၢ်ဧၢ, တမံၤဂ့ၤတမံၤဒီး ခဲခါအံၤဒီး ယမၤနတၢ်မၤတခါန့ၣ်တသ့ဒံးဘၣ်. ဘၣ်မနုၤအဃိလဲၣ်, ယမိၢ်လၢအဝဲအိၣ်လၢတဝီပူၤ, ယပၢ်လၢအိၣ်လၢတဝီပူၤခံဂၤနာ်ဂ့ၤဒီး, အိၣ်တနၤန့ၣ်ဒီး အဝဲဒၣ်ကလံၤမုၢ်သီၣ်ဂီၤမုၢ်လီၤဘျီဒီး ပဟံၣ်သ့ၣ်မနၤလီၤပှီၢ်က့ၤ. အဃိသတးန့ၣ်ဒီး ယဲဒၣ်ဟီဒီး အံၤ ယဟဲကျီဝဲဒၣ်ဝၣ်ဒီး ယဟဲကျီသ့ၣ် ယဟဲကျီဝၣ်လၢကတ့ထီၣ်ကဒါယဟံၣ်လၢသီအဂီၢ်, ဟဲတုၤဖဲဖဲဒီး ကျီသ့ၣ်ကျီဝၣ်ဝံၤဒီး ကျီၢ်ခံဒုလီၤမၢ် အဃိသတးန့ၣ်ဒီး ယဟဲဃုကျီၢ်န့ၣ်လီၤ. ဖိခွါ, နဟဲဃုကျီၢ်န့ၣ် တမ့ၢ်တၢ်နီတမံၤဧါ, နကျီၢ်လီၤမၢ်န့ၣ် တမ့ၢ်တၢ်နီတမံၤမံၤဘၣ်. မ့ၢ်ဘၣ်တဲတတီန့ၣ်နီၤ, မိၢ်မၢလီၤဝဲဒၣ်မိၢ်ခ့မိၢ်ပှၢ်လဲၤမူၤန့ၢ်နကျီၢ်ဒ်သိးဒီး နကဟဲတုၤလၢတၢ်လီၢ်တတီၤအံၤအဂီၢ်န့ၣ်လီၤ. အိ မ့ၢ်ကဲဒီး ယကျီၢ်ခံဒုန့ၣ်မ့ၢ်မိၢ်, နကျီၢ်ခံဒုန့ၣ်အိၣ် တဘၣ်ကိၢ်တၢ်နီတမံၤဘၣ်, အိၣ်ခိးနီၤ, မိၢ်ကကိးထီၣ်န့ၢ်နၤ ဝဲဒၣ်မိၢ်ခ့မိၢ်ပှၢ်လၢလဲၤမူၤနကျီၢ်လၢအပာ်ခူသူၣ်ဝဲဒၣ်ခံဒုန့ၣ်. ဖဲန့ၣ်ခါဒီး ပှၤဖံသးပှၢ်တဂၤန့ၣ်ကိးထီၣ်ဝဲဒၣ် ကဲ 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 ဂုၢ်ဒီပုၢ်ဝဲၢ်ခံဘိန့ၣ် ဟဲထီၣ်မ့ၢ်ပျဲၤနီၤ. လၢကိးထီၣ်ဝဲဒၣ်ယဲန့ၣ်တထံၣ်ဃီန့ၣ်နီၤ, အတၢ်ဟဲဖျါထီၣ်မးလၢတၢ်ဖၢခိၣ်န့ၣ် ရုၢ် ရုၢ် လၢဂုၢ်ဖးဒိၣ်ခံဘိဒီး, ဖဲန့ၣ်ခါန့ၣ်မးဒီး ဂုၢ်ဖးဒိၣ်ခံဘိန့ၣ် ကျီၤလီၤသးတထံၣ်ဃီန့ၣ်နီၤ, ကဲထီၣ်ဝဲဒၣ်လၢပှၤကညီဘၣ်ဒုၣ်ဘၣ်ဒ့ခံဂၤနၤဧၢ. ဖဲန့ၣ်ခါန့ၣ်မးဒီး အဝဲဒၣ်တီၢ်တုၤအမိၢ်ဖဲအကဲဂုၢ်တဂၤန့ၣ် တဲဝဲဒၣ် ကဲ ကဲ ကဲ, လဲၤမူၤဂ့ၤန့ၢ်ယဖိခွါကျီၢ်နီၤ, စးထီၣ်တၢ်တနံၤညါန့ၣ် သုကဘၣ်ကွၢ်ထွဲဝဲဒၣ်ယဖိခွါနီၤ. တုၤလၢယဖိခွါသ့ၣ်မၤဂ့ၤအဟံၣ်သ့ၣ်မနၤမ့ၢ်ဝံၤ တ့ထီၣ်က့ၤအဟံၣ်အဃီသ့ၣ်မနၤမ့ၢ်ဝံၤန့ၣ်, နသုကဘၣ်လဲၤဃုဝဲဒၣ်သရၣ်တဂၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး တီၢ်တုၤအီၤဒီး တနီၣ်သူၣ်နီၣ်သးအါက့ဘၣ်နီၤ, အဝဲတကးထံၣ်ဝဲဒၣ်က့ဘၣ် ဘၣ်လဲၤဃုသရၣ်မတဂၤမတဂၤအီၤဒ်န့ၣ်. ဖဲန့ၣ်ခါန့ၣ်မးဒီး ပှၤဂုၢ်ဒီပုၢ်ဝဲၢ်ခံဘိန့ၣ်နီၤ လဲၤမူၤဂ့ၤန့ၢ်ဝဲဒၣ် ဖးတီၢ်တုၤအကျီၢ်ခံဒုန့ၣ်ဘျီဒီး ဟဲက့ၤပာ်ထီၣ်ဝဲဒၣ်လၢတၢ်အပျီပူၤန့ၣ်နီၤ, ပှၤတၢ်အီၣ်ဆၣ်ဖုကးပျံၤယီၤန့ၣ်. ဖဲန့ၣ်ခါန့ၣ်မးဒီး ဖံသးပှၢ်တဂၤန့ၣ်တဲဝဲဒၣ် ကဲနၤ ဖိခွါဧၢ, စးထီၣ်တၢ်တနံၤညါအံၤန့ၣ် နမ့ၢ်အဲၣ်ဒိးမၤကၣ်က့ၤတၢ်လၢအိၣ်ဒီးနပၢ်အဂီၢ်န့ၣ်န့ၣ်လံနီၤ. တၢ်ဃိသးန့ၣ်ဒီး တဘၣ်ကိၢ်တၢ်နီတမံၤဘၣ်အံၤ, တၢ်ဒီပုၢ်ဝဲၢ်ခွါခံဂၤအံၤ ကမၤစၢၤနၤခဲလၢာ်ခဲဆ့လီၤ. မ့မ့ၢ်လၢနကပျ့ၢ်ထီၣ်အဟံၣ်အဂီၢ်န့ၣ် တဘၣ်ကိၢ်တၢ်နီတမံၤဘၣ်နီၤ, အိၣ်ခိးတတးဖိ. ဖဲန့ၣ်ခါဒီး ဖံသးပှၢ်တဂၤန့ၣ် က့ၤဝဲလီၤလၢလ့ကူၣ်ဘျီဒီး ဟဲကၠီၤထီၣ်န့ၢ်ဝဲဒၣ်ညါနီၤ, စ့ညၣ်တဘ့ၣ်တဘ့ၣ်တဘ့ၣ် အိၣ်ဝဲဒၣ်ဒီဒူၣ်ဘျီဒီး ဟ့ၣ်လီၤဝဲဒၣ်တီၢ်တုၤန့ၣ်နီၤ. ကဲ ဖိခွါဧၢ, တၢ်သ့ၣ်တဖၣ်အံၤန့ၣ်နီၤ နသူအီၤလၢ အဝဲဒၣ်နကပျ့ၢ်ထီၣ်က့ၤနဟံၣ်နဃီသ့ၣ်မနၤအဂီၢ်ဒီး နကအီၣ်အီသ့ၣ်မနၤအဂီၢ်, ဒီးလၢနမိၢ်ခံ ဒီးနမိၢ်ဒီးနပၢ်ခံဂၤန့ၣ် ကအီၣ်ကအီအဂီၢ်လီၤနီၤ. မ့ၢ်ဝံၤဘျီဒီး စးထီၣ်တၢ်တနံၤညါန့ၣ် နတလိၣ်ဟဲကျီသ့ၣ်ကျီဝၣ်လၢၤဘၣ်. တုၤဖဲမိၢ်ဟ့ၣ်လီၤနၤတၢ်တပၣ်အံၤ နသိမ့ၢ်ဝံၤန့ၣ် နဟံၣ်သ့ၣ်မနၤကဲထီၣ်ဂ့ၤဂ့ၤဘၣ်ဘၣ်လီၤ. တမံၤဂ့ၤတမံၤဒီး နမ့ၢ်လိၣ်တၢ်မၤစၢၤန့ၣ်နီၤ နကိးထီၣ်ဂုၢ်ဒီပုၢ်ဝဲၢ်ခွါခံဘိန့ၣ် နအိၣ်တပူၤဂ့ၤတပူၤဂ့ၤ နမ့ၢ်ကိးထီၣ်န့ၣ်နီၤ အဝဲသ့ၣ်တုၤလၢနအိၣ်ဒၣ်ရဲၣ်လီၤ. ဘၣ်မနုၤဃိအဝဲသ့ၣ်ကမ့ၢ်ကိးန့ၣ် ဟဲတုၤလၢကအိၣ်လဲၣ်နၤမိၢ်. ခီဖျိလၢနကိးဘိလိၤန့ၣ်နီၤ အိၣ်ဝဲဒၣ်ဒီးလၢၢ်တဖျၢၣ်လၢဂုၢ်သ့ၣ်တဖၣ်န့ၣ် ပာ်ဒိၣ်ဝဲဒၣ် အဃိန့ၣ်ဒီး နသိဝဲဒၣ်ဂုၢ်သ့ၣ်တဖၣ်န့ၣ် နမၢဝဲဒၣ်ဂုၢ်သ့ၣ်တဖၣ်အံၤန့ၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး အဝဲနၢ်ပၢၢ်ဝဲဒၣ်ကယီကယီဘျီန့ၣ်နီၤ ကဲ မ့ၢ်ဒ်န့ၣ်ဒုးမိၢ်ဧၢ ယကက့ၤလီၤနၤဧၢ, လၢယပံၣ်ထီၣ်ဝဲဒၣ်ယဟံၣ်ယဃီမ့ၢ်ဝံၤမးဒီး ယမ့ၢ်ဘၣ်လဲၤဟးဃု သရၣ်ဖဲန့ၣ်တဲတဂၤန့ၣ်မးဒီး ယကဟးဃုယၤနီၤ. ဖဲန့ၣ်ခါဒီးအဝဲမူၤထီၣ်က့ၤအကျီၢ်ဘျီဒီးက့ၤဝဲဒၣ်လၢအလ့ၣ်န့ၣ် ထီထီၣ်က့ၤအကျီၢ်ခံဒ်န့ၣ်လၢအလ့ၣ်လိၤဘျီဒီးက့ၤဝဲဒၣ်လၢတဝီပူၤန့ၣ်လီၤ. ပှၢ် အဝဲက့ၤတုၤလၢတဝီပူၤဒီးမုၢ်ဟါကၢလီၤနၤဧၢ, မုၢ်ဟါဘျီဒီးနီနုာ်လီၤလ့ၣ်လၢအကရၢၢ်ပူၤဘျီဒီး ပကိးလီၤက့ၤကျီၢ်သ့ၣ်မနၤ ကးကးနးနးဘျီဒီး က့ၤပာ်က့ၤကျီၢ်လၢအလီၢ်ဘျီဒီး ဟဲက့ၤဂီၤဝဲဒၣ်လၢဒၢးန့ၣ်, ဟဲက့ၤဂီၤဘျီဒီး အမိၢ်ဒီးအပၢ်န့ၣ်ထံၣ်အီၤဘျီဒီး အမိၢ်ဒီးအပၢ်န့ၣ်စံးအီၤဒီး ဖိခွါဧၢ, နလဲၤကျီသ့ၣ်လဲၤကျီဝၣ်ဒီး နလီၤမၢ်ညီပ့ၤကလးဒီး လၢမိၢ်ဒီးပၢ်သူၣ်ကိၢ်သးဂီၤတၢ်လၢနဂီၢ်ညါန့ၣ်နၤ မ့ၢ်နလဲၤနက့ၤတုၤဖဲလဲၣ်နၤ. မိၢ် မ့ၢ်ဘၣ်တဲတီတီဒီး ယလဲၤတုၤဝဲဒၣ်လၢအိၣ်ဒီး ဃိၣ်လီၢ်လံၤတတီၤန့ၣ်, ဒီးကစၢ်ကစၢ်ကစၢ်, ဃိၣ်လီၢ်လံၤတတီၤန့ၣ်ဒီး ပှၤဟ့ၣ်လီၤဘၣ်တၢ်ကလုၢ်လၢလဲၤတဂ့ၤဒီး နလဲၤမၤမနုၤလဲၣ်. ဒီးယကျီၢ်လီၤမၢ်ဧၢ, ယလဲၤကျီသ့ၣ်ကျီဝၣ်ခါဒီး ယပာ်လီၤဂာ်ယကျီၢ်ဘျီဒီး ကျီၢ်ခံဒုဒီး အဝဲလဲၤဃုအီၣ်ဆၣ်တုၤလၢတၢ်လီၢ်တတီၤန့ၣ်အဃိသတးဒီး ယလဲၤဃုက့ၤအီၤမၢ်. ဒီးဖိခွါ, နလဲၤဃုက့ၤဒီး နထံၣ်တၢ်တမံၤမံၤဧါနၤ. အမိၢ်ဒီးစံးဝဲဒၣ်, မိၢ်ဧၢ, မ့ၢ်ဘၣ်တဲတီတီဒီးယထံၣ်နၤ, ယထံၣ်မးတကးဘၣ် နကွၢ်လၢယကိာ်ဘိလိၤအံၤ, အဝဲ, ယထံၣ်ဒီးဖံသးပှၢ်တဂၤန့ၣ်နီၤ, အဝဲကိးယၤလၢဖိခွါလဲၤလိၤ မ့ၢ်လီၤဒီး အဝဲဟ့ၣ်လီၤပယၤလၢအံၤ ဖဲတဘိ, လၢအိၣ်မးလါကၠီၣ်ကပီၤမးကလးတဖျၢၣ်အံၤ ကပြုၢ်ကပြီၤတဖျၢၣ်အံၤ, မ့ၢ်လီၤဒီး အဝဲဟ့ၣ်ပယၤလၢက့ညၣ်တဘိညါအံၤ, တဘၣ်သ့ၣ်သ့ၣ်ဒီး တၢ်ဂ့ၢ်တခါအံၤ နကသ့ၣ်ညါက့ဧါဒီးမိၢ်. ဖဲန့ၣ်ခါန့ၣ်မးဒီး ပှၢ်အမိၢ်န့ၣ်ယၢၤထီၣ်ဝဲဒၣ် လီၢ်ခၢနၤ နက့ၤတုၤလၢတၢ်လီၢ်တတီၤန့ၣ်လံမုၢ်နီၤ. ဖဲန့ၣ်ခါန့ၣ်မးဒီး တီၢ်တုၤန့ၣ်တဲဝဲဒၣ် ဒီးမိၢ် ဘၣ်မနုၤဒုးဃိလီၤ တၢ်လီၢ်တတီၤန့ၣ်လၢယၤဘၣ်ဆဲန့ၣ် နသ့ၣ်ညါကဲကဲကဲဧါ. ဘၣ်ဒီးအခါဘၣ်လံ အခါဘၣ်လၢမိၢ်ကဘၣ်တဲပၠးနၤလံနီၤ. နဲဒၣ်နာ်ဂ့ၤဒီးနနီၢ်ဖးဒိၣ်လံ မိၢ်ကတဲပၠးနၤယၤနီၤ. ဖဲန့ၣ်ခါဒီးအမိၢ်န့ၣ်တဲပၠးဝဲဒၣ် လၢညါခါန့ၣ်နီၤ ပၢ်ပၢ်ဒီးမိၢ်မိၢ်ခံဂၤအံၤနီၤ ထီၣ်ပှၢ်သီသီန့ၣ် ဖိတအိၣ်ဘၣ် ဖိတအိၣ်ဘၣ်ဘျီဒီး ဒ်သိးဟးကးပရၢလၢလၢဘၣ်လၢလၢဘၣ်လၢ ပှၤတနီၤနီၤဒီးတဲဝဲဒၣ်လၢ လဲၤလၢချၢၣ် လဲၤဃ့န့ၢ်ဖိ လဲၤလၢဃိၣ် လဲၤဃ့န့ၢ်ဖိ လဲၤမၤညါအမျိုးဒီးအမျိုးအမျိုးန့ၣ်နီၤ မိၢ်မိၢ်န့ၣ်တဒၢထီၣ်နီတဘျီဘျီလၢၤဘၣ်. လၢခံတဘျီဒီး မိၢ်လဲၤတုၤဝဲဒၣ်လၢဃိၣ်လီၢ်လံၤဖဲနလဲၤတုၤမဆါဂၢၤတဘျၣ်န့ၣ်အလီၢ်တတီၤန့ၣ်, ဖဲန့ၣ်ခါန့ၣ် ဃိၣ်သ့ၣ်တဖၣ်န့ၣ်ဒီး အတလီၢ်လံၤယီၤကိၤဒံးဘၣ်. ဖဲန့ၣ်ခါန့ၣ်မးဒီး မိၢ်လဲၤဃ့ဝဲဒၣ်ဖိဘျီန့ၣ်နီၤ မိၢ်ဘၣ်တိၢ်နီၣ်လၢတၢ်မုၣ်ပှၢ်တဂၤက့ၤနၤ. အဝဲတဲမိၢ်လၢ နမ့ၢ်လိၣ်ဘၣ်နဖိန့ၣ်နီၤ ယကမၢဝဲဒၣ်နဖိခွါလဲၤအိၣ်လၢနအိၣ်လီၤ. တၢ်မုၢ်ခီဒုးစးထီၣ်လၢအနီၢ်ဆံးခါ အဝဲမ့ၢ်တဟဲက့ၤတုၤလၢတၢ်လီၢ်တတီၤအံၤဘၣ်န့ၣ်နီၤ နတဲပၠးအီၤတၢ်ဂ့ၢ်တၢ်ကျိၤတန့ၢ်နီတစဲးစဲးဘၣ်. ဖဲန့ၣ်ခါန့ၣ်မးဒီး အဝဲဟဲက့ၤကိးဝဲဒၣ်ဒီးအဖိခွါတဂၤဘျီန့ၣ်နီၤ မၢဝဲဒၣ်လၢ မိၢ်ဟဲ မၢဝဲဒၣ်လၢအဖိခွါန့ၣ် ဟဲအိၣ်ဝဲဒၣ်လၢမိၢ်မိၢ်အိၣ်န့ၣ်လီၤ. ဖဲန့ၣ်ခါန့ၣ်ဘျီဒီး ပှၢ်ဝဲဒၣ် တုၤလၢအဖိခွါဟဲအိၣ်လၢမိၢ်မိၢ်ဘျီဒုန့ၣ်နီၤ ဒ်သိးအဝဲကဲထီၣ်အံၤလၢဂုၢ်တဘိဘျီဒီး က့ၤဝဲလီၤဝဲဒၣ်ဖဲလ့ကူၣ်ပူၤတဆူပူၤန့ၣ်, ဒ်သိးလၢခံဘျီဒီး ပှၤကးပရၢပစၢၢ်ယၤဘျီဒီး ပှၤတဲဒီးအၢ နဒၢဒၢနီတဘျီဘျီဒီး နဟးဃုနဖိလဲၤလိဒီး တၢ်တဘျီညါနဒၢထီၣ်မၤသၢချ့ချ့လဲၣ်လဲၣ်ဖိမ့ၢ်အမၤကကလဲၣ်နီၤ. ဘျီဒီးမိၢ်နာ်ဂ့ၤ မိၢ်တဲပၠးဝဲဒၣ် မိၢ်လဲၤဖဲဃိၣ်လီၢ်လံၤတတိၢ်န့ၣ်ဘျီဒီး မိၢ်လဲၤဃ့ဖိဘျီဒီးလၢခံဒီး မိၢ်န့ၢ်ဘၣ်ဝဲဒၣ်ဖိန့ၣ်လီၤ. မိၢ်တဲပၠးဝဲဒၣ်ကကန့ၣ် တၢ်မုၢ်ခီဒီးဖဲဂုၢ်မုၢ်ဖဲ အဝဲဟ့ၣ်လီၤဝဲဒၣ်နၤ လၢမၢဟဲကတၢၢ်ထီၣ်လၢမိၢ်မိၢ်ဖုဖၢအိၣ်တဂၤန့ၣ် တဲပှၤမိၢ်လၢ တလိၣ်တဲပၠးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီတစဲးစဲးဘၣ်. လၢနဟဲက့ၤမ့ၢ်တုၤမး အဝဲကစၢ်ကတဲပၠးဝဲဒၣ်ဒီး တၢ်တနံၤညါဒုး မိၢ်ဆိကမိၣ်ဒုးနလဲၤတုၤဖဲတၢ်လီၢ်တတီၤန့ၣ်ဒုး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နသ့ၣ်ညါလၢာ်လံဧါသၢ. ပှၤဖဲန့ၣ်ခါန့ၣ်မးဒီး တီၢ်တုၤန့ၣ်တဲဝဲဒၣ် အၢ မိၢ်ဧၢ, မ့ၢ်ဘၣ်တဲတတီဒ်သိးနတဲန့ၣ်လီၤ. ယလဲၤထံၣ်လိာ်သးဒီးယမိၢ်လၢအကဲဂုၢ်တဂၤန့ၣ်လံ. အတဲနၤလၢဃၣ်ဃၢၤအိၣ်တမံၤမံၤဒံးဧါ ဖိခွါ. လၢဃၣ်ဃၢၤတမံၤမံၤန့ၣ်နီၤ အဝဲဒၣ်တုၤလၢယပံၣ်ထီၣ်ယဟံၣ်ယဃီမ့ၢ်ဝံၤန့ၣ် ယကဘၣ်ဟးဃုဝဲဒၣ်သရၣ်တဂၤန့ၣ်လီၤ. သရၣ်တဂၤန့ၣ်ဒုးအိၣ်ဖဲလဲၣ်ဖဲလဲၣ် ယတသ့ၣ်ညါဒံးဘၣ်. တၢ်မ့ၢ်ယတဲအီၤလၢယပံၣ်ထီၣ်ဟံၣ်ဃီမ့ၢ်ဝံၤမးဒီး ယမ့ၢ်ဘၣ်ဟးဃုဒီး ယကဟးဃု, တၢ်ဃိသတးန့ၣ်ဒီး ယဟးက့ၤဆူဘၣ်န့ၣ်လီၤ. မ့ၢ်မ့ၢ်မ့ၢ် ဖိခွါဧၢ, ဒ်သိးဝဲဒၣ်တၢ်မုၣ်ပှၢ်တဂၤန့ၣ်တဲနၤလီၤ. နၤန့ၣ်နကဲဝဲဒၣ်တၢ်မုၣ်ပှၢ်တဂၤန့ၣ်အဖိ, မ့ၢ်ဘျီဒီးနဟဲကတၢၢ်ထီၣ်လၢမိၢ်ဖုဖၢပူၤကဲကဲန့ၣ်လီၤ. မ့မ့ၢ်ကဲကဲန့ၣ်ဒီးဝံၤဧါမိၢ်, ဘၣ်နီတမံၤဝဲလဲၣ်. ဖဲန့ၣ်ခါဘျီဒီး ပှၤဝဲအီၣ်မ့ၤအီထံဘျီဒီး မုၢ်ဟါဘျီဒီးမံဝဲဒၣ်န့ၣ်နီၤ. ပှ့ၤဒီးဖဲန့ၣ်တလါဘျဲၣ်ဘျဲၣ်ဘျီဒုန့ၣ်နၤ, တလါဘျဲၣ်ဘျဲၣ်ဘျီဒီး အဝဲတ့ထီၣ်က့ၤဝဲဒၣ်အဟံၣ်အဃီသ့ၣ်မနၤဝံၤဝဲဒၣ်ကကနနၤ ဒီးက့ညၣ်ဖဲဝဲဒၣ် အမိၢ်လၢလ့ကူၣ်ပူၤတဂၤန့ၣ်ဟ့ၣ်အီၤန့ၣ်ဒီး အဝဲတ့ထီၣ်က့ၤဝဲဒၣ်ဟံၣ်သ့ၣ်မနၤန့ၣ် ဝဲဒၣ်ကကလနၤန့ၣ်နီၤ. လၢအပိာ်အပိာ်သ့ၣ်တဖၣ်န့ၣ်ဒီး အဝဲသိးဝဲဒၣ်လၢကအီၣ်ကအီအဂီၢ်န့ၣ်လီၤ. ပှၤနၤ ပှ့ၤဒီးဖဲန့ၣ်တုၤဖဲအဝဲပျ့ၢ်ထီၣ်ဝဲဒၣ်အဟံၣ်ဝံၤဘျီန့ၣ်နီၤ ပကတဲမးဒ်သိးပှ့ၤဒီးဖဲန့ၣ်တနွံခံနွံဘျီန့ၣ် ဒ်သိးလၢမုၢ်နၤခီအိၣ်တနၤဘျီန့ၣ်နၤဧၢ ပှၤတဝီဖိဖဲသ့ၣ်တဖၣ်န့ၣ် ဟးလူၤကိးပသူညါဝဲ ဂုၢ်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  ဂုၢ်ဟးထီၣ်လၢပှၤဒၢးပူၤနၤဧၢ ဂုၢ်ဟးထီၣ်လၢပှၤဒၢးပူၤ. ဖဲန့ၣ်ခါဒီးပှၤတဝီဖိသ့ၣ်တဖၣ်န့ၣ် လူၤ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 ဒီးကၠီအိၣ်ဖိလီၤဒီးဟဲက့ၤတုၤဝဲဒၣ်ဖဲ တီၢ်တုၤဒီးအမိၢ်ဒီးအပၢ်အကရၢၢ်ကပၤန့ၣ်နၤ ဘျီဒီးကိးဝဲဒၣ် ဝဲတီၢ်တုၤ ဝဲတီၢ်တုၤ. ဖဲန့ၣ်ခါဒီးတီၢ်တုၤအီၤဒီး ဘိကမံဘၣ်သးဒီး ကွၢ်ဝဲဒၣ်ဒီးပှၤတဝီဖိတဖၣ်ဟဲမၤသီဒီဒူၣ်ဒီထၢဒီးဘၣ်ဒီးမနုၤလဲၣ်နၤ. ဖဲန့ၣ်ခါန့ၣ်မးဒီး အဝဲလဲၤဃီၤဝဲဒၣ်လၢပှၤတဝီဖိသ့ၣ်တဖၣ်န့ၣ်အိၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ်အီၤန့ၣ် ဒီးဂုၢ်တဖၣ်ဒုဒီဒူၣ်န့ၣ် ဟးထီၣ်လၢပှၤဒၢးပှၤလူၤဃိဘျီဒီး ဟဲက့ၤစံၣ်ဝီလီၤဖဲနကရၢၢ်ဝံၤလၢကၠီပျီ နဲနမံနတထံၣ်ဂုၢ်အီၤ ဒီးယထံၣ်ဂုၢ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတဝီဖိတဲဝဲဒၣ် နမ့ၢ်တထံၣ်ဘၣ်ဒုးဂ့ၤလီၤနၤ တမံၤဂ့ၤတမံၤဒီးဂုၢ်သ့ၣ်တဖၣ်အံၤအၢရၤမး ဒီးသုလဲၤထံၣ်အီၤအခီၣ်ထံးခီၣ်ဘိကလဲၣ်နၤ. ဒ်သိးအိၣ်တဟါဒီးအံၤ ဖဲမနၤဂၤန့ၣ်ဒီးအံၤ ပှၤတဂၤအံၤကလဲၤထီၣ်တၢ်ဟးလီၤဒီး စံၣ်လီၤဘျီဒီး ယီၢ်ဘၣ်လၢဂုၢ်ဒီး ဂုၢ်တဘိဒီး ဆဲးကရၣ်ထီၣ်ကိးအိၣ်မးသၢ ကရၣ်ဒၣ်ဒၣ်ဒီး မၤသးဒ်သိးကဖျးဝဲဒၣ်ပှၤတဂၤန့ၣ်ဒီး ဖဲန့ၣ်ခါန့ၣ်မးဒီး ပှၤတဂၤန့ၣ်တီၢ်သံဝဲဒၣ်ဂုၢ်တဘိန့ၣ် အဝဲတီၢ်ဝဲဒၣ်ဂုၢ်တဘိန့ၣ်ဘျီဒီး လၢတကၠိၢ်ဘျီဒီး ဂုၢ်သ့ၣ်တဖၣ်ဒီးဟဲဝဲဒၣ်ဒီဒူၣ်ဒီထၢန့ၣ် တၢ်ဃိသတးန့ၣ်ဒီး ပှၤတဂၤအံၤကိးပသူဘျီန့ၣ်နီၤ ပဟဲကွၢ်ဒီးဘၣ်ဝဲဒၣ်လၢဂုၢ်ဒီဒူၣ်ပလူၤလဲၤဒီးမ့ၣ်အူ ပလူၤဒွဲၣ်ဒီးမ့ၣ်အူလီၤဒီး အဝဲသ့ၣ်စံၣ်ဟဲက့ၤဝီလီၤလၢနကရၢၢ်တကပၤအံၤမး ဖဲန့ၣ်ခါန့ၣ်မးဒီး ပှၤတီၢ်တုၤဆိကမိၣ်ထီၣ်ဝဲဒၣ် တၢ်ဝဲဒုးလီၤတံၢ်လံ. ဖဲန့ၣ်ခါန့ၣ် တၢ်မၤအတပာ်ဖျါဘၣ်နီၤ အဝဲတဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် တဘၣ်ကိၢ်တၢ်နီတမံၤဘၣ် တၢ်နသုယီၢ်ဘၣ်အီၤဘျီဒီး ကၢ်ဂ့ၤလၢအဝဲတအ့ၣ်သံသုဘၣ်န့ၣ် ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် က့ၤကဒါလၢာ်ကၠီပျီန့ၣ်လီၤ. တကၠိၢ်ဘျီဒီး ပှၤတီၢ်တုၤနာ်က့ ကိးထီၣ်ဝဲဒၣ်ဂုၢ်ဒီပုၢ်ဝဲၢ်ခွါခံဂၤန့ၣ်လံနီၤ ယၢၤထီၣ်ဝဲလၢအသးဝဲတထံၣ်ဃီန့ၣ်နီၤ ဂုၢ်ဒီပုၢ်ဝဲၢ်ခွါခံဂၤန့ၣ် ပၢၢ်ထီၣ်မၤသးဟးဝူၤ တမ့ၢ်ဘၣ် တၢ်တနၤညါအံၤဒီး ပှၤတဝီဖိသ့ၣ်တဖၣ်န့ၣ် ဟးလူၤပသ့ဂုၢ်ဒီဒူၣ်ဒီး ကကလဲၤခီလဲၣ်နၤ ဒီးကကလဲၤခီလဲၣ် တီၢ်တုၤဧၢ နဲနကဲထီၣ်ဝဲဒၣ်ဂုၢ်ကစီၤပၤတဂၤလံဘျီဒီး ဂုၢ်သ့ၣ်တဖၣ်န့ၣ် အကဲဝဲဒၣ်နခ့နပှၤလဲၣ်လဲၣ်လီၤ. အဟဲလၢနအိၣ်အီၤဒုးလၢကဟဲကွၢ်ထွဲနၤန့ၣ် တၢ်မၤခီဒီးဘၣ်တိၢ်နီၣ်လိာ်သးလၢပှၤတဝီဘျီဒီး ပှၤတဝီဖိလူၤအီၤန့ၣ်လီၤနၤ. ဒီးမ့ၢ်ဒ်န့ၣ်ဒီး နတဲကျၢၤဂုၢ်သ့ၣ်တဖၣ်န့ၣ်သု မ့ၢ်ဟဲဝဲလီၤလၢတဝီပူၤတဂ့ၤ, မ့ၢ်ဟဲလၢတဝီပူၤသ့ၣ်တလိၣ်လဲၤလၢပှၤဟံၣ်ဃၣ်ဃၢၤဘၣ်, မ့ၢ်ဟဲလၢကဒၢးအံၤဘၣ်လံ. အဃိသတးန့ၣ်ဒီး နမၤယဲၢ်န့ၣ်ယုာ်ယုာ်ဃု ပှၤတဝီဖိကမၤသံဘၣ်ဖုးသု. ဖဲန့ၣ်ခါန့ၣ်မးဒီး ပှၤဂုၢ်ဒီပုၢ်ဝဲၢ်ခွါခံဂၤန့ၣ်တဲဝဲဒၣ် ဝဲဒၣ် တီၢ်တုၤဧၢ, တၢ်တခါန့ၣ်ဒုးပမၤတဘၣ်ဘၣ်. ဒီးသုမၤတဘၣ်ကကလဲၣ်, နသုတဲကျၢၤဂုၢ်သ့ၣ်တဖၣ်န့ၣ်သု မ့ၢ်ဟဲလၢတဝီပူၤလၢၤတဂ့ၤ, မ့ၢ်ဟဲစ့ၢ်ကီးဟဲဖဲကဒၢးအံၤ, ပတဲတန့ၢ်ဘၣ်. ဒီးဘၣ်လီၤသုတဲတန့ၢ်, ဝဲဒၣ်နာ်က့ပကဲဂုၢ်က့လီၤ. နမ့ၢ်အဲၣ်ဒိးတဲန့ၣ်နီၤ, နတဲန့ၣ်လီၤ. ကဲဝဲဒၣ်နအိၣ်ဒီးလၢၢ်တဖျၢၣ်န့ၣ်အဃိသတးန့ၣ် နကဲထီၣ်ဂုၢ်သ့ၣ်တဖၣ်န့ၣ်အကစီၤပၤလံ. နမ့ၢ်တဲကျၢၤအသုန့ၣ်န့ၣ်လီၤ. နတလိၣ်မၢပတဲဘၣ်. ပတဲနာ်က့ပတဲတန့ၢ်ဘၣ်. ပှၤတဲဂုၢ်သ့ၣ်တဖၣ်န့ၣ်န့ၣ်န့ၣ် အိၣ်နၤတဂၤလီၤ ခါခါအံၤန့ၣ်. ကဲန့ၣ်ခီဒီး, ကဲန့ၣ်လီၤ. ကဲ မ့ၢ်ယဲန့ၣ်တၢ်လီၢ်အိၣ်တမံၤမံၤဒံးဧါနၤ. ဂုၢ်ဒီပုၢ်ဝဲၢ်ခွါခံဂၤန့ၣ်စံးဝဲဒၣ်, တၢ်လီၢ်တအိၣ်နီတမံၤလၢၤဘၣ်. တမံၤတမံၤအံၤဒီး တကၠိၢ်အိၣ်ဒီးယကကွၢ်တဲဒံးဧါနီၤ. ဖဲန့ၣ်ခါဒီးဂုၢ်ဒီပုၢ်ဝဲၢ်ခွါခံဂၤန့ၣ် ထိၣ်လီကဲထီၣ်သးလၢဂုၢ်ဘျီဒီး က့ၤဘျိၣ်လီၤဝဲဒၣ်လၢအဝဲသ့ၣ်ဟံၣ်ကပၤအိၣ်ဒီးကပီၤတဘိန့ၣ်လီၤ. တကၠိၢ်ဘျီဒီးတီၢ်တုၤန့ၣ်သီၣ်ထီၣ်ဝဲဒၣ်, ကဲနီၤ ယခ့ယပှၤဂုၢ်သ့ၣ်ဧၢ, စးထီၣ်တၢ်တဟါညါအံၤန့ၣ်နီၤ, သုမ့ၢ်ဟဲန့ၣ် ဟဲဖဲကဒၢးကဲလီၤ, တလိၣ်လဲၤလၢပှၤဒၢးဃၣ်ဃၢၤဘၣ်. ကုကုဒီးပှၤမ့ၢ်ထံၣ်သုဒီးပှၤကလူၤတီၢ်သံဘၣ်ဖုးသုဒီး, အဃိသတးန့ၣ် သုကနၣ်စကလုၢ်နီၤ, သုမ့ၢ်တကနၣ်စကလုၢ်ဘၣ်ဒီး ကလဲၤတဲပၠးလၢယမိၢ်ဒ် ဖဲန့ၣ်ခါန့ၣ် မၤသးဒ်သိးလၢကပီၤကျါန့ၣ် ဂုၢ်ကိးသီၣ်စွံစွံစွၤစွၤ စွံစွံစွၤစွၤ သီၣ်ဖျၢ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 ၣ်ကလၢ်က့လီၤနၤဧၢ. ဖဲန့ၣ်မးဒီးအဝဲက့ၤဝဲလီၤလၢ ဒီးဘျီဒီးက့ၤမံဝဲဒၣ်န့ၣ်လီၤ. ပှၤနၤ ပျၢၢ်တုၤဒီးလၢမုၢ်ဝါထီၣ်တနံၤဘျီဘျီန့ၣ်နၤ ပှၤတီၢ်တုၤတဂၤန့ၣ် လဲၤလီၤလၢအစံာ်ပျီပူၤဒီးလံနီၤ. လဲၤလၢအစံာ်ပျီပူၤဒီး လဲၤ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 လၢကျဲခါန့ၣ်နီၤ လၢတၢ်တပာ်သူၣ်ပာ်သးအပူၤန့ၣ်နၤ နီၢ်သွ့ဘိတဂၤဒီး ခိးဖ့ထုးဝဲဒၣ်အစုန့ၣ်နီၤ. နီၢ်သွ့ဘိဖီၣ်န့ၢ်ဝဲဒၣ်အစုညါ ကျးဘျီဒီး နီၢ်သွ့ဘိန့ၣ်တဲဝဲဒၣ် တီၢ်တုၤ တဘျီညါအံၤဘၣ်မနုၤဃိလဲၣ်နီၤ နဟးစဲးယၤ နဟးဖးယၤညါန့ၣ် နမ့ၢ်ထံၣ်ယၤလၢကျဲမး နတကွၢ်ယမဲာ်ဘၣ်. ယကိးနၤဒီးနတပာ်သ့ၣ်ညါယၤဘၣ် မ့ၢ်အလိၣ်ဒ်လဲၣ်နၤ ယတၢ်ကမၣ်အိၣ်လၢနဖၢခိၣ်ကကလဲၣ် တီၢ်တုၤ. ဖဲန့ၣ်ခါဒီးတီၢ်တုၤန့ၣ်တတဲတၢ်နီတမံၤဘၣ်. တီၢ်တုၤတတဲဘၣ်ဒီး နီၢ်သွ့ဘိန့ၣ်တပျၢ်အစုယံဘၣ်. တီၢ်တုၤ နတတဲဆၢယၤဘၣ်တပှၢ်ကတၢၢ်လၢ်. တီၢ်တုၤတတဲတၢ်နီတမံၤက့ဘၣ်. နမ့ၢ်တတဲဆၢယၤဘၣ်ဆိနၢ်ဟူဧါ, ဆူညါတလါခံ ဆူညါတလါဘျီန့ၣ်နီၤ, ယမိၢ်န့ၣ်ကဖျီယၤဒီးပှၤလၢတၢ်အိၣ်လီၤ. တၢ်ဃိသးန့ၣ်ဒီးအံၤ တၢ်ခွဲးတၢ်ယာ်အိၣ်တီၢ်အံၤထဲတဘျီလီၤ. အဃိသတးန့ၣ်ဒီး ယဟဲထံၣ်လိာ်သးလၢနၤန့ၣ်လီၤ. နမ့ၢ်တတဲယၤတၢ်နီတမံၤမံၤဘၣ်ဒုးနီၤ, ယၤဒုးယကဘၣ်အဲၣ်ဒီးပှၤတၢ်အိၣ်ဖိခွါလၢဃၣ်ဃၢၤတဂၤန့ၣ်လီၤ. ဖဲန့ၣ်ခါန့ၣ်မးဒီး တီၢ်တုၤန့ၣ် ကၠီၣ်ထံသးဘျီဒီး တီၢ်တုၤန့ၣ်ကွၢ်ဃီၤဒၣ်လၢနီၢ်သုဘိအိၣ်, နီၢ်သုဘိ, ယၤဒုးယအဲၣ်ဘၣ်နၤတပှၢ်ကတၢၢ်လီၤ. တၢ်မုၢ်ခီဒုးယတၢ်တအိၣ်တၢ်တယၢၤဘၣ်. ဒီးနတၢ်တအိၣ်တၢ်တယၢၤဘၣ်နာ်ဂ့ၤ ယတဲနၤဝံၤလံဒီး တဘၣ်တၢ်နီတမံၤဘၣ်ဒီး, ယအဲၣ်နၤ ယပျးနခံမုာ်ခဲလၢာ်လီၤ. နမ့ၢ်အိၣ်လၢတၢ်ကီတၢ်ခဲပူၤနာ်ဂ့ၤ ယအိၣ်ပျးနခံမုာ်လီၤ. ခီဖျိလၢယအဲၣ်နၤအဃိန့ၣ်, လၢတၢ်အဲၣ်တမျိုးန့ၣ် တလၢပှဲၤဘၣ် နၢ်ဟူဧါ, ပမ့ၢ်သူၣ်ထီၣ်ဟံၣ်ဖိဃီဖိန့ၣ်, အဃိသတးန့ၣ်ဒီး တမံၤဂ့ၤတမျိုးဂ့ၤဒီး ဒ်သိးနမိၢ်နပၢ်မုၢ်လၢ်ဘၣ်သးဝဲဒၣ်လၢ ကဖျီနၤဒီးပှၤတၢ်အိၣ်ဒီး နလဲၤအဲၣ်န့ၣ်မး တဘၣ်ကိၢ်တၢ်လၢယဂီၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤနီၢ်သုဘိန့ၣ်ဟီၣ်က့ၢ်လီၤနၤ, နီၢ်သုဘိမဲာ်ထံလီၤဘျီဒီး နီၢ်သုဘိတဲဝဲဒၣ်အီၤ, ဒီးယမိၢ်ယပၢ်မ့ၢ်ဖျီယၤလၢပှၤလၢဃၣ်ဃၢၤနာ်ဂ့ၤဂ့ၤနီၤ, အိၣ်ထိန့ၣ် ယကကဲဒိၣ်လီၤ. ကဆီထီၣ်ဟံၣ်ဖိဃီဖိကလဲၤဃုာ်ဒီးပှၤတဂၤဒီး တၢ်အဲၣ်တၢ်ကွံမ့ၢ်တဘၣ်ဘၣ် ယလဲၤဃုာ်ကမုာ်ဝဲလဲၣ်နၤ, နဆိကမိၣ်လၢယဂီၢ်က့ၢ်သု တီၢ်တုၤဧၢ. ဖဲန့ၣ်ခါန့ၣ်ဒီး တီၢ်တုၤမၤတဘၣ်နီတမံၤလၢၤနၤ, ပှၤတီၢ်တုၤဝၤခိၣ်ဝၤခံဃၣ်ခိၣ်ဃၣ်ခံဘျီဒီး တီၢ်တုၤတဲထီၣ်ဝဲဒၣ်, မ့ၢ်ကဲန့ၣ်ဒီး နသုးယုၢ်မုၢ်နံၤမုၢ်သီနီၣ်တကၠိၢ်ဖိသု, အခါမ့ၢ်တုၤဒီး ယကဟဲက့ၤဒၣ်လၢနအိၣ်ထံၣ်. ဖဲန့ၣ်ခါန့ၣ်မးဒီး ပှၤအဝဲဒၣ် တီၢ်တုၤဟ့ၣ်အီၤတၢ်မုၢ်လၢ်တစဲးဖိဘျီဒီး ပှၤအဝဲတူၢ်ဘၣ်ဝဲဒၣ်ဘၣ်အသးမုာ်က့ၢ်လီၤနၤ. ဘျီဒီးအထိးက့ၤအမဲာ်ထံဘျီဒီး အဝဲဖီၣ်ဃုထီၣ်တီၢ်တုၤဘျီဒီး အဝဲတဲဝဲဒၣ်, တပှၢ်ကတၢၢ်နီၤ, မ့ၢ်ဘၣ်တဲတတီၤဒီး ယလီၤဖးလၢနၤတကဲဘၣ်, ယအဲၣ်နၤတဂၤလီၤနၢ်ဟူဧါ တီၢ်တုၤ ဘျီဒီးအမဲာ်ထံလီၤနၤ, တီၢ်တုၤအီၤဒီးဖီၣ်ထီၣ်အခိၣ်သၣ်ခံဒီး ဖူလဲၤဝဲဒၣ်အခိၣ်သၣ်ခံကယီကယီဘျီဒီး, ကိၢ်တဂ့ၤ, ယကဂုာ်ကျဲးစၢးလၢအဂ့ၤကတၢၢ်လီၤနၢ်ဟူဧါ, ဒ်သိးတချုးတုၤလီၤဆူညါတလါဘၣ်ဒီး ယကမၤတုၤလၢအကဲထီၣ်လီၤနီၤ, တမံၤဂ့ၤတမံၤဂ့ၤအိၣ်ခိးယၤနၢ်ဟူဧါ. ဖဲန့ၣ်ခါန့ၣ်မးဒီး နီၢ်သုဘိနာ်ဂ့ၤနီၤ ထုးဖးဂ့ၤဝဲဒၣ်အသးနၢပှၢ်ဒီး တီၢ်တုၤအသးနၢပှၢ်ဘျီဒီး တဲဝဲဒၣ်တပှၢ်ကတၢၢ်နီၤ, ယၤဒုးယကအိၣ်ခိးနၤတပှၢ်ကတၢၢ်လီၤ. ဖဲန့ၣ်ခါဒီး တီၢ်တုၤန့ၣ်တဲဝဲဒၣ်, အိၣ်ခိးယၤတပှၢ်ကတၢၢ်နီၤ, ယကဂုာ်ကျဲးစၢးလၢအဂ့ၤကတၢၢ်လီၤ. ဘျီဒီးနီၢ်သုဘိန့ၣ်တဲဝဲဒၣ် တီၢ်တုၤ, ယအဲၣ်ဒိးစံးနၤတၢ်တမံၤဒံး, ဒီးစံးမး, ဒ်သိးလၢအိၣ်တဘျီ နလဲၤထံၣ်လိာ်သးလၢယပၢ်န့ၣ် မ့ၢ်ယပၢ်တဲနၤမနုၤဒ်လဲၣ်. စးထီၣ်ဖဲန့ၣ်ဘျီဒီး ယတူၢ်ဘၣ်ဒ်သိးနၤတဂၤအံၤ နဟးစဲးယၤညၣ်လီၤဃာ်ဒ်သိးလၢနတအဲၣ်ယၤကွံယၤလၢၤဘၣ်, ယကိးနၤအီၤဒီးနတကနၣ်ဃုယၤလၢၤဘၣ်, တၢ်န့ၣ်အဘၣ်မနုၤလဲၣ်, ယပၢ်တဲနၤမနုၤဒ်လဲၣ်, ယမိၢ်တဲစ့ၢ်ကီးနၤမနုၤဒ်လဲၣ်နၤ. တၢ်သ့ၣ်တဖၣ်န့ၣ် အတမ့ၢ်တၢ်နီတမံၤဘၣ်, ကိၢ်တဂ့ၤ, ယကတဲပျးနၤလၢခံတဘျီမးနီၤ, ခါခါန့ၣ်က့ၤအိၣ်အီၤ, က့ၤအိၣ်ဘၣ်ကစးနနၤအီၤ, နတၢ်န့ၣ်အိၣ်တီၢ်တလါဒံး တဘၣ်ကိၢ်တၢ်နီတမံၤဘၣ်, တလါတီၢ်ဧိၤ ယဂုာ်ကျဲးစၢးတုၤလၢကဲထီၣ်လီၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤထွဲထီၣ်ခီၣ်ဘျီဒီး လဲၤလီၤဝဲဒၣ်လၢစံာ်ပျီန့ၣ်, မ့မ့ၢ်လၢနီၢ်သုဘိဒီးကွၢ်ထွဲဝဲဒၣ်တီၢ်တုၤခံတုၤလၢတီၢ်တုၤအခံတဒၢမးဒီး အဝဲဟဲက့ၤဝဲဒၣ်လၢအဒၢးန့ၣ်လီၤ. ဟဲက့ၤတုၤလၢအဒၢးဘျီဒုန့ၣ်ဒီး အမိၢ်ဒီးအပၢ်ထံၣ်အီၤဘျီဒီး ဖိမုၣ်, နလဲၤဒီးဖဲလဲၣ်, တၢ်တနံၤညါအံၤဒီး တထံၣ်နမဲာ်နနါနီတဘျီဘျီ, မ့ၢ်နလဲၤလၢတီၢ်တုၤအိၣ်ဧါ. ဒီးမိၢ်တဂၤ ယကလဲၤလၢတီၢ်တုၤအိၣ်ကကလဲၣ်, တီၢ်တုၤတကနၣ်ဃုာ်လဲၤယၤဝဲဖးယံာ်လံဒီး တၢ်မုၢ်ခီမိၢ်ဒီးပၢ် ယအဲၣ်ဒိးစံးသုတၢ်တမံၤနၤ, ဒီးစံးမးဖိမုၣ်, အံၤ ဒ်သိးလၢညါအိၣ်တဘျီ သုမၢတီၢ်တုၤဟဲလၢသုအိၣ်ဘျီဒီး မ့ၢ်သုတဲအီၤမနုၤဒုစ့ၢ်ကီးလဲၣ်, စးထီၣ်ဖဲန့ၣ်နီၤ အဝဲတကနၣ်ဃုာ်လဲၤယၤဘၣ်စ့ၢ် ဖဲန့ၣ်ခါန့ၣ်မးဒီး အမိၢ်အပၢ်ဒီးဆိကမိၣ်ဝဲဒၣ် ခါခါအံၤဒီး တီၢ်တုၤဒီးတကနၣ်ဃုာ်အဖိမုၣ်လၢၤဘၣ် ယဲဒုးမ့ၢ်တဲပျးသ့ၣ်ဘၣ်နီတမံၤဝဲလဲၣ်. ဖဲန့ၣ်ခါန့ၣ်မးဒီး အမိၢ်န့ၣ်တဲထီၣ်ဝဲဒၣ်, တၢ်တနံၤန့ၣ်နီၤ တီၢ်တုၤဖိတဂၤန့ၣ်ဒီး ဟဲဝဲဒၣ်လၢပဒၢး, ဟဲဝဲဒၣ်လၢပဒၢးဒုး ပတဲအီၤတၢ်ကတိၤဒုး ဘၣ်သ့ၣ်သ့ၣ်ဒုးလၢအဂီၢ်ဒုးကဆူၣ်တကဲးကဲး, တၢ်မုၢ်ခီဒုးမိၢ်ဒီးပၢ်ဒုးတပာ်လၢသးပူၤတၢ်နီတမံၤဘၣ်မး, ပာ်ဒ်သိးတၢ်မုၢ်ဆ့ၣ်ဂီၤမုၢ်ဂီၤတမျိုးလီၤ. ဒီးမိၢ်နသုစံးအီၤကကလီၤ, မ့ၢ်လီၤနသုတဲအီၤကကလီၤ. ဒီးပတဲအီၤကကလဲၣ်, နမ့ၢ်အဲၣ်ပဖိမုၣ်တပှၢ်ကတၢၢ်ဒီး ဆူညါ3 လါအတီၢ်ပူၤန့ၣ် ဝဲဒၣ်နကဘၣ်ဟဲထီၣ်စံးန့ၢ်ပဖိမုၣ်ဒီးထူန့ၣ်လၢအကၠီၤလီၤလၢကၠီၤပီၢ်န့ၣ်တပီၢ်, ဒီးစံာ်လီၢ်အအံၤကး10 ဒီးကျီၢ်တခိၣ်ယါ, ပစံးဝဲဒၣ်အီၤကကန့ၣ်န့ၣ်, ဖဲန့ၣ်ခါဒီးအကစၢ်န့ၣ် ခိၣ်လီၤစိမး တတဲဆၢမိၢ်ဒီးပၢ်တၢ်နီတမံၤလၢၤဘၣ်. ကစၢ်ကစၢ်ကစၢ်မိၢ်, ဒီးသုလဲၤမၢအီၤကဲကဲန့ၣ်ညါဒီး အဝဲန့ၣ် တၢ်တအိၣ်တၢ်တယၢၤဘၣ်နသ့ၣ်ညါလံဒီး ဖိမုၣ်, မိၢ်မိၢ်ဒီးပၢ်ပၢ်စံးဝဲဒၣ်တၢ်သံကွၢ်တဖျၢၣ်န့ၣ် မၢဝဲဒၣ်တီၢ်တုၤဟဲထီၣ်စံးနၤန့ၣ်နီၤ, အိၣ်ဝဲဒၣ်ဒီး တၢ်မုၢ်လၢ်မး, တချုးလၢပကိးဘၣ်န့ၣ် ပတဲလၢပကစၢ်ကွၢ်အီၤတမ့ၢ်ဧါ. ယၤမိၢ် သုတဲယၤကဲကဲန့ၣ်ဒီး တၢ်ဃိသတးန့ၣ်အံၤ သုဃ့အီၤတၢ်တခါန့ၣ်ဒီး အဒိၣ်အထီဒိၣ်တလၢဒီး အဝဲန့ၣ်ကဲပှၤမၤလၢဂီၤအီၣ်လၢဟါဒီး အဝဲဟ့ၣ်ပှဲၤကန့ၢ်ဝဲလဲၣ်. ကကဲန့ၣ်ဒုးတမ့ၢ်ဘၣ် ဒီးမိၢ်နၤဂ့ၤဒီးပၢ်နၤဂ့ၤဒီး မၤဒ်သိးပှၤလၢအအဲၣ်နၤတဂၤ အတၢ်ဂုာ်ကျဲးစၢးကအိၣ်အဂီၢ်, တၢ်ဃိသတးန့ၣ်ဒီးမိၢ်ဒီးပၢ်မၢလီၤ ကကဲန့ၣ်လီၤမုၢ်. တၢ်မၢခီဒီးဒ်သိးလၢအိၣ်တနံၤဒီး မိၢ်ထံၣ်ဝဲဒၣ်လၢနမဲာ်တမုာ်နါတမုာ်ဘျီဒီး မိၢ်စံးနၤ, မ့ၢ်လီၤဒီးမိၢ်လဲၤစံးလၢနတမုၢ်တကိးသ့ၣ်တဖၣ်န့ၣ်ဒီး မိၢ်သ့ၣ်ညါဝဲဒၣ်လၢတီၢ်တုၤတဂၤန့ၣ် တကနၣ်ဃုာ်လၢၤနၤဘၣ်, ထံၣ်လၢကျဲအီၤဒီးတကွၢ်နမဲာ် နကိးဒီးတကနၣ်ဃုာ်နၤဘၣ်ဘျီဒုန့ၣ်ဒီး မိၢ်ဒီးပၢ်နၤဂ့ၤပီၢ်ယၢ်လီၤအသးက့လီၤ. တၢ်မၢခီဒီးမိၢ်ဒီးပၢ်မၢလီၤတၢ်သ့ၣ်တဖၣ်န့ၣ် တမ့ၢ်လၢမိၢ်ဒီးပၢ်မၢန့ၢ်ဆူၣ်က့ဘၣ်. အဝဲမၤဝဲမ့ၢ်န့ၢ်ဒီးကဂ့ၤဝဲ, မၤမ့ၢ်တန့ၢ်ဘၣ်သ့ၣ်တဘၣ်တၢ်နီတမံၤဘၣ်မး, မိၢ်ဒီးပၢ်န့ၣ်ဘၣ်သးနၤလၢတီၢ်တုၤလၢထးလံ. တၢ်မၢခီဒီးဒ်သိးနဲဒၣ်တဂၤဒီး နကအိၣ်ဘၣ်အိၣ်ဘီၣ်အညီအဂီၢ်ဒီး တၢ်ဃိသတးန့ၣ် မိၢ်ဒီးပၢ်သ့ၣ်မနၤ စံးပှၤအီၤတၢ်သံကွၢ်တဖျၢၣ်န့ၣ် မၢဝဲဒၣ်ဟဲထီၣ်စံးနၤကဲကဲန့ၣ်လီၤ. ဃၣ်ဃၢၤန့ၣ်မိၢ်တတဲတၢ်နီတမံၤ, မ့ၢ်အထူသ့ၣ်မနၤ မ့ၢ်တပှဲၤထီၣ်တပီၢ်ဘၣ်နာ်က့ဒီး မ့ၢ်အိၣ်တစဲးတမှဲးအိၣ်ဒီး ပကဒုးပျီနၤလီၤ. တၢ်မၢခီဒုးလၢအီၤဒုးဒီး အဝဲသးဆံးလီၤအသးဆံး ဒီးတယံာ်တမီၢ်ဘၣ်ဒီး ကလံၤအူမူခိၣ်စူၤ ကလံၤဟဲဘျီဒီး အဟံၣ်လီၤပှီၢ်ပၠးလီၤဒီး မိၢ်နၤဂ့ၤသးကညီၤဘၣ်အီၤ, နပၢ်နၤဂ့ၤကဲကဲန့ၣ်က့လီၤ ဖိမုၣ်ဧၢ. အၢ ယၤမိၢ် တမံၤဂ့ၤတမံၤဒီး တၢ်သ့ၣ်တဖၣ်န့ၣ်ပူၤကွံာ်လံယၤနီၤ. တၢ်မၢခီဒီးမိၢ်ဒီးပၢ်ဧၢ, မ့ၢ်ဘၣ်တဲနၤတီတီန့ၣ် ဖဲမုၢ်ဂုၢ်န့ၣ် ယလဲၤထံၣ်လိာ်သးလၢအီၤန့ၣ်လီၤ. နထံၣ်ဧါန့ၣ် နထံၣ်ဧါန့ၣ် ချ့မး, မိၢ်ဒီးပၢ်မ့ၢ်စံးဟီဒုန့ၣ် မိၣ်သးလံဒၣ် ခဲခါဘျီန့ၣ် တဲပၠးထီၣ်ဝဲဒၣ်လံ. ဒီးမိၢ်ဒီးပၢ်ဧၢ, ခါလၢညါခါဒီး ယတသ့ၣ်ညါနသုတၢ်ပာ်သးလၢတီၢ်တုၤအဖီခိၣ်ဘၣ်ယၤ, အဃိသတးန့ၣ်ဒီး ယတတဲပၠးသုဘၣ်အိၣ် ဘၣ်လံၣ်သုဒီးယလံၣ်သုယဲ. တၢ်မၢခီဒီးအံၤ ယသ့ၣ်ညါလၢသုတၢ်ပာ်သးလံနီၤ, သုဃ့အီၤတၢ်န့ၣ်သနာ်က့ဒီး မ့ၢ်တန့ၢ်ဘၣ်ဒီးသုကပျီအီၤ, အဃိသတးန့ၣ်ဒီးအံၤ ခဲခါအံၤ ယသ့ၣ်ညါနသုတၢ်ပာ်သးဘျီဒီး ယတဲပၠးသုလၢတၢ်မ့ၢ်တၢ်တီန့ၣ်လီၤ. ဖိမုၣ် နလဲၤထံၣ်လိာ်အီၤဘျီဒီး အဝဲတဲနၤကကလီၤ. ယလဲၤတဲအီၤလၢဆူညါတလါန့ၣ် နသုကဖျီယၤဒီးပှၤတၢ်အိၣ်ဖှိၣ်ပှၢ်အဖိခွါလီၤ. ယတဲအီၤကဲကဲန့ၣ်ဘျီဒီး အဝဲတဲယၤလၢ တဘၣ်ကိၢ်ဘၣ်ယၤ တၢ်ဆၢကတီၢ်အိၣ်ဒီးတလါဒံး, တၢ်တလါအတီၢ်ပူၤအံၤ တၢ်ကဂုာ်ကျဲးစၢးတုၤလၢအန့ၢ်ဘျီဒီး ကဟဲထီၣ်စံးယၤ, တၢ်ဃိသတးန့ၣ်ဒီး ယဟဲက့ၤဝဲဒၣ်န့ၣ်, နဆိကမိၣ်ကဟဲစံးတပှၢ်တၢၢ်ယၤ ဖိမုၣ်, ဒီးတဲဘၣ်ဝဲလဲၣ်နၤ အဝဲတဲဝဲဒၣ်အကဂုာ်ကျဲးစၢးဒီး, ယၤ တမံၤဂ့ၤတမံၤဒီးဂုာ်ကျဲးစၢး မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်န့ၣ် တဘၣ်နီတမံၤလၢၤဘၣ်. လၢမိၢ်တဲဘၣ်ဝဲဒၣ်ပှၤတၢ်အိၣ်ဖိခွါ ပၢ်တဲဘၣ်ဝဲဒၣ်ပှၤတၢ်အိၣ်ဖိခွါလၢမိၢ်ကဒုးအိၣ်ဃုာ်သုတဂၤန့ၣ် တမ့ၢ်တၢ်နီတမံၤမံၤဘၣ်. အိၣ်ဝဲဒၣ်မိၢ်တဲဝဲဒၣ်ဒ်သိးဒီးတီၢ်တုၤတဂၤ တၢ်ဂုာ်ကျဲးစၢးကအိၣ်ထီၣ်အဂီၢ်ဘျီဒီး မိၢ်တဲနၤန့ၣ်လီၤ. နီၢ်ကီၢ်ကီၢ်န့ၣ် မိၢ်ကဖျီနၤလၢပှၤတၢ်အိၣ်ဖှိၣ်ပှၢ်အဖိခွံဖိခွါတအိၣ်နီတဂၤဂၤဘၣ် နဟူအဖိမုၣ်. ပှၤဖဲန့ၣ်ခါန့ၣ်မးဒီး နီၢ်သၢဘိန့ၣ်နီၤ သ့ၣ်ညါဝဲဒၣ်အမိၢ်အပၢ်အတၢ်ပာ်သးယဲယဲန့ၣ်ဘျီဒီး ပှၤသးခုဝဲဒၣ်န့ၣ်လီၤ. ပှၤနၤ စးထီၣ်ဖဲန့ၣ်တနံၤနံၤ တနံၤနံၤဘျီဒ်န့ၣ်ဒီး တီၢ်တုၤန့ၣ်နၤ လၢခံတဟါဘျီန့ၣ်နီၤ အဝဲဆ့ၣ်နီၤအိၣ်လၢအကရၢၢ်ပူၤန့ၣ် ဃဲဃဲလၢအဟံၣ်ခီၣ်ထံးန့ၣ်, ဖဲန့ၣ်ခါန့ၣ်မးဒီး အဝဲယၢၤထီၣ်ဝဲဒၣ်ဂုၢ်ဒီပုၢ်ဝဲၢ်ခွါခံဘိန့ၣ်ဘျီဒီး ဂုၢ်ဒီပုၢ်ဝဲၢ်ခွါခံဘိန့ၣ် ဟဲထီၣ်က့ၤလီၤနၤ. အတၢ်ဟဲထီၣ်ဘျီဒီး တီၢ်တုၤန့ၣ်တဲဝဲဒၣ် ကဲနၤ ယဆိကမိၣ်ဒုးအံၤ ယစံးလီၢ်သ့ၣ်မနုၤဒီး ဘူးထီၣ်လၢကဝံၤလံ. အဃိသတးန့ၣ်ဒီး တချုးလၢယစံးလီၢ်ဝံၤဘၣ်န့ၣ်နီၤ ဒ်သိးလၢယမိၢ်မၢလီၤဂာ်ယၤ တၢ်လၢယကဘၣ်လဲၤဃုဝဲဒၣ်သရၣ်တဂၤန့ၣ်နၤ, ကဲ နသုနဲၣ်ယၤကျဲရံ ယကဘၣ်လဲၤကျဲဖဲလဲၣ်ပာ်လဲၣ် ကဘၣ်လဲၤဃုဖဲလဲၣ်တတီၤလဲၣ်နၤ. ဖဲန့ၣ်ခါန့ၣ်မးဒီး ဂုၢ်ဒီပုၢ်ဝဲၢ်ခွါခံဘိန့ၣ်တဲဝဲဒၣ် အၢယၤ နမ့ၢ်ကတဲာ်ကတီၤသးမ့ၢ်ဝံၤလံဒုး နမ့ၢ်အဲၣ်ဒိးလဲၤဒုး တဘၣ်ကိၢ်တၢ်နီတမံၤဘၣ် ပကနဲၣ်ပၠးနၤကျဲယၤနီၤ. ဖဲန့ၣ်ခါန့ၣ်မးဒီး ပှၤဂုၢ်ဒီပုၢ်ဝဲၢ်ခွါခံဂၤန့ၣ် နဲၣ်ပၠးဝဲဒၣ်ကျဲန့ၣ်နီၤ. အံၤ ခဲမုၢ်ဆ့ၣ်ဂီၤဂီၤန့ၣ်နီၤ နဝံထီၣ်ဒီးမ့ၤဘိၣ်ထံဘိၣ်ဘျီဒီး နလဲၤလိၤလိၤဒီးမုၢ်ဟဲထီၣ်တကပၤန့ၣ်, ဖဲန့ၣ်ခါန့ၣ် နကထံၣ်ဝဲဒၣ်ဒီးတၢ်တမျိုးတမျိုးတမျိုး, တုၤလၢနထံၣ်တၢ်တမျိုးလံ နဟးဃုဝဲဒၣ်သရၣ်တဂၤန့ၣ် မ့ၢ်တဘၣ်ဒံးဘၣ်န့ၣ်မးဒီး နယၢၤထီၣ်ပမံၤဘျီဒ်န့ၣ်ဒီး ပကဟဲပီၣ်ထီၣ်လၢနမဲာ်ညါ. ဘျီဒီးတီၢ်တုၤန့ၣ်စံးဝဲဒၣ် ဒီး သုကမၢယလဲၤန့ၣ်မ့ၢ်လံ ယကဘၣ်လဲၤဃုသရၣ်တဂၤန့ၣ် မ့ၢ်ကန့ၣ်သရၣ်တဂၤန့ၣ်အမံၤကကလဲၣ်နၤ. အိ သရၣ်တဂၤန့ၣ်အမံၤဝဲဒၣ်လၢ ဖါတံၢ်မီၤကျိ, ဖါတံၢ်မီၤကျိန့ၣ်လီၤ. ဖါတံၢ်မီၤကျိဒီးကဘၣ် အညါကပှၢ်ဒိၣ်န့ၢ်နမိၢ်ဒီးနပၢ်ခံဂၤအံၤဒံး. တၢ်အဃိသတးန့ၣ်ဒီး နမ့ၢ်လဲၤတတီၤဘျီဒီး နစံးပရၢန့ၢ်ယၤ, နစံးပရၢမ့ၢ်တဘၣ်ဝဲလၢတဲပၠးပယၤ, စံးပယၤ ယၢၤထီၣ်ပမံၤလီၤဒီး ပကဟဲပၢၢ်ထီၣ်လၢနမဲာ်ညါယၤနီၤ. ဖဲန့ၣ်ခါန့ၣ်မးဒီး ဂုၢ်ဒီပုၢ်ဝဲၢ်ခွါခံဂၤန့ၣ်နီၤ လိၣ်ထီၣ်ကဲထီၣ်ကဒါသးလၢဂုၢ်လီၤဒီး က့ၤဘျိၣ်နုာ်ဝဲဒၣ်လၢကပီၤကျါန့ၣ်လီၤ. တုၤလၢဂီၤခီဘျီဒ်န့ၣ်နၤ ပှၤဝဲဒၣ် ဖါတီၢ်တုၤန့ၣ်နီၤ တဲကျၢၤဝဲဒၣ်အမိၢ်ဒီးအပၢ်န့ၣ်လီၤ. ကဲနီၤ ယဲဒၣ်ဒီးယကဘၣ်လဲၤဃုသရၣ်ဖါတံၢ်မီၤကျိတဂၤန့ၣ်လီၤနၤ. တၢ်မီၤခီဒုးအိၣ်ဖဲလဲၣ်ဒုးတယၤတဘၣ်စ့ၢ်ဘၣ်, ပှၤနဲၣ်ယၤကျဲအီၤဒုး ယကဘၣ်လဲၤလိၤလိၤ ဒီးမုၢ်ထီၣ်န့ၣ်လီၤ မိၢ်လၢပၢ်ဧၢ. အဃိသတးန့ၣ်ဒီး တမံၤဂ့ၤတမံၤဒီး ယကဟးသဒၣ်သုညီတကၠိၢ်ဖိယၤနီၤ, လၢယမ့ၢ်ဟးက့ၤမးဒီး ဝဲဒၣ်ပကထံၣ်လီၤကဒါသးဒီဖိမိၢ်ဒီဖိပၢ်သၢဂၤယၤနီၤ. ဖဲန့ၣ်ခါဒီးအမိၢ်ဒီးအပၢ်ဒီးသ့ၣ်ညါဘၣ်တၢ်ဂ့ၢ်တၢ်ကျိၤဝဲ, ဒ်သိးလၢအဝဲသ့ၣ်လဲၤဃ့အဖိခါန့ၣ်နီၤ တၢ်မုၢ်ပှၢ်တဂၤန့ၣ်တဲဘၣ်အီၤလၢာ်လံ. ဒ်သိးအဝဲမ့ၢ်ဒိၣ်အီၤန့ၣ် ကဘၣ်လဲၤက့ၤယကဲန့ၣ်ဒီး လၢခံလီၤဒီး အဝဲသ့ၣ်န့ၣ်အံၤတတဲ အဝဲဒၣ်တီၢ်တုၤတၢ်နီတမံၤက့ဘၣ်နီၤ. တုၤလၢတီၢ်တုၤဘါလီၤဝဲဒၣ်အမိၢ်အပၢ်ဝံၤဘျီန့ၣ်နီၤ တီၢ်တုၤဝံထီၣ်ထၢၣ်ဝံထီၣ်မီၤဝံထီၣ်မ့ၤဘိၣ်ထံဘိၣ်လီၤဒီး တကၢထီၣ်ခံလဲၤဝဲဒၣ်လၢမုၢ်ဟဲထီၣ်တကပၤန့ၣ်လီၤ. ပှၤတဘျီန့ၣ်ဒီး တီၢ်တုၤလဲၤလံနီၤ လဲၤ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 လီၤဒီး ပကတဲမးလၢခံဒီး လဲၤတုၤဝဲဒၣ်လၢတဝီတဖျၢၣ်အကတီၢ်နၤဧၢ. ပှၤလဲၤတုၤဝဲဒၣ်လၢတဝီတဖျၢၣ်အကတီၢ်ဘျီဒုန့ၣ်နၤ ဖဲန့ၣ်ခါအံၤဒီး ထံၣ်ဝဲဒၣ်လၢတၢ်ဖိသၣ်ဖိတဂၤဧၢနၤ ကကဲဝဲဒၣ်ဒ်သိးပှၤကွၢ်ကျီၢ်ဖိန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤဖိသၣ်တဂၤန့ၣ်နီၤ အဝဲဟးစၢ်တရံးဒီးသ့ၣ်တခိၣ်န့ၣ်လဲၤလိၣ် သ့ၣ်တခိၣ်န့ၣ်ဖးဒိၣ်ညါ အိၣ်ဒီးအကိတဆူနၤဧၢ. ဖဲန့ၣ်ခါန့ၣ်ဒီး ပှၤတီၢ်တုၤထံၣ်ဝဲဒၣ်တၢ်ဖိသၣ်တဂၤန့ၣ်ဘျီဒီး စံးဝဲဒၣ် ပုၢ်ဒ့ နစၢ်တရံးမးလၢသ့ၣ်တခိၣ်န့ၣ် ဝံၢ်ဝီၤဝံၢ်ဝီၤဘၣ်မနုၤလဲၣ်နၤ. ပှၤနၤကၠီဧၢ, ပမုၢ်ဧၢ ကထံၣ်ဂုၢ်ဖးဒိၣ်တဘိ ဟဲက့ၤဝီလီၤဖဲဖဲဒီး ဆိကမိၣ်သးဒီး အံၤ သ့ၣ်တခိၣ်ဒီးအပူၤတယီၤပသ့ဒီး အိၣ်ဖဲတၢ်တတီၤလီၤ. ဒီးဘၣ်မနုၤအဃိနဘၣ်လူၤဃုအီၤလဲၣ်, အဝဲအိၣ်ဒၣ်ဝဲလၢအကစၢ်ကျိာ်မး. အိၣ်လၢကစၢ်ကျိာ်သ့ဝဲလဲၣ်. ယဟဲကွၢ်ကျီၢ်တၢ်တနံၤညါအံၤဒီး ယဃုအီၣ်ညၣ်ဘၣ်တစဲးဒီး ယပာ်ဖဲန့ၣ်ဒီး အဝဲဟဲအီၣ်ယညၣ်လၢာ်ကၠီပျီ တၢ်ဃိသးန့ၣ် ယကတီၢ်သံအီၤတထံၣ်. တဘၣ်ကိၢ်ဘၣ် တဘၣ်ကိၢ်ဘၣ်, မ့ၢ်ကဲန့ၣ် ကၠီကကွၢ်ကျဲၤနၤဒ် ဂုၢ်တဘိအံၤ. ဖဲန့ၣ်ခါအံၤဒီး ကၠီနကမၤကၠၢ်လီၤ. မၤနီတမံၤဘၣ် ကိးကွၢ် ကၠီကကိးထီၣ်နၤဘျီဒုဒီး ကၠီကစးအီၤဒ် ဘၣ်မနုၤဃိနဖီၣ်အီၣ်ပှၤညၣ်လဲၣ်န့ၣ်. ဒီးကၠီဘျီဒီး ပှၤတီၢ်တုၤနၢ်ဂ့ၤဂ့ၤနီၤ ဖီၣ်လီၤဝဲဒၣ်အဖဲဖဲ အလံာ်ဝဲဒၣ်လၢလၢၢ်လါကၠီ လၢတဖျၢၣ်န့ၣ်ဘျီဒုဒီး ဖဲအဖီၣ်လီၤဝဲဒၣ်ဝံၤဘျီန့ၣ်နီၤ အဝဲတဲထီၣ်ဝဲဒၣ် ကဲ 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 ကဲ, ဂုၢ်တဘိလၢအိၣ်ဖဲသ့ၣ်ကိးဝ့ၤ ဟဲလီၣ်ဖျါထီၣ်နသးတထံၣ်ဃီ. ဖဲန့ၣ်ခါန့ၣ်မးဒီး ပှၤဂုၢ်တဘိန့ၣ်ဟဲထီၣ်မးသရူး လၢသ့ၣ်တခိၣ်န့ၣ်ခံလီၤဒုဒီး အတၢ်မၤလီၤဝဲဒၣ်အခိၣ်သၣ်ဃံလၢဟီၣ်ခိၣ်ဖျၢၣ်န့ၣ်နီၤ. ဝ့ၢ် ကစၢ်ကၠီ နတၢ်အံၤ နတဲကကဲန့ၣ်ဒီး ဂုၢ်တဘိဟဲထီၣ်ဒၣ်ရဲဒီး မ့ၢ်နမၤကကၢ်လဲၣ်ခီလဲၣ်. မၤနီတမံၤဝဲလဲၣ်, မ့ၢ်ဘၣ်တဲတီကၠီနၢ်ဂ့ၤ ကၠီနဂုၢ်မး, ကၠီသ့ၣ်ညါဂုၢ်မ့ၢ်လီၤဒီး ကၠီတဲဂုၢ်ကျိာ်ဘၣ်မး, တၢ်ဃိသးန့ၣ်ဒီး ဂုၢ်တဘိကနၣ်ကၠီကလုၢ်မး. ဖဲန့ၣ်ခါဒီး အဝဲစံးဝဲဒၣ်ဂုၢ်တဘိန့ၣ်, နဟးဃုအီၣ်လၢပှၤဖိသၣ်တဂၤအံၤအညၣ်အီၤမ့ၢ်နမၤကကၢ်လဲၣ်နၤ, တၢ်အီၣ်လၢဃၣ်ဃၢၤနဟးဃုအီၣ်တဘၣ်လၢၤယါနၤ. ဖဲန့ၣ်ခါဒီးဂုၢ်တဘိန့ၣ် အတၢ်တဲဒၣ်ဝဲဒၣ်ဒီးအတီၢ်တုၤခံဂၤန့ၣ်, တဲတဲတဲတကၠိဖိဘျီဒုန့ၣ်ဒီး ပှၤနၤ ဖိဒိၣ်ခွါဧၢ, ဒ့ဖိဧၢ, တဘၣ်ကိၢ်တၢ်နီတမံၤလၢၤဘၣ်. လၢခံတသီခံသီန့ၣ် ဂုၢ်တဘိအံၤ တဟဲဃုအီၣ်နဆၣ်လၢၤဘၣ်, တဟဲဃုအီၣ်နညၣ်လၢၤဘၣ်. အဃိသတးန့ၣ်ဒီး တဘၣ်ကိၢ်တၢ်နီတမံၤဘၣ်. ဂုၢ်တဘိအံၤကဲထီၣ်နပျဲၢ်ဖိလံ. နမ့ၢ်မၢလူၤဃုန့ၢ်နညၣ်မးနမၢအီၤန့ၢ်ဒံး. မ့ၢ်မ့ၢ်ယၤကၠီနဒၣ်အံၤ, မ့ၢ်ဝဲသု ကၠီတဲလံနၤတမ့ၢ်ဘၣ် တဲနၤ, နမ့ၢ်တနာ်ဘၣ် နမၢစၢ်ကွၢ်ဂုၢ်တဘိအံၤဘျိၣ်ထီၣ်ထံၣ်အဝဲဘျိၣ်လီၤ. ဖဲန့ၣ်ခါဒီးပှၤကွၢ်ကျီၢ်ဖိတဂၤန့ၣ်တဲဝဲဒၣ် ကဲ ဂုၢ်တဘိအံၤ နဘျိၣ်က့ၤလၢပှၢ်ပူၤတထံၣ်အီၤ. ဂုၢ်တဘိန့ၣ်ဒီး အကနၣ်ဝဲဒၣ်ဖိသၣ်တဂၤန့ၣ်ကလုၢ်ဘျီဒုန့ၣ်ဒီး အလဲၤဝီလီၤဝဲဒၣ်လၢကပီၤကျါန့ၣ်, ဝံကၠီ, မ့ၢ်ကဲလၢခံယမ့ၢ်အဲၣ်ဒိးမၢအီၤန့ၣ် ယဘၣ်မၤကဲလီၤ. တဘၣ်ကိၢ်တၢ်နီတမံၤဘၣ်, နကိးကဒါကဲ ဂုၢ်လၢအအီၣ်ကညၣ်တဘိန့ၣ် ဟဲက့ၤဂီၤလၢကအိၣ်န့ၣ် အဝဲဟဲလၢနအိၣ်လီၤ. နကိးစၢ်ကွၢ် နမ့ၢ်တနာ်ဘၣ်န့ၣ်. ဖဲန့ၣ်ခါဒီး တၢ်ဖိသၣ်ပှၤကွၢ်ကျီၢ်ဖိတဂၤန့ၣ်ကိးဒီးဝဲဒၣ်အံၤ ကဲ ဂုၢ်လၢဖီအီၣ်ကညၣ်တဘိန့ၣ် ဟဲက့ၤဘျိၣ်အီၤကဒါလၢကအိၣ်ထံၣ်အီၤ. ဖဲန့ၣ်ခါဒီး ဂုၢ်တဘိန့ၣ်အိၣ်လၢကပီၤကျါန့ၣ် ဟးက့ၤထီၣ်ဒီးနၤ. ကဲနၤ ပုၢ်ဒ့ တဘျီညါဂုၢ်တဘိန့ၣ် အကဲဝဲဒၣ်နတကိးလံ. အတမၤအၢမၤသီနၤတၢ်နီတမံၤဘၣ်, အမၤအၢမၤသီနၤတဘူၣ်ဘၣ်. အဃိသတးန့ၣ် နမ့ၢ်မၢအီၣ်ဒီး နမၢအီၣ်န့ၢ်လံ. တၢ်မုၢ်ခီဒီး နမ့ၢ်မၢဃုနၤညၣ်ဒီး မ့ၢ်န့ၢ်ညၣ်ဒီး နဘၣ်အီၣ်တနီၤ နဘၣ်ဟ့ၣ်ဒုးအီၣ်တနီၤက့. နမ့ၢ်မၢလဲၤဃုနၤတၤဟိဒီး အဝဲလူၤဃုနၤတၤဟိလီၤဒီး နဘၣ်န့ၢ်တနီၤ နဘၣ်ဟ့ၣ်ဒုးအီၣ်တနီၤက့ဧါ. အီၣ်နၤကၠီ မ့ၢ်အမ့ၢ်ယၤနတၢ်အံၤ, မ့ၢ်ဝဲ တၢ်ဃိသတးန့ၣ်ဒီး စးထီၣ်တၢ်တနံၤညါ ဂုၢ်တဘိအံၤ ကဲထီၣ်နတကိးလံမး, နပာ်ကဲအီၤဒ်သိးတကိးန့ၣ် အဝဲတမၤနၤတၢ်နီတမံၤဘၣ်. အၢ ယၤကၠီ မ့ၢ်ဒ်န့ၣ်ဒုးတၢ်ဘျုးဒိၣ်မးလီၤ. ပှၢ်နၤကၠီဧၢ နမၤစၢၤယၤယဲၢ်တၢ်ဘျုးဖးဒိၣ်ကံ. တၢ်မုၢ်ခီန့ၣ် ကၠီအဲၣ်ဒိးစံးနၤတၢ်တမံၤနၤ, တီၢ်တုၤန့ၣ်တဲဝဲဒၣ်တၢ်ဖိသၣ်တဂၤန့ၣ်, အံၤ တဝီတဖျၢၣ်အပူၤအံၤန့ၣ်နၤ မ့ၢ်ပှၤကိးဝဲဒၣ်ဖါတံၢ်မီၤကျိ, ဖါတံၢ်မီၤကျိန့ၣ် မ့ၢ်အတအိၣ်နီတဂၤဂၤယါနၤ တဝီတဖျၢၣ်အပူၤအံၤ. ပှၢ်နၤကၠီ တဝီတဖျၢၣ်အပူၤဒီး ဖါတံၢ်မီၤကျိဒီးအအိၣ်တဂၤနၤ, ပှၤတဂၤန့ၣ် ပလဲၤမၤဘူးအီၤတန့ၢ်ဘၣ်, ပှၤလဲၤမၤဘူးအီၤတအဲၣ်ဝဲနီတဂၤဂၤဘၣ်. ဒီးဘၣ်မနုၤလီၤ, သရၣ်တဂၤန့ၣ်သ့တၢ်အူတၢ်ဖီကစးနၤနၤလီၤ. အဝဲမ့ၢ် ပှၤမ့ၢ်လဲၤမၤဘူးအီၤ ပှၤမ့ၢ်လဲၤဟးလၢအအိၣ်တဂၤဂၤန့ၣ်နီၤ အဝဲအ့န့တၢ်, ဒီးဘၣ်မနုၤဃိအ့န့လီၤပုၢ်. အဝဲတဲဝဲဒၣ်လၢသး သးအါထိးတချုးတဒါသ့ဟဲမၤစိာ်သး, တၢ်မုၢ်ခီဒီးဒ်သိးအိၣ်တဘျီဒီးပတဝီပူၤအံၤနီၤ, ဂုၢ်အ့ၣ်ဝဲဒၣ်ပှၤကညီအိၣ်တဂၤ, ပှၤဟးဃုဝဲဒၣ်သရၣ်တဘၣ်နီတဂၤဂၤဘၣ်, လၢခံဘျီန့ၣ်ဒီး ပှၤကညီဖိသ့ၣ်တဖၣ်န့ၣ် ပျံၤဝဲဒၣ်အီၤက့, တၢ်မုၢ်ခီဒီးတသ့တဘၣ်ဘၣ်ယါ, ပျံၤအီၤဒီးပျံၤယဲ, ပာ်ကဲအီၤဒီးပာ်ကဲက့, ဘျီဒီး ပှၤလၢဂုၢ်အ့ၣ်အီၤတဂၤန့ၣ်နီၤ အဟံၣ်ဖိဃီဖိန့ၣ် လဲၤဝၢ်လီၤဝဲဒၣ်လၢဖါတံၢ်မီၤကျိကရၢဘျီ လဲၤဃ့ဝဲဒၣ်တၢ်မၤစၢၤန့ၣ်, လဲၤဃ့ဝဲဒၣ်တၢ်မၤစၢၤဘျီဒီး ဖါတံၢ်မီၤကျိန့ၣ်နီၤ မၤဝဲဒၣ်ကကလၢဒုးတယာ်တဘၣ်က့ဘၣ်, တဲဝဲဒၣ်ပှၤဟံၣ်ကစၢ်သ့ၣ်တဖၣ်န့ၣ်လၢ နသုက့ၤမ့ၢ်တုၤန့ၣ်နီၤ, ပ ပှၤလၢဂုၢ်အ့ၣ်အီၤတဂၤန့ၣ် ဂုၢ်စုၣ်ဟးထီၣ်ဘျီဒီး အတမူထီၣ်က့ၤလီၤ, တဘၣ်တၢ်နီတမံၤဘၣ်, အသံတန့ၢ်ဘၣ်. ဖဲန့ၣ်ခါဒီး ပှၤသဝီဖိသ့ၣ်တဖၣ်န့ၣ် ဟဲက့ၤဘျီဒုဒီး က့ၤကွၢ်ဝဲဒၣ်ပှၤလၢဂုၢ်အ့ၣ်အီၤတဂၤန့ၣ်ဒီး အတဘၣ်ဒီးတၢ်နီတမံၤဘၣ်, တပှၢ်ကတၢၢ်လီၤ. မ့ၢ်သ့မ့ၢ်ဘၣ်ဒီး အဝဲနလဲၤဆှၢကၠီလၢဖုတဂၤန့ၣ်အဒၢးထံၣ်မးနီၤ, လၢဖါတံၢ်မီၤကျိအဒၢးထံၣ်မးနီၤ, မ့ၢ်သ့မ့ၢ်ဘၣ်. ပှၢ်နၤကၠီ ယလဲၤဆှၢဒုလဲၤဆှၢနၤသ့, တၢ်မ့ၢ်ယလဲၤဝီၢ်လၢကရၢၢ်တဘူၣ်ဘၣ်, ယကနဲၣ်ကၠိနၤဟံၣ်ဘျီ နကစၢ်လဲၤဝီၢ်လီၤဝံၤလီၤနီၤ. ပုၢ်ဒ့ဂ့ၤလံမ့ၢ်ကဲန့ၣ်. ဖဲန့ၣ်ခါဒီး ပှၤကွၢ်ကျီၢ်ဖိတဂၤန့ၣ် အဝဲတဲဝဲဒၣ်ဂုၢ်တဘိန့ၣ်, ကဲဂုၢ်တဘိအံၤ ခိးကွၢ်န့ၢ်ယကျီၢ်နီၤ, ယကျီၢ်မ့ၢ်လဲၤအီၣ်ပှၤဘုန့ၣ် အဲၣ်နီတစဲးတဂ့ၤ. ဖဲန့ၣ်ခါန့ၣ်မးဒီး ဂုၢ်တဘိန့ၣ် အကစှီၤထီၣ်ကိာ်ဘိဘျီဒီး မၤသးဒ်သိးအကျဲၤကျါလၢခိၣ် ကျဲၤကျဲၤကျဲၤလီၤဒီး လဲၤဘျိၣ်အီၤဝဲဒၣ်လၢဂုၢ်ကျါ, လၢကျီၢ်ကျါတကပၤန့ၣ်လီၤ. မ့မ့ၢ်လၢပှၤကွၢ်ကျီၢ်ဖိတဂၤဒီး ထွဲထီၣ်ခီၣ်လဲၤဝဲဒၣ်လၢညါန့ၣ်, လဲၤဘျီဒီး မ့မ့ၢ်လၢတီၢ်တုၤအီၤပိာ်ထီၣ်ဝဲဒၣ်ပှၤကွၢ်ကျီၢ်ဖိတခံတဂၤဘျီဒီး လဲၤဝဲဒၣ်န့ၣ်လီၤ. လဲၤတုၤလၢကရၢၢ်ကတီၢ်တတီၤဘျီန့ၣ်နၤ ပှၤကွၢ်ကျီၢ်ဖိဖိသၣ်တဂၤန့ၣ်တဲဝဲဒၣ် အၢ ကၠီ အံၤ ဝဲဒၣ်ဖါတံၢ်မီၤကျိဒၢးန့ၣ် တၢ်တဖျၢၣ်န့ၣ်လီၤန့ၣ်, လဲၤလဲၤလဲၤ ယဲဒၣ်ယလဲၤပျးနခံတဘူၣ်လၢၤဘၣ်. တၢ်ဘျုးဒိၣ်မးလီၤ ဒ့ဖိဧၢ. ဖဲန့ၣ်ခါဒီး ပှၤကွၢ်ကျီၢ်ဖိတဂၤန့ၣ် ဟဲက့ၤဝဲဒၣ်န့ၣ်, မ့မ့ၢ်လၢတီၢ်တုၤအီၤဒီး လဲၤဝၢ်လီၤဝဲဒၣ်လၢကရၢၢ်ဘျီဒီး လဲၤကိးဝဲဒၣ် အၢတံၢ်, အၢတံၢ်, တံၢ်မီၤကျိတအိၣ်ယၤနၤ, ဖါတံၢ်မီၤကျိတအိၣ်ယၤ. ဒီးကအိၣ်ဘျီဒီး ဖါတံၢ်မီၤကျိန့ၣ် ဟဲထီၣ်က့ၢ်လီၤနၤ. ကဲကဲကဲ နၤန့ၣ်မတဂၤလဲၣ်နၤ, နဟဲမၤမနုၤတုၤလၢကရၢၢ်ပူၤလဲၣ်. ယၤအံၤပှၤလၢယအဲၣ်ဒိးထံၣ်အီၤတဂၤန့ၣ် မ့တမ့ၢ်ဘၣ်န့ၣ် လ့ၤတက့ၤပှၤဟဲလၢယကရၢၢ်ပူၤ ယတအဲၣ်ဘၣ်. မ့မ့ၢ်ပှၤလၢယအဲၣ်ဒိးထံၣ်အီၤဒိၣ်ဒိၣ်ကတၢၢ်လၢၤတဂၤန့ၣ် ဟဲလၢယကရၢၢ်ပူၤန့ၣ် ယအဲၣ်လီၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤန့ၣ်တဲဝဲဒၣ် အၢတံၢ်, ယၤဒုးမ့ၢ်ယကဲပှၤလၢနအဲၣ်ဒိးထံၣ်ဧါ တအဲၣ်ဒိးထံၣ်ဧါဒုးသ့ၣ်ညါဘၣ်. မ့မ့ၢ်ယၤဒုး ယအဲၣ်ဒိးထံၣ်နၤတပှၢ်ကတၢၢ်လီၤနၤ. ဒီးနအဲၣ်ဒိးထံၣ်ယၤန့ၣ် ဘၣ်မနုၤဒုးဂ့ၢ်လီၤလဲၣ်နၤ. အၢတံၢ်, ပှၤကိးယမံၤလၢတီၢ်တုၤလီၤနၤ, ယဲဒၣ်ယအိၣ်တဝီတၢ်ခီလၢလၤခီတကပၤန့ၣ်, အဃိသတးန့ၣ်ဒီး ယဟဲတၢ်တနံၤညါလၢ ယကဟဲထံၣ်လိာ်သးလၢနၤန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤဖါတံၢ်မီၤကျိန့ၣ်နီၤ ကွၢ်ဝဲဒၣ်လၢအကိာ်ဘိလိၤဘျီဒီး အိၣ်လၢလၢၢ်လါလါတဖျၢၣ်န့ၣ်ဒီး ဖဲဝဲထံၣ်ဝဲတထံၣ်ဃီန့ၣ်နီၤ ပှၤမဲာ်သၣ်ချံဟဲကျိၣ်ထီၣ်ညီတစဲးဖိဒီး ဘျီဒီးအဝဲစံးဝဲဒၣ်တီၢ်တုၤန့ၣ် တီၢ်တုၤ, ဝဲဒၣ်ဖဲဖဲနလံာ်တဘိန့ၣ် မ့ၢ်နလဲၤဟံးဖဲလဲၣ်နၤ. အီ ဖဲတဘိအံၤဧါ, ဒီးနတကိးထီၣ်ယၤလၢဒၢးအီၤ, နမ့ၢ်ကိးထီၣ်ယၤလၢဒၢးမး ယကတဲပျးနၤသု. မ့ၢ်ကဲန့ၣ် ဟဲထီၣ် ဟဲထီၣ် ဖိဒိၣ် ဟဲထီၣ်. အဃိသတးန့ၣ်ဒီး တတးဝံၤဘျီဒီး ပှၤတီၢ်တုၤလဲၤထီၣ်တုၤလၢဒၢးဝံၤဘျီဒီး တီၢ်တုၤတဲပျးဝဲဒၣ်အီၤန့ၣ်နီၤ. တံၢ်, ဘၣ်မနုၤဃိနဘၣ်စံးယဖဲတဘိအံၤအဂ့ၢ်အကျိၤလဲၣ်. ယကွၢ်ဒ်သိးဖဲနထံၣ်ထီၣ်ယဖဲတဘိအံၤတထံၣ်ဃီန့ၣ် နမဲာ်သၣ်ချံကျိၣ်မးသဲကျိၤလၢ်. ဘၣ်မနုၤဃိတံၢ်စံးလၢ်န့ၣ်နီၤ, တၢ်လၢလၢၢ်တဖျၢၣ်အံၤန့ၣ် အတအိၣ်လၢပှၤကညီဖိအိၣ်နီတဂၤဘၣ်. မ့ၢ်ဘၣ်တဲနၤတီတီဒီး အဝဲအိၣ်ဝဲဒၣ်လၢညါတဃၣ်ယမါလၢအကဲဝဲဒၣ်ဂုၢ်တဂၤန့ၣ်အစုပူၤလီၤ. တၢ်ဃိသတးန့ၣ်ဒီး နန့ၢ်န့ၢ်လၢၢ်တဖျၢၣ်ဒီး နၤဒ်နကဘၣ်ထွဲဝဲဒၣ် နကဘၣ်ဘၣ်ထွဲဝဲဒၣ်ဒီးဂုၢ်လၢအကဲဝဲဒၣ်ယမါတဘိန့ၣ်တီတီ, မ့ၢ်သ့မ့ၢ်ဘၣ်န့ၣ် တဲပျးညီတံၢ်နီတစဲးမးနၤ. ပှၤဖဲန့ၣ်ခါန့ၣ်မးဒီး မ့ၢ်ဒ်န့ၣ်ဒုး ဒ်သိးလၢနကဲဂုၢ်တဃၣ်န့ၣ်ခါန့ၣ် အဝဲဒၣ်နကဲဝဲဒၣ်ဂုၢ်တဘိန့ၣ်အဝၤသၢမ့ၢ်ကဲ. မ့ၢ်လၢသရၣ်တဂၤန့ၣ် ဟဲဟ့ၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဘျီဒုန့ၣ်ဒီး အမၤသံနၤတမ့ၢ်ဧါ. မ့ၢ်ဒၣ်ဖိဒိၣ်ခွါ ဒီးနတဲဒၣ်ဘၣ်ကိးထံဒီး မ့ၢ်ဘၣ်တဲတတီတံၢ်န့ၣ် တံၢ်ကဲဝဲဒၣ်ဂုၢ်တဘိန့ၣ်အဝၤလီၤ. ဖဲသရၣ်တဂၤန့ၣ် ဟဲဂုာ်န့ၢ်ဆူၣ်န့ၢ်ဝဲဒၣ်တၢ်ထူးတၢ်တီၤတခါန့ၣ်ဘျီန့ၣ်နီၤ မၤသံဝဲဒၣ်နတံၢ်န့ၣ်လီၤ. လၢခံမးဒီးတံၢ်န့ၣ် သံဘျီဒီးကတၢၢ်ထီၣ်ကဒါလၢပှၤကညီ, ကတၢၢ်ထီၣ်ပှၤကညီလီၤဒီး တံၢ်ဟးမၤလိန့ၢ်တၢ်အူတၢ်ဖီလၢကလဲၤကူၣ်က့ၤဝဲဒၣ်တၢ်ထူးတၢ်တီၤလၢသရၣ်တဂၤန့ၣ်အအိၣ်န့ၣ်, အဃိသတးန့ၣ်ဒီး တံၢ်အိၣ်ခိးဝဲဒၣ်မုၢ်တနံၤန့ၣ်နီၤ ပှၤကဟဲဝဲဒၣ်လၢတံၢ်အိၣ်တဂၤလၢကဟဲဒီးလၢၢ်တဖျၢၣ်လီၤ. တၢ်ဃိသတးန့ၣ်ဒီး အခါအံၤဘၣ်လၢနၤလီၤ. တၢ်ဃိသတးန့ၣ်ဒီး တံၢ်စံးနၤမ့ၢ်နလဲၤဟံးလၢၢ်တဖျၢၣ်ဖဲဖဲလဲၣ်နၤ. တံၢ် ဒ်သိးနဆိကမိၣ်န့ၣ်လီၤ. လၢၢ်လၢ လံာ်လၢယကိာ်ဘိလိၤတဖျၢၣ်န့ၣ် ယလဲၤဟံးဝဲဒၣ်လၢယမိၢ်အအိၣ်ဝဲဒၣ်လၢလ့ကူၣ်ပူၤတဂၤန့ၣ်အအိၣ်န့ၣ်လီၤ. မ့ၢ်ကဲ ဂုၢ်မုၢ်တဘိန့ၣ် အကဲဝဲဒၣ်နမိၢ်လီၤသု. အကဲယမိၢ်လီၤ. မ့ၢ်ကဲန့ၣ်ဒီး ဂုၢ်မုၢ်တဘိန့ၣ် မ့ၢ်ကဲနမိၢ်ဒီး ယၤနၤအံၤ ယကဲနပၢ်လီၤသု. ဒီးအကမ့ၢ်ဧါသုနၤ တၢ်မုၢ်ဃီယၤတဂၤ ယပၢ်အါရၤမးအံၤ တဘျီညါမၤတဘၣ်လၢၤဘၣ်တံၢ်. မၤဘၣ်ဘၣ်တဘၣ်ဘၣ်ဒုနၤ နဟဲတုၤလံခဲခါအံၤန့ၣ်နီၤ ပကဘၣ်စးထီၣ်တၢ်ရဲၣ်တၢ်ကျဲၤန့ၣ်လီၤ. ဒီးမတၤဒုတၢ်ရဲၣ်တၢ်ကျဲၤလဲၣ်နၤ တီၢ်တုၤအီၤစံးကဒီးဝဲဒၣ် တၢ်ရဲၣ်တၢ်ကျဲၤန့ၣ်နီၤ ယအိၣ်ခိးဝဲဒၣ်နၤလီၤ. ခဲခါအံၤန့ၣ် ယတၢ်အူတၢ်ဖီဒုလၢပှဲၤထီၣ်လံ. ယအိၣ်ခိးဝဲဒၣ်နၤ နမ့ၢ်ဟဲတုၤမးဒီး နၤဒီးယၤခံဂၤမ့ၢ်ပာ်ဖှိၣ်ထီၣ်သးမး ပဒုးသရၣ်တဂၤန့ၣ်ကနၢၤမး. တၢ်ဃိသတးန့ၣ်ဒီး ခဲခါအံၤနဟဲတုၤဒု ယကဘၣ်စးထီၣ်တၢ်ရဲၣ်တၢ်ကျဲၤမး. ဒီးသရၣ်မတၤတဂၤလီၤ. ဒီးသရၣ်ဖါတံၢ်တၤသူ, သရၣ်ဖါတံၢ်တၤသူတဂၤဃီလၢညါအမၤသံယၤလၢလ့ကူၣ်ဘျီ ဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်မး. ခဲခါန့ၣ် ပကဘၣ်လဲၤဒုးက့ၤအီၤ, ပဒုးအီၤမ့ၢ်နၢၤန့ၣ်နီၤ ပကဘၣ်ဟံးက့ၤတၢ်ထူးတၢ်တီၤသ့ၣ်တဖၣ်န့ၣ်ဘျီဒီး ပကဘၣ်ဟးက့ၤကၠီၤက့ၤဝဲဒၣ်လၢလ့ကူၣ်ပူၤလၢနမိၢ်လၢအကဲဂုၢ်တဂၤန့ၣ်အအိၣ်န့ၣ်, မ့ၢ်ဘျီဒီးအဝဲသ့ၣ်န့ၣ်နီၤ တၢ်ထူးတၢ်တီၤလၢအအိၣ်လၢ တၢ်ထူးတၢ်တီၤလၢအအိၣ်ဝဲဒၣ်လၢသရၣ်ဖါတၢ်သိအစုပူၤသ့ၣ်တဖၣ်န့ၣ် ပဟဲက့ၤကၠီၤမ့ၢ်ဝံၤန့ၣ် ပကဘၣ်ပျံၤဂ့ၤထီၣ်အံၤဃိၣ်ဖဲ နမိၢ်အိၣ်ဝဲဒၣ်ခါခါအံၤသ့ၣ်တဖၣ်န့ၣ်မး. တၢ်ဃိသတးန့ၣ်ဒီးအံၤ ယအိၣ်ခိးဝဲဒၣ်တၢ်ဖဲတဘျုးနံၣ်တဘျုးစူၤတဘျုးယီၤလံ တထံၣ်ပှၤဟဲနီတဂၤဘၣ်လၢအကိာ်ဘိပၢ်လၢလၢၢ်တဖျၢၣ်န့ၣ်, ကခါအံၤနဟဲတုၤလံနီၤ မ့ၢ်လီၤဒီးတၢ်ဂ့ၢ်တၢ်ကျိၤသ့ၣ်မနုၤဒီး ပသ့ၣ်ညါလၢာ်လံ. အဃိသတးန့ၣ် မၤယၢၤမၤနီၢ်သးတဂ့ၤ ပကဘၣ်လဲၤကူၣ်ဂ့ၤတၢ်ထူးတၢ်တီၤသ့ၣ်တဖၣ်န့ၣ်လၢသရၣ်ဖါတံၢ်တၢ်သူအအိၣ်န့ၣ်လီၤ. ဖဲန့ၣ်ခါဒီး ပှၤဝဲဒၣ်တီၢ်တုၤန့ၣ်တဲဝဲဒၣ် ဒီး ပၢ်အီၤဒီးမ့ၢ်က့ သရၣ်အီၤဒီးမ့ၢ်က့ သရၣ်ဧၢ, ဒီးအဝဲယကဘၣ်မၤယလဲၣ် ယဲယတကျၢတၢ်နီတမံၤဘၣ်, ယန့ၢ်ဝဲဒၣ်လၢၢ်တခါအံၤယန့ၢ်လီၤ, တၢ်မၤအီၤဒုး ယကဘၣ်မၤယလဲၣ် ယကဘၣ်သိယလဲၣ် ယမၤတဘၣ်စ့ၢ်ဘၣ်. နတဘၣ်ကိၢ်ဘၣ်, အခါမ့ၢ်တုၤန့ၣ် အကစၢ်သိသးလၢအကစၢ်ကျီလီၤ. မ့ၢ်ကဲန့ၣ် ပကစးထီၣ်တၢ်ရဲၣ်တၢ်ကျဲၤဆ့လဲၣ်နၤ. အိၣ်ခိးဒီးဖဲတသီခဲဂီၤမး ပကလဲၤလၢသရၣ်ဖါတံၢ်တၢ်သူအအိၣ်န့ၣ်, ဒီးသရၣ်ဖါတံၢ်တၢ်သူအိၣ်ဖဲလဲၣ်နသ့ၣ်ညါက့ဧါ. သ့ၣ်ညါဝဲ, ခါခါအံၤန့ၣ် အဝဲအိၣ်ဒၣ်ဟီလၢကစၢၢ်တဖျၢၣ် အကဲထီၣ်ဖုယံၤသ့လံ. မ့ၢ်ဘၣ်တဲတီတီန့ၣ် ပှၤတဂၤန့ၣ် အစိကမီၤဒုးဒိၣ်တဂၤမး, အဃိသတးန့ၣ်ဒီး ပမ့ၢ်လဲၤဒုးနီၤ ဘၣ်သ့ၣ်သ့ၣ်ဒုးယၤဒုးယကသံဧါ, ဘၣ်သ့ၣ်သ့ၣ်နၤဒုးနကသံဧါဒုးတယာ်တဘၣ်ဘၣ်. တသ့ဝဲအသ့ဒုး ပကဘၣ်ဒုးဖှိၣ်အီၤခံဂၤယ့ၢ်လီၤ. ဒီးမ့ၢ်ကဲ ယမ့ၢ်မၢဝဲဒၣ်ဂုၢ်ဒီပုၢ်ဝဲၢ်ခွါခံဂၤန့ၣ် ဒုးစၢၤပၢၤတန့ၢ်အီၤ. ဒီးဂုၢ်ဒီပုၢ်ဝဲၢ်ခွါခံဂၤဒီးလိၤဖဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤန့ၣ်ယၢၤထီၣ်ဝဲဒၣ်ဂုၢ်ဒီပုၢ်ဝဲၢ်ခွါခံဂၤန့ၣ်မံၤလီၤဒီး ဂုၢ်ဒီပုၢ်ဝဲၢ်ခွါခံဂၤန့ၣ် ပၢၢ်ထီၣ်က့ၢ်လီၤနၤဧၢ. လၢပၢၢ်ထီၣ်မးဒီး ပှၤဖဲန့ၣ်ခါဒီးဂုၢ်ခံဘိန့ၣ် ပၢၢ်ထီၣ်တထံၣ်ဃီန့ၣ်နီၤ အဝဲစိလီၤခိၣ်လၢ အဝဲဒၣ်ဖါတံၢ်မီၤကျိအမဲာ်ညါလီၤနီၤ. ဘၣ်မနုၤဃိအဝဲစိလီၤခိၣ်လဲၣ်နီၤ တၢ်အဝဲကဲဝဲဒၣ် အကစၢ်လၢအအဲၣ်ဝဲဒိၣ်ကတၢၢ်လၢညါအကဲဂုၢ်အခါတဂၤ ဒီတကိး ပကတဲမးဒ်သိးဂုၢ်လၢအကဲအခိၣ်တဂၤက့ၢ်မး. အဃိသတးန့ၣ်ဒီး အဝဲထံၣ်ဒီးဝဲဒၣ်ဖါတံၢ်မီၤကျိဒီးဟ့ၣ်ဝဲတၢ်ယူးယီၣ်န့ၣ်လီၤနီၤ. ဖဲန့ၣ်ခါဒီးဖါတံၢ်မီၤကျိန့ၣ်ကွၢ်ဝဲဒၣ်တထံၣ်ဃီဒီး နသုဒီပုၢ်ဝဲၢ်ခံဂၤအံၤအိၣ်ဒံးမုၢ်နီၤ. ဖဲန့ၣ်ခါန့ၣ်မးဒီး ဂုၢ်ဒီပုၢ်ဝဲၢ်ခွါခံဂၤန့ၣ်အိၣ်ဝဲ, စးထီၣ်ဖဲနတအိၣ်လၢၤဘၣ်အလီၢ်ခံန့ၣ်နီၤ ပအိၣ်ခိးဝဲဒၣ် နမါန့ၣ်ပၢၢ်တုၤလၢခါခါအံၤလီၤ. အၢယၤ တမံၤဂ့ၤတမံၤဂ့ၤဒုး ခါခါအံၤဒုးအခါတုၤလံ လၢပကဘၣ်လဲၤကူၣ်ဂ့ၤ ပကဘၣ်လဲၤဟံးဂ့ၤဝဲဒၣ်တၢ်ထူးတၢ်တီၤန့ၣ် နသုခံဂၤနာ်က့ကဘၣ်မၤစၢၤပှၤယ့ၣ်နီၤ. အၢယၤ သရၣ်ဧၢ ပကမၤစၢၤနၤတပှၢ်ကတၢၢ်လီၤနီၤ. ဖဲန့ၣ်ခါဘျီဒီး ပကတဲမးတကၠိဘျီဒီး အဝဲသ့ၣ်နၤမံယၤမံမံနီၤ တုၤလၢမုၢ်ဝါထီၣ်ဘျီဒီးလဲၤလံနီၤ လဲၤဝဲဒၣ်လၢဖါတံၢ်တၢ်သူအအိၣ်လံနီၤ လၢကလဲၤဟံးဂ့ၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်လီၤနီၤ. ပှၤပျဲန့ၣ် အဝဲသ့ၣ်လဲၤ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 တကၠိဖိဘျီဒီး ပကတဲမးဖဲအခါဘၣ်မုၢ်ထူၣ်ပှၢ်လံကံခါန့ၣ်ဘျီဒီး လဲၤတုၤဝဲဒၣ်လၢအိၣ်ဒီးလ့ကူၣ်ပူၤတဆူန့ၣ်နီၤ. လဲၤတုၤလၢလ့ကူၣ်ပူၤတဆူန့ၣ်ဘျီဒီး ပှၤတကၠိဘျီန့ၣ်နီၤ ဝဲဒၣ်ဖါတံၢ်မီၤကျိန့ၣ် ယၢၤထီၣ်ဝဲဒၣ်တၢ်ကလုၢ်လံနီၤ. ကဲနၤ ဖါတံၢ်တၢ်သူ ဖါတံၢ်တၢ်သူ, တဟါတၢ်တနံၤညဲညဲဒုးနီၤ ဝဲဒၣ်ပဟဲလၢပကထီဒါလိာ်သးနၤလၢပကဟံးဂ့ၤတၢ်ထူးတၢ်တီၤလၢ နလဲၤဟံးလၢလ့ကူၣ်ပူၤလၢညါတဆူန့ၣ်လီၤနီၤ. ယၢၤထီၣ်ဝဲဒၣ်ယဲန့ၣ်တထံၣ်ဃီန့ၣ်နီၤ ပှၤဖါတံၢ်တၢ်သူန့ၣ်ဟဲထီၣ်လံနီၤ ကဲထီၣ်ဝဲဒၣ်လၢဖုယံၤသ့းအဲၣ်ယါန့ၣ်, ကဲလၢဖုယံၤသ့းနာ်က့ အတကၤဝဲဒၣ်ယံၤသ့းအယီၢ်တၢ်နီတမံၤဘၣ် ကိာ်ဘိလိၤဒုးဒီးဖဲမီၢ်သံ ပှၤဒုးဒ့ဒုးပျၢၤထူၣ်တဒုနၤဧၢ. ဖဲန့ၣ်ခါအံၤဒီး ဖါတံၢ်တၢ်သူကွၢ်လီၤဝဲဒၣ်ဘျီဒုးဒီး ယဆိကမိၣ်သးလၢကဘၣ်ပှၤဃၣ်ဃၢၤဟီဒီး ဘၣ်ဝဲဒၣ်လၢဂုၢ်ဖါတဘိအံၤလီၤမုၢ်နီၤ. နသံလၢညါတဘျီလံဒီး နတပီၢ်ယၢ်လီၤနသးဒံး, နမိၣ်သးသံဒီးတဘျီဒုးလိၣ်ဝဲလဲၣ်နၤ, ခါခါအံၤဒုး တၢ်ထူးတၢ်တီၤလၢယလဲၤဟံးလၢသုအိၣ်သ့ၣ်တဖၣ်န့ၣ်ဒုးအိၣ်ဒံးလီၤ. သုမ့ၢ်လီၢ်ကီဒုးသုမၤသံယၤမ့ၢ်ဝံၤမးဒီးသုကန့ၢ်ဘၣ်န့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤအီၤသ့ၣ်ညါဝဲဒၣ် သ့ၣ်ညါဝဲဒၣ်လၢပှၤတဂၤအံၤလီၤမုၢ် မၤသံအပၢ်လၢညါခါန့ၣ်. ဖဲန့ၣ်ခါန့ၣ်မးဒီး တီၢ်တုၤန့ၣ်သီၣ်ထီၣ်ဝဲဒၣ် လီၢ်ခၢၣ်ပှၤမၤသံယပၢ်လၢညါ, ယဘၣ်အိၣ်တီၢ်အံၤဒီး ယမိၢ်ခံဂၤဒုးလီၢ်ခၢၣ်နၤလီၤမုၢ်နီၤ. ယမိၣ်သးမၤကၣ်နၤဒုးလၢညါယနီၢ်ဆံးခါလံၤလံနၤ, ခါခါအံၤဒုး ထံၣ်ဘၣ်နၤလၢနတမူဒံးအခါဒုး ဝဲဒုးဘၣ်အံၤယကလဲၤလီၤယၤနီၤ. ပှၤ မ့မ့ၢ်လၢဖါတံၢ်တၢ်သူအီၤတဲဝဲဒၣ် နၤန့ၣ်နကဲမတဂၤလဲၣ်နၤ. နတလိၣ်စးယံာ်စးထီတၢ်ဘၣ်, နတၢ်သ့တၢ်ဘၣ်လၢမ့ၢ်အိၣ်လၢနၤဒုး စးထီၣ်ယၤလီၤပျဲညါဒုး. ဖဲန့ၣ်ခါန့ၣ်နၤ ပှၤဝဲဒၣ်တီၢ်တုၤန့ၣ် ယၢၤထီၣ်ဝဲဒၣ်ဂုၢ်ဒီပုၢ်ဝဲၢ်ခွါခံဂၤန့ၣ်နီၤ, ဂုၢ်ဒီပုၢ်ဝဲၢ်ခွါခံဂၤန့ၣ် ဟဲထီၣ်ဘျီဒီးလိၣ်ကဲထီၣ်သးလၢပှၤကညီန့ၣ်လီၤနၤ. ဖဲန့ၣ်ခါဒီးအါထီၣ်ဒီးခံဂၤ ဒီးဝဲဒၣ်လၢဖါတံၢ်မီၤကျိတဂၤဒုး ခဲလၢာ်ခဲဆ့လွံၢ်ဂၤန့ၣ်နီၤ, အဝဲသ့ၣ်ကဒုးဖှိၣ်ဝဲဒၣ်ဖါတံၢ်တၢ်သူလီၤ. ဖဲန့ၣ်ခါဒီးဖါတံၢ်တၢ်သူကွၢ်လီၤဝဲဒၣ်အဝဲသ့ၣ်လွံၢ်ဂၤန့ၣ်ဘျီဒီး နသုရဲၣ်တဘျဲစုဘျဲခီၣ်ဝဲလဲၣ်နၤ. သုတၢ်သ့တၢ်ဘၣ်မ့ၢ်အိၣ်ဒုးလိၣ်ဝဲလဲၣ်, သုဝဲဒၣ်သုကဲပှၤလၢကဟဲဒုးယၤဒုး နသုထုးထီၣ်ဆိတၢ်ကူၣ်ပီညါယၤနီၤ. ဖဲန့ၣ်ခါန့ၣ်မးဒီး ပှၤဖါတံၢ်မီၤကျိနာ်က့ဂ့ၤ ထုးထီၣ်ဝဲဒၣ်အ့ကွဲးက့လီၤနၤ. ဖါတံၢ်မီၤကျိတၢ်အဝဲ ကဲဝဲဒၣ်ဂုၢ်လၢအသံကတၢၢ်ထီၣ်တဂၤဘျီဒုဒီး ဟဲက့ၤမၤလိဝဲဒၣ်တၢ်ကူၣ်ပီညါဘၣ်ဃးလၢအ့ကွဲးသ့ၣ်မနုၤဒုး နၢၤဝဲဒၣ်ဒီဒူၣ်က့လီၤနၤ. ဟးဆးလီၤဝဲဒၣ်အ့ကွဲးတဘ့ၣ်တဘ့ၣ်တဘ့ၣ်ဘျီဒုဒီး ပှၤစးထီၣ်ဖဲန့ၣ်ဘျီန့ၣ်နၤ. ကဲနၤ ဖါတံၢ်တၤသူ နမ့ၢ်ပာ်လီၤသးလၢနသ့နဘၣ်ဒီးယၤလီၤ တဲညါဒုး. ဖဲန့ၣ်ခါဒီးဖါတံၢ်မီၤကျိန့ၣ် စးထီၣ်ထုးထီၣ်ဆိဝဲဒၣ်အတၢ်ကၠိတၢ်ကမီၤ, အူထီၣ်ဝဲဒၣ်အစုဘျီဒီး ပျၢ်လီၤဝဲဒၣ်ထံၣ်န့ၣ်နီၤ ဟဲလီၤမးသၢဂုၢ်လဲလဲနၤဧၢ, ဖဲလ့ကူၣ်တခွ့တခီန့ၣ် ဂုၢ်သ့ၣ်တဖၣ်ဒီးဒီဒူၣ်. ဖဲန့ၣ်ခါဒီးဟဲဃီၤဝဲဒၣ်လၢဖါတံၢ်တၤသူအအိၣ်န့ၣ်, ဖါတံၢ်တၤသူအအိၣ်ဒီးထုးထီၣ်ဝဲဒၣ်အစုဒီး တလၢ်ထီၣ်ဝဲဒၣ်အစုညါသးတထံၣ်ဃီန့ၣ်နၤ ပှၤဟဲထီၣ်မးသၢမ့ၣ်အူဖးဆါသ့ၣ်တဖၣ်န့ၣ် အတၢ်လူၤအီၣ်ဝဲဒၣ်ဂုၢ်လဲၤလိာ်နၤ. ပှၤတၢ်လူၤအီၣ်ဝဲဒၣ်ဂုၢ် လူၤအီၣ်လူၤအီၣ်လူၤအီၣ်လၢဂုၢ်လၢ ဖါတံၢ်မီၤကျိပျၢ်လီၤသ့ၣ်တဖၣ်န့ၣ် အတၢ်သံလၢာ်ညီက့ၢ်လီၤနၤဧၢ. ယၤဒီး နမ့ၢ်နၢၤလၢတၢ်တကလုာ်ဒုးလိၣ်ဝဲလဲၣ် အိၣ်တပတီၢ်ဒံးနၤ. ဖဲန့ၣ်ခါဒီးဖါတံၢ်မီၤကျိဒီးမၤလီၤလၢသီၣ်တပတီၢ်ဒီး မၤလီၤလၢသီၣ်တပတီၢ်ဘျီဒုဒီး ပှၤပျၢ်လီၤဝဲဒၣ်ဒ်ဟဲလီၤဒီးဂုၢ်လၢအဒိၣ်ထီၣ်တကလုာ်ဒီး မ့ၢ်ဒီးန့ၣ်နီၤ လၢအကျါန့ၣ်နီၤ ပၣ်ဃုာ်ဝဲဒၣ်ဒီးဂုၢ်ဒီပုၢ်ဝဲၢ်ခွါခံဂၤန့ၣ်လီၤ. ဂုၢ်ဒီပုၢ်ဝဲၢ်ခွါခံဂၤန့ၣ် ဝၢ်လီၤက့ၢ်လံ တဘျီန့ၣ်ဒုး ဝၢ်လီၤယၤဝၢ်လီၤလီၤဒီးဖါတံၢ်မီၤကျိနာ်က့နီၤ ပှၤဖါတံၢ်မီၤကျိန့ၣ် အကၠိကမီၤဖးဆူၣ်ကဲး တဲဒၣ်ဖိစၢ်န့ၣ် ပျၢ်လီၤဝဲဒၣ်ထံၣ်ဃီန့ၣ် လဲၤလီၤညါဂုၢ်လဲလဲ ဒီးကၠိဘျီဒီးဖါတံၢ်တၤသူန့ၣ်နီၤ ထုးထီၣ်ဒီးဝဲဒၣ်တၢ်အူတၢ်ဖီလၢသီတကွဲး ပျၢ်လီၤဝဲဒၣ်တထံၣ်ဃီန့ၣ်နီၤ အတၢ်ဖျါထီၣ်ဝဲဒၣ်လၢဒ့ၣ်တဖၣ်ဒီးဒီဒူၣ်နၤ ဟးဖုဝဲဒၣ်ဝဲလ့ကူၣ်ပူၤတခွ့တခွါန့ၣ်ဒီး ပှၤတၢ်လၢဂုၢ်မ့ၢ်အဝဲအီၣ်ဒ့ၣ်ဝံၣ်ဧဲ ဝဲထံၣ်ဝဲဒၣ်ဒ့ၣ်ဒ် အဝဲအီၣ်ဝဲဒၣ်ဒ့ၣ်န့ၣ် နၤအီၣ်ယၤအီၣ် နၤအီၣ်ယၤအီၣ် တၢ်ကအိၣ်ဖဲလီၤဒီး ပှၤဒ့ၣ်သ့ၣ်တဖၣ်န့ၣ် အဝဲသံလၢာ်ထီၣ်ညီက့ၢ်လီၤနၤဧၢ တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်မးဒီး ဖါတံၢ်တၤသူန့ၣ် ထုးထီၣ်ကဒါအဘီနီၣ်ထိးလၢအတၢ်အိၣ်ဒီးဂုၢ်တဘိန့ၣ်လံနီၤ အအိၣ်ဒီးဂုၢ်ခိၣ်သၣ်ခံတဖျၢၣ်န့ၣ်. ဖဲန့ၣ်ခါဒီး ဆီၣ်လီၤဝဲဒၣ်တၢ်အုး တီၢ်လီၤဝဲဒၣ်တၢ်ပာ်အိၣ်န့ၣ် ပှၤဟီၣ်ခိၣ်ဟိးတထံၣ်ဃီန့ၣ်နၤ လၢဖးတီၢ်တုၤထီၣ်ဒီးဘိကလီၤဃံၤ ဖါတံၢ်မီၤကျိဒီးဘိကလီၤဃံၤ မ့ၢ်ဒီးဂုၢ်လၢအဃၣ်ဃၢၤသ့ၣ်တဖၣ်န့ၣ်ဒီး ဟီၣ်ခိၣ်ဟိးဘျီဒုဒီး ပှၤဂဲၤပျုၢ်ပၣ်ကဝဲၤတူၢ်ဘၣ်ဒ်သိးသိးဟီၣ်ခိၣ်ကိၢ်နၤဧၢ. ဖဲန့ၣ်ခါဒီးလီၤရံးဝဲဒၣ်တဘိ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 တကၠိဖိလီၤဒီး ဂုၢ်ဒီအိၣ်တီၢ်ဂ့ၤဝဲဒၣ်လၢဂုၢ်ဒီပုၢ်ဝဲၢ်ခွါခံဘိန့ၣ် လိၣ်ကဲထီၣ်ကဒါသးလၢဂုၢ်ဘျီဒီး ဝၢ်လီၤဘံတံၢ်ဝဲဒၣ်ဖါတံၢ်တၤသူန့ၣ်နီၤ. ဝၢ်လီၤဘံတံၢ်ဝဲဒၣ်ဖါတံၢ်တၤသူနာ်က့နၤ ဘံဝဲတန့ၢ်နၤ လၢဘံဖါတံၢ်တၤသူထံၣ်ဃီန့ၣ်နီၤ မၤသးဒ်သိးမ့ၣ်အူလၢ်ဟဲထီၣ်ဘျီဒီး အဝဲသ့ၣ်ခံဘိန့ၣ် ထိၣ်လီၤရှးသးဘျီဒီး ဟဲက့ၤအီၤကဒါလၢတီၢ်တုၤအိၣ်န့ၣ် ပှၢ်နၤ တဲဝဲဒၣ်တီၢ်တုၤန့ၣ် တီၢ်တုၤဧၢ ပှၢ်သရၣ်တဂၤဒုးအကၠိကမီၤဆူၣ်ရၤမးနၤ တမံၤဂ့ၤတမံၤဒုး ကဘၣ်မၤဒ်လဲၣ် တယၤတဘၣ်စ့ၢ်ဘၣ်. ဖဲန့ၣ်ခါဒီးဘၣ်လၢတီၢ်တုၤနၤ တီၢ်တုၤအီၤဒုးအတၢ်ကၠိတၢ်ကမီၤအိၣ် တၢ်မၤဃီဒုးအကဘၣ်သိဝဲဒ်လဲၣ် အသိဝဲတဘၣ်. အဃိသတးန့ၣ်ဒီး ပှၢ်အဝဲမၤဝဲတဘၣ်ဒီး အဝဲစံးဝဲဒၣ်ဖါတံၢ်မီၤကျိန့ၣ် ဒီးဒ်ဧၢနၤ ယကဘၣ်မၤဒ်လဲၣ် နတဲယတၢ်ကၠိတၢ်ကမီၤအိၣ်ဝဲ ယမၤတဘၣ်. ဖဲန့ၣ်ခါန့ၣ်မးဒီး ပှၢ်ဖါတံၢ်မီၤကျိအတၢ်တတဲအီၤတၢ်နီတမံၤစ့ၢ်ဘၣ်. သ့ၣ်ညါဝဲဒၣ်လၢတီၢ်တုၤမၤတဘၣ်ဘၣ်ဘျီဒီး အဝဲဝၢ်လီၤဝဲဒၣ်လၢအကစၢ်တဂၤန့ၣ် ဝၢ်လီၤဘျီဒီး ကနိးလိာ်သးဒီးဖါတံၢ်တၤသူန့ၣ်နၤ ပှၢ်တဂၤဂၤလၢအ့ကွဲးလၢပှဲၤဘျီဒီး တီၢ်လိာ်သးသ့ၣ်တဘၣ်တၢ်နီတမံၤဘၣ် ကနိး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 တကၠိဖိလီၤဒီး ပှၢ်ဖါတံၢ်တၤသူန့ၣ်နီၤ မၤသးဒ်သိးအဝဲဟဲပိၢ်ဖးထီၣ်သီၣ်မးသၢထၢကလါ လၢပိၢ်ဖးထီၣ်သီၣ်မးသၢထၢကလါတထံၣ်ဃီန့ၣ်နၤ ဖါတံၢ်တၤသူအက့ၢ်အဂီၤန့ၣ်လီၤမၢ် ဖါတံၢ်မီၤကျိဒီးလီၤရံးဝဲဒၣ်ဖဲန့ၣ်လီၤဒီး တဃိးတဲဂဲၤဒီးအိၣ်ဝဲဒၣ်ဘျၢယုၢ်န့ၣ်. ဖဲန့ၣ်ခါန့ၣ်မးဒီး ပှၢ်ဖါတံၢ်တၤသူန့ၣ်နီၤ ကဲထီၣ်က့ၤဝဲဒၣ်လၢတၤသူဖးဒိၣ်တဒုနၤဧၢ. ပှၢ်ဒဲလိာ်သးန့ၣ် ပှၢ်သီၣ်မးသၢထၢ ထၢ ထၢ ဆဲးထူလီၤခီၣ်ထၢန့ၣ် ဟီၣ်ခိၣ်ဟိးမးသၢရုၢ်လၢ် ဘျီဒီးဂုၢ်ဒီပုၢ်ဝဲၢ်ခွါခံဂၤန့ၣ်နၤ သ့ၣ်ညါဝဲဒၣ်လၢဖါတံၢ်တၤသူကဲထီၣ်တၤသူလီၤန့ၣ်နီၤ အဝဲသ့ၣ်ခံဂၤန့ၣ် ဝၢ်လီၤကနိက့ၢ်လီၤနၤဧၢ. ဝၢ်လီၤကနိကနိကနိဘျီဒီး ဖါတံၢ်တၤသူဖီၣ်ထုးဖီၣ်ဖှီဖီၣ်ဝ့ၤဒ် ဂုၢ်ဒီပုၢ်ဝဲၢ်ခွါခံဘိန့ၣ် တီၢ်ဝဲဒၣ်တဂၤတကုာ်တဂၤတကုာ်န့ၣ်နီၤ. ဖဲန့ၣ်မးဒီး ပှၢ်ဖါတီၢ်တုၤနာ်က့နၤ ကွၢ်ဝဲဒၣ် ဖါတံၢ်မီၤကျိဒီးသံ အပၢ်တဂၤန့ၣ်ဒီးသံ လၢဂုၢ်ဒီပုၢ်ဝဲၢ်ခွါခံဘိန့ၣ်ဒီးသံလီၤဒီး အဝဲပှ့ၤထီၣ်တၢ်နၤဧၢ. ဖဲအဝဲပှ့ၤထီၣ်တၢ်ခါန့ၣ်နီၤ အမဲာ်သၣ်ချံန့ၣ် ဟဲထီၣ်မးသၢကပီၤမီၢ်ကလါဒ်သိးဂုၢ်မဲာ်သၣ်ချံဘျီန့ၣ်နီၤ ဝၢ်လီၤကနိဝဲဒၣ် ဖါတံၢ်တၤသူက့ၢ်လီၤနၤဧၢ. နၤကနိယၤကနိ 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 တၢ်ကၠိဖိလီၤဒီး ဖါတံၢ်တၤသူန့ၣ်နီၤ မၤသးဒ်သိးလၢ အဝဲလဲၤဖီၣ်ဘၣ်ဖဲတဘိန့ၣ်တထံၣ်ဒီး ပှၢ်အဝဲဖျိးတဆ့မးသၢဖျိးလၢ ဘၣ်ဒီးလ့ကပၤန့ၣ် သီၣ်မးသၢထၢလၢ ဖဲန့ၣ်ခါန့ၣ်မးဒီး မၤသးဒ်သိးလၢ အဝဲဒၣ်တီၢ်တုၤအမဲာ်သၣ်ချံန့ၣ်နီၤ ဟဲကပီၤထီၣ်မးသၢဂီၤကွံာ်ကၠီၣ်ခံဘိန့ၣ် ပှၢ်အဝဲလူၤကွၢ်ဝဲဒၣ်ဖါတံၢ်တၤသူန့ၣ် လၢအဝဲကွၢ်ဖါတံၢ်တၤသူတထံၣ်ဃီန့ၣ်နီၤ အမ့ၣ်အူဂီၤကၠီၣ်ခံဘိလၢဟဲထီၣ်ဖဲအမဲာ်သၣ်ချံအအိၣ်န့ၣ် ဘၣ်ဖါတံၢ်တၤသူတထံၣ်ဃီန့ၣ်နီၤ ဖါတံၢ်တၤသူကိးပသူမးသၢ ပှၢ်တကၠိၢ်ဖိဒီးတူၢ်ဝဲတသ့ဘၣ်ဘျီဒီး လိၣ်ကဲထီၣ်ကဒါသးလၢပှၤကညီန့ၣ်လီၤ. လိၣ်ကဲထီၣ်သးလၢပှၤကညီဒီး လၢကြီထီၣ်ဝဲဒၣ်မ့ၣ်အူဖဲ ဟဲထီၣ်ဝဲဒၣ်ဖဲတီၢ်တုၤမဲာ်သၣ်ခံဘိန့ၣ်နီၤ တီၢ်တုၤမဲာ်ချံခံဘိပူၤန့ၣ်နီၤ တၢ်ဘၣ်ဝဲဒၣ်အစုဒီး အစုလီၤတဲာ်ဝဲဒၣ်တခီ အိၣ်တၢ်ကၠိဘၣ်ဒီးလၢအခီၣ်ဒီးအခီၣ်တိၢ်တခီ ပှၢ်တၢ်န့ၣ်ဆှံဂ့ၤမးနၤဧၢ, မုၢ်ဘျီဒီးတၢ်ကၠိ ဖျီဒီး အဝဲကွၢ်ထံဒီးဖါတံၢ်တၢ်သူဒီး ဘၣ်တဂၢၢ်ဝဲဒၣ်ဖါတံၢ်တၢ်သူသးနါပှၢ်န့ၣ်ဘျီဒီး ယူၤထီၣ်ယူၤထီၣ်လီၤဒီး ဖါတံၢ်တၢ်သူန့ၣ်သံဝဲဒၣ်ဖဲဘၣ်န့ၣ်လီၤ. ပှၢ်တုၤလၢဖါတံၢ်တၢ်သူအဝဲသံဘျီဒ်န့ၣ်ဒီး အဝဲလီၤစၢ်က့ၤဝဲဒၣ်ကယီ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 တုၤလၢအဝဲချံးလီၤဝဲဒၣ်အခီၣ်န့ၣ်နီၤ, ချံးလီၤဝဲဒၣ်အခီၣ်ဘျီဒီး အဝဲသ့ၣ်ညါဝဲဒၣ် အီၤ လီၢ်ခၢၣ်ယတၢ်ကၠိတၢ်ကမီၤလၢအအိၣ်လၢယၤအံၤ ကဲကဲအံၤဟီမုၢ်နီၤ, လၢမ့ၢ်ပှံၢ်ထီၣ်တၢ်မးဒီး တကိးတခါအံၤထီၣ်ဧဲ, ဖဲန့ၣ်ခါန့ၣ်မးဒီး အဝဲနီၣ်လီၤက့ၤသးဘျီန့ၣ်နီၤ, ကွၢ်ဝဲဒၣ်လၢအကပၤန့ၣ် ဖါတံၢ်မီၤကျိအီၤဒီးသံနီၤ, မ့မ့ၢ်လၢဂုၢ်ဒီပုၢ်ဝဲၢ်ခွါခံဘိန့ၣ်အီၤဒီးသံ ဖဲန့ၣ်ခဲလၢာ်ခဲဆ့နီၤ, တၢ်မုၢ်ခီဒီးမၤတဘၣ်ဘၣ်ယါနီၤ, တၢ်ကဲထီၣ်သးယဲယဲလံဒီး မၤတဘၣ်ဘၣ်ယါ, အဝဲလဲၤဝၢ်လီၤဝဲဒၣ်လၢလ့ကူၣ်ဘျီဒီး လဲၤဟံးန့ၢ်ဝဲဒၣ်တၢ်ထူးတၢ်တီၤလၢ ဘၣ်တၢ်လဲၤဟံးန့ၢ်ဝဲဒၣ်လၢ လ့ကူၣ်ပူၤလၢအမိၢ်အပၢ်ကဲဂုၢ်ခံဘိန့ၣ်အအိၣ်န့ၣ်ယါ, ဖဲန့ၣ်ခါဒီး အဝဲဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဘျီဒီး အဝဲဟဲက့ၤထီၣ်ဝဲဒၣ်န့ၣ်နီၤ, လၢအဟဲက့ၤထီၣ်တၢ်ကၠိဖိလီၤဒီး မၤသးဒ်သိးလ့ကူၣ်ပူၤတဆူန့ၣ်နီၤ, ဟီၣ်ခိၣ်ဃိးထီၣ်ကြူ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 ဘျီဒီး လီၤပှီၢ်ဝဲဒၣ်လီၤဒီး လီၤဘၢဂ့ၤဝဲဒၣ်လၢာ်ကၠီပျီနီၤ, တၢ်မုၢ်ခီဒီး အဝဲဟဲက့ၤတုၤဝဲဒၣ်လၢအကစၢ်တဝီက့လီၤနၤဧၢ, တဲလၢအချ့န့ၣ် တုၤလၢဟဲက့ၤတုၤလၢအကစၢ်တဝီဘျီဒ်န့ၣ်ဒီး အဝဲလဲၤထီၣ်ကဒါဒီးလၢဃိၣ်လီၢ်လံၤန့ၣ်နီၤ, လဲၤဟ့ၣ်လီၤက့ၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်လၢအမိၢ်သ့ၣ်မနၤအအိၣ်န့ၣ်လီၤနီၤ. လဲၤဟ့ၣ်လီၤဝဲဒၣ်လၢအမိၢ်လီၤဒီး တဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢအဝဲလဲၤမၤဝဲဒၣ်န့ၣ်နီၤ, တဲဝဲဒၣ်သရၣ်ဖးမီၤကျိအီၤဒီးသံလံ, လီၤဒီးဂုၢ်ဒီပုၢ်ဝဲၢ်ခွါခံဘိန့ၣ်အီၤဒီးသံလံ. အဃိသတးန့ၣ်ဒီး မၤတသ့မၤတဘၣ်လၢၤဘၣ်ယါနီၤ, အိၣ်တ့ၢ်ဂ့ၤယၤတဂၤလီၤဒီး ကဟးက့ၤကၠီၤက့ၤဝဲဒၣ်တၢ်ထူးတၢ်တီၤတခါအံၤလီၤမိၢ်ဧၢနီၤ. ဖဲန့ၣ်ခါန့ၣ်မးဒီး အမိၢ်န့ၣ်တဲအီၤ, ဖိခွါဧၢ, တမံၤဂ့ၤတမံၤဂ့ၤ, တၢ်ထူးတၢ်တီၤသ့ၣ်တဖၣ်အံၤဟးက့ၤတုၤလံ, အဃိသတးန့ၣ်ဒီး တဘၣ်ဆၢဒီးမိၢ်ဒီးပၢ်လၢၤဘၣ်ယါနီၤ, ဒ်သိးမိၢ်တဲဘၣ်နၤလၢညါန့ၣ်, ဒ်သိးတၢ်ထူးတၢ်တီၤသ့ၣ်တဖၣ်အံၤန့ၣ်နီၤ, ပှၤကသိဝဲဒၣ်လၢ ပှၤကပျံၤသီထီၣ်က့ၤဝဲဒၣ်တၢ်လီၢ်ဃိၣ်တတီၤအံၤဒီး နဲဒၣ်နက့ၤကၠီၤက့ၤတၢ်ထူးတၢ်တီၤသ့ၣ်တဖၣ်အံၤဘျီဒီး နတဲလိာ်သးဒီးတဝီသးပှၢ်သူၣ်က့သးပှၢ်သ့ၣ်မနၤခဲလၢာ်ခဲဆ့ဘျီဒီး သုဟဲပျံၤဘၣ်ထီၣ်က့ၤဃိၣ်တဖျၢၣ်အံၤဧါနီၤ. တုၤလၢသုပျံၤဃိၣ်သ့ၣ်တဖၣ်အံၤမ့ၢ်ဝံၤဘျီန့ၣ်နီၤ, မိၢ်သ့ၣ်မနၤဘၣ်အိၣ်ခိးဝဲဒၣ်တၢ်လီၢ်တတီၤန့ၣ်ဝံၤက့လီၤ. မုၢ်လီၤဒီးမိၢ်နာ်က့မိၢ်ကဘၣ်လဲၤလၢတၢ်လီၢ်ဃၣ်ဃၢၤက့လီၤနီၤ. ဖဲန့ၣ်ခါဒီးအဝဲဟဲက့ၤလီၤကၠီၤဒီးတၢ်ထူးတၢ်တီၤတခါန့ၣ်, ဟဲက့ၤတုၤလၢဒီးဘျီဒီးတဲမးလၢအချ့န့ၣ်နီၤ, အဝဲတၢၣ်ပီတၢၣ်ပီဝဲဒၣ်ဒီးတဝီသးပှၢ်ဒီးပှၤခိၣ်ပှၤနၢ်လၢဃၣ်ဃၢၤသ့ၣ်တဖၣ်န့ၣ်ဝံၤဘျီန့ၣ်နီၤ, အဝဲသ့ၣ်လဲၤပျံၤသီထီၣ်က့ၤဃိၣ်သ့ၣ်တဖၣ်န့ၣ်လံ တပျၢ်န့ၣ်ဒုး ပျံၤပျံၤပျံၤဒီး ပကတဲမးဒ်သိး တ့တၢ်ဒီး 3 လါ 4 လါဘျီဒီး တ့ထီၣ်ဝဲဒၣ်ဃိၣ်သ့ၣ်တဖၣ်န့ၣ်အီၤဒီးဝံၤ လၢခံဘျီဒီး ပှၤတဝီဖိသ့ၣ်မနၤန့ၣ်နီၤ, ဘၣ်လဲၤကျီသ့ၣ်ကျီဝၣ်သ့ၣ်လဲၤဝဲဘူးဝဲဒၣ်ဖဲတၢ်လီၢ်တီၤန့ၣ်နီၤ, တဘၣ်ပျံၤဘၣ်ဖုးတၢ်နီတမံၤမံၤလၢၤဘၣ်. မ့ၢ်လီၤဒီးတၢ်ထူးတၢ်တီၤဒီးအိၣ်တီၢ်ဒံးဒီဒူၣ်ဒံး, ဖဲန့ၣ်အကါလါန့ၣ်နီၤ, အဝဲဟံးန့ၢ်ဝဲဒၣ်ကဘၣ်ဒ်သိးလၢကၠီၤပီၢ်န့ၣ်တပီၢ်ဘျီန့ၣ်နီၤ, လၢခံတနံၤဘျီဒီး ပှၤဝဲဒၣ်တီၢ်တုၤန့ၣ် ကိးထီၣ်ဝဲဒၣ်ဒီးအမိၢ်ဒီးအပၢ်လီၤလၢကလဲၤထီၣ်စးန့ၢ်ဝဲဒၣ် အဝဲနီၢ်သွံဘိန့ၣ်လီၤနီၤ. လၢခံဘျီဒီး ကိးထီၣ်ကဒါသးတဝီသးပှၢ်ဒီးတဝီသးပှၢ်လၢဃၣ်ဃၢၤသ့ၣ်တဖၣ်န့ၣ်ဘျီဒုန့ၣ်နီၤ, လဲၤဝဲဒၣ်လၢနီၢ်သွံဘိအမိၢ်အပၢ်ဒၢးန့ၣ်လီၤနီၤ. လဲၤထီၣ်စးန့ၢ်ဘျီန့ၣ်ဒီး ပှၤနီၢ်သွံဘိအမိၢ်လၢအပၢ်နာ်က့ဒီး တဲပၠးဝဲဒၣ်အတၢ်ပာ်သူၣ်ပာ်သးလၢတီၢ်တုၤအဖၢခိၣ်ဘျီန့ၣ်နီၤ, ခံခီယၢ်ခီဘၣ်သူၣ်ဘၣ်သးလိာ်သးန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး အဝဲသ့ၣ်ထီၣ်ပှၢ်ဝဲဒၣ်န့ၣ်နီၤ, အဲၣ်ဘၣ်လိာ်သးဝဲဒၣ်ကကနနၤန့ၣ်နီၤ. တုၤလၢအဲၣ်ဘၣ်လိာ်သးဘျီဒီး ပကတဲမးဒ်သိး ထီၣ်ဒီးဖိခံဂၤနၤ, ထီၣ်ဒီးဖိခံဂၤန့ၣ်နီၤ, တမ့ၢ်ခံဒၢဘၣ်နီၤ, ဘၣ်ဝဲဒၣ်တဒၢဃီလီၤ. ဘၣ်ဝဲဒၣ်တဒၢဃီန့ၣ်နီၤ, ကဲဝဲဒၣ်အဖိအိၣ်တဃ့ၢ်မး, အဝဲအဲၣ်ဒီးဝဲဒၣ်နီၢ်သွံဘိဘျီန့ၣ် အဖိန့ၣ်အိၣ်တဃ့ၢ် အိၣ်ဝဲဒၣ်ခံဂၤန့ၣ်လီၤနီၤ. တုၤလၢအတၢ်ဒိၣ်ထီၣ်တကဲးကဲး တကဲးကဲး တကဲးကဲး တကဲးကဲးဖဲအတၢ်တဲတၢ်သ့ဘျီန့ၣ်နၤ, အတၢ်တဲတၢ်သ့ဘျီန့ၣ်နီၤ, အဖိခွါခံဂၤန့ၣ် အတၢ်တကိးလၢပၢ်ဘၣ်စ့နၤ, အတၢ်ကိးလၢသရၣ်အီၤ. ဖဲန့ၣ်ခါန့ၣ်မးဒီး ပှၤတီၢ်တုၤတဲဝဲဒၣ်ဒီး ဘၣ်မနုၤဃိသုကိးယၤလၢသရၣ်လဲၣ်နၤ, သုကဲကဖိခွါဒီးသုဘၣ်ကိးယၤလၢပၢ်သု. ဖဲန့ၣ်ခါန့ၣ်မးဒီး ပှၤအဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ်တဲဝဲဒၣ်, နၤန့ၣ်နီၤ, လၢညါတဃၣ်န့ၣ် နကဲန့ၢ်ဝဲဒၣ်ပသရၣ်လီၤနီၤ, မ့ၢ်နနီၣ်ဘၣ်ဒံးယၤတယၤတဘၣ်ဘၣ်. ဖဲနလဲၤဟံးဝဲဒၣ်တၢ်ထူးတၢ်တီၤဒီးဖါတံၢ်မီၤကျိပတနၤလၢလ့ကူၣ်ပူၤ သုလဲၤဒုးလိာ်သးဒီးဖါတံၢ်တၢ်သူန့ၣ်, ယကဲဝဲဒၣ်ပကဲဝဲဒၣ်ဂုၢ်ဒီပုၢ်ဝဲၢ်ခွါခံဂၤန့ၣ်လီၤ. ပသံဘျီန့ၣ်နီၤ, ပကတၢထီၣ်ကဒါလၢနဖုဖၢအိၣ်လီၤဒီး ပကဲထီၣ်ကဒါလၢနဖိခွါခါခါအံၤလီၤ. တၢ်မုၢ်ခီဒီးလၢညါတဃၣ်ဒီး နကဲဝဲဒၣ်ပသရၣ်ဘျီဒီး ပကိးဝဲဒၣ်နၤသရၣ်တုၤလၢခါခါအံၤန့ၣ်လီၤယၤ. အိ ကဲကဲန့ၣ်ခိဧါနီၤ. ကဲနၤ, စးထီၣ်ဖဲန့ၣ်ဘျီန့ၣ်နီၤ, တီၢ်တုၤဒီးနီၢ်သွံဘိဒီးအဖိခွါလၢ ကဲဝဲဒၣ်ဂုၢ်သံကတၢၢ်ထီၣ်ဒီးဝဲဒၣ်ခံဘိန့ၣ်နီၤ, ကဲထီၣ်ဝဲဒၣ်ဟံၣ်ဖိဃီဖိလၢအမုာ်တဖျၢၣ်ဘျီန့ၣ်နီၤ, အိၣ်မုာ်ဆိးပၢၤဘျီဒီးကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ, ဝဲဒၣ်မ့ၢ်ဝဲဒၣ်ဂုၢ် လၢအသံကတၢၢ်ထီၣ်လၢပှၤကညီနီၤ အဂ့ၢ်အကျိၤဒုးကတၢၢ်ဝဲဒၣ်ဖဲဘၣ်အံၤလီၤ. ပှၤတဲပျဲယၤကဲကဲအံၤဒီး ယၤသ့ၣ်ယတဲကဲကဲအံၤလီၤနီၤ. တမံၤဂ့ၤတမံၤဒီး မ့ၢ်လီၤတဲာ်ဟီဒုးဒီး ဃ့ဝံသးစူၤပှၤလၢအတဲပျဲယၤတဂၤန့ၣ်ယါနီၤ. အတၢ်တဲဒုးကတၢၢ်လံနီၤ မ့ၢ်မုာ်ဧါတမုာ်ဧါဒုးတယာ်တဘၣ်ဘၣ်. တၢ်တဲတဖျၢၣ်ဒီး မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ ယတဲဒီးမ့ၢ်တလီၤဃာ်ဘၣ်ဒီးဝံသးစူၤယါနီၤ. တမံၤဂ့ၤတမံၤဒုး ဆၢဂ့ၤဆၢဝါသုဒ်သိးလၢညါအသိးလီၤ. ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.